စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဂီၤ လၢပကအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါဒ်အံၤအဃိန့ၣ်ဒီး, တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤဒီးပကဆၢဂ့ၤဆၢဝါလိာ်သကိးပသး, ဒီးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ပထံၣ်လိာ်ဘၣ်ကဒီးပသးလၢကစၢ်ယွၤအဂၢၢ်ပူၤဒ်အံၤအဃိန့ၣ်ဒီး, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး လၢတဂီၤညါအံၤပှၤလၢကဲဟံးန့ၢ်ပှၤတၢ်ဆၢကတီၢ်, ဒီးဆှၢပှၤလၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး, အဒိတဂီၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် လၢအဝဲသ့ၣ်တဖၣ်ဟဲဒီးမၤလၤကပီၤက့ၤကစၢ် လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. ဒီးပစံးဘျုးဘၣ်က့ၤစ့ၢ်ကီးဒံး ယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢယွၤတၢ်လုၢ်လီၢ်စီဆှံအပူၤသ့ၣ်တဖၣ်မ့ၢ်ဂ့ၤ, ဘူၣ်သကိးဘါသကိးယွၤလၢကလံၤကျါပဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဂၤဒဲး, မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်ဘၣ်ပသးလၢကစၢ်ယွၤအဂၢၢ်ပူၤ, မ့ၢ်တၢ်သးခုလၢကစၢ်ယွၤကတဲာ်ကတီၤန့ၢ်ပှၤ, အဃိန့ၣ်ဒီးပဆၢဂ့ၤဆၢဝါလိာ်သကိးပသး, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. အဆိကတၢၢ် ယကဖးထီၣ်လံာ်စီဆှံတတီၤမ့ၢ်ဝံၤဒီး ဃ့ဘါထုကဖၣ်ကွဲမုာ်ယွၤ လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 70 အဆၢဖိ 4, ပှၤလၢအဃုနၤခဲလၢာ်န့ၣ် မ်အသူၣ်ဖှံသးညီ, သူၣ်ခုသးခုလၢနပူၤတက့ၢ်. ပှၤလၢအအဲၣ်ဒိးနတၢ်အုၣ်က့ၤခီၣ်က့ၤတဖၣ်န့ၣ် မ်အဆံးတထံၣ်ဃီ, မ်ယွၤဘၣ်တၢ်ပာ်ထီၣ်ထီအီၤန့ၣ်တက့ၢ်. ပဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဘူးကတၢၢ်မုၢ်နၤဒီတနၤညါနပုၢ်မံပှၤ, ပမံဘၣ်မုာ်မုာ်ခုၣ်ခုၣ်, ဒီးပပၢၢ်ထီၣ်ဘၣ်ပှဲၤလၢကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ တကးဒံးဘၣ်အမဲာ်ညါလၢဂီၤထၢၣ်သၢဆၢကတီၢ်န့ၣ်ဒီး ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘူးဃီၤဘၣ်ပသးလၢကစၢ်ယွၤခီၣ်ထံးမဲာ်ညါဒ်အံၤအဃိန့ၣ် တၢ်ဘျုးလီၤ. ယွၤအပှၤဂီၢ်မုၢ်တနီၤဒီတနံၤညါကစၢ်ယွၤတၢ်ဆှၢခီဖျိအီၤ, ဒီးတုၤလီၤလၢဟါအဆၢကတီၢ်ဒီးအိၣ်က့ၤဒီးတၢ်စံးဘျုးစံးဖှိၣ်ဘူၣ်သကိးဘါသကိးယွၤသ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. ပၢ်ယွၤဧၢ, ပာ်အၢၣ်လီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်အခီၣ်ထံးမဲာ်ညါန့ၣ်လီၤ. တၢ်ဒိၣ်ကတၢၢ်ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီးဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ကစၢ်ကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤညါအံၤ ပကနၢ်ဟူအီၤ, ခီဖျိကစၢ်အဖိခွါ ပသရၣ်စ့ၢ်ကီးန့ၣ်ဒီး, ကစၢ်ကဟ့ၣ်အီၤနီၢ်ခိအဂံၢ်ဘါ နီၢ်သးအဂံၢ်ဘါလၢပှဲၤ, ဒီးကစၢ်ကကတိၤကသွံတၢ်ဒီးအီၤလၢမုၢ်တဂီၤညါအံၤ လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, တၢ်စံးတၢ်ကတိၤကိးထံၣ်ဒဲးကမ့ၢ်ဝဲဒၣ်ကစၢ်ယွၤတၢ်စံးတၢ်ကတိၤ, ကစၢ်အတၢ်ကလုၢ်ကထါနီၢ်နီၢ်ကသ့ကန့ၢ်အီၤန့ၣ်, ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တကးဒံးဘၣ် တၢ်ထုကဖၣ်တၢ်သူၣ်ဝံၣ်သးဆၢတမံၤဒီးကိးအမံၤဒဲး, ကမ့ၢ်ဝဲဒၣ်တၢ်လုၢ်မူစီဆှံလၢဘၣ်ကစၢ်အသးဒီးတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါအအိၣ်နီၢ်နီၢ်ကသ့အဂီၢ်န့ၣ်, ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. မုၢ်တဂီၤညါအံၤ ပှၤလၢကဟံးန့ၢ်ပှၤတၢ်ဆၢကတီၢ်, တဂၤဒီးကိးဒံနီၢ်ဂၤဒဲး, သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး, နကဆိၣ်ဂ့ၤဒီးမၤစၢၤဝဲသ့ၣ်တဖၣ်န့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါတမံၤဒီးကိးအမံၤဒဲး, လၢမုၢ်တဂီၤညါအံၤ တၢ်ကသူအီၤစွဲအီၤသ့ၣ်တဖၣ်စ့ၢ်ကီး, ကလဲၤသးဂ့ၤဂ့ၤဘၣ်ဘၣ်တုၤလၢပတၢ်ဘူၣ်တၢ်ဘါဝံၤတစုကသ့အဂီၢ်န့ၣ် ပၢ်ယွၤဧၢ ပလိၣ်ဘၣ်နတၢ်မၤစၢၤန့ၣ်လီၤ. ယွၤပှၤဂီၢ်မုၢ်လၢအိၣ်လၢ နခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး, လၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, လၢကလံၤကျါပဒီပုၢ်ဝဲၢ်မိၢ်ပၢ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပတၢ်သုးဘူးဃီၤပသးလၢကစၢ်ခီၣ်ထံးမဲာ်ညါတကတီၢ်အံၤန့ၣ်ဒီး, သုတမ့ၢ်ဝဲဒၣ်တၢ်မၤဝံၤတၢ်အမံၤတဂ့ၤ, မ့ၢ်တခီကမ့ၢ်တၢ်ဟဲလၢသူၣ်လၢသးနီၢ်နီၢ်, ပတၢ်က့ၤဒီးပတၢ်ဟဲဒီးပတၢ်က့ၤကမ့ၢ်တၢ်လၢအလီၤဆီ ကသ့အဂီၢ်န့ၣ် ပၢ်ယွၤဧၢ ပလိၣ်ဘၣ်စ့ၢ်ကီးနတၢ်မၤစၢၤ လၢနကဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါအပူၤစ့ၢ်ကီးန့ၣ်လီၤ. ပအးလီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤ အခီၣ်ထံးအခၢၣ်သးကတၢၢ်တၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပှၤန့ၣ်တက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. အခဲအံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 523, ထါသးဝံၣ်နီၣ်ဂံၢ် 523 အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ယဟးလၢကစၢ်ခိၣ် ယခီဂာ်ပီၣ်လဲၣ်, ယလဲၤလၢတၢ်ပျီပူၤဘၣ်ဆၣ်, ယတထံၣ်ဘၣ်ကိးဂၤလၢအမုာ်ဘၣ်, ယမ့ၢ်တဲသိးကီးလၢယဟံၣ်ဂီၤထံၣ်ဘၣ် ကီးလၢတမုာ်ထဲယကီး, ကိးဂၤတမုာ်ထဲပကီး, ယဟးယဲလၢကစၢ်ခိၣ် ယခီဂာ်ပီၣ်လဲၣ်ဘၣ်ဆၣ် ကီးလၢအမုာ်ယတထံၣ် ပကီးအံၤမ့ၢ်တဒီး, ဘၣ်ထံၣ်ကိးဂၤအီၤဘၣ်မ့ၢ်, သ့ၣ်ပဟံၣ်နီၣ်ထီၣ်ပှဲၤကစၢ်ခီၣ်သတးဒီးကမီၤသ့ၣ်တဖၣ်ကဲထီၣ်ဝဲသ့ၣ် ကိးဂၤတမုာ်ထဲပကီး, ကိးဂၤတမုာ်ထဲပကီး, ကီးလၢမုာ်ဒီးပဟံၣ်အိၣ်ပှဲၤလၢအပုၢ်ဖီဝဲလဲၣ်, နတသ့ဘၣ်တီၢ်နံၤ. ကီးမုာ်ဝဲဘၣ်ဆၣ်, နီၣ်လၢသီလၢခီၣ်ထံး, မုၢ်ကီၤလံၤန့ၣ်ပဘၣ်ဝဲလီၤ. ဘၣ်ဆၣ်တုၤအံၤဆူညါ ပကဂဲၤပျုၢ်ထီဘိဒ်ကကဲလၢကစၢ်ယ့ၣ်ၡူးအကီၢ်. ကိးဂၤတမုာ်ထဲပကီး, ကိးဂၤတမုာ်ထဲပကီး, ဘၣ်ဆၣ်ဒီးပသ့ၣ်ညါလၢကမုာ်ထီၣ်ဖးဒိၣ်တုၤအကဲလၢကစၢ်ယ့ၣ်ၡူးအကီၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တယုၢ်အံၤ ဃုာ်ဒီးပပုၢ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ ဒ်မုၢ်တဂီၤညါအံၤ ပသရၣ် လၢခံခီအံၤနီၤ ပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ် 2 အဆၢဖိ 9 ဒီးတုၤလၢ 11 န့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 9 ဒီးတုၤလၢ 11 န့ၣ်လီၤ. ဒီးကကွၢ်, ယွၤအကလူးတဂၤဂဲၤဆၢထၢၣ်လၢအဃၢၤ, ဒီးယွၤအလၤအကပီၤကပိာ်ထီၣ်ဝးတရံးအီၤ, ကပြုၢ်ကပြီၤသတးဒီးအသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. မ့ၢ်ဝဲဒၣ်လံာ်စီဆှံတတီၤ လၢမုၢ်တဂီၤညါအံၤ ပသရၣ်လၢက့ၤခီအံၤနီၤ ပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. ခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါ, ဒီးမုၢ်တဂီၤညါအံၤ ပှၤလၢက့ၤခီအံၤနီၤ ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ကျိာ်ဝါန့ၣ်လီၤ. ပ့ၤလီၤက့ၤတၢ်ဆၢကတီၢ်လၢပသရၣ်အစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. ဒ်န့ၣ်အသိး ပထံၣ်ဘၣ်မိၢ်ပၢ်သရၣ်သမါ လၢဘူၣ်သကိးဘါသကိးတၢ်ဒီး ပှၤလၢကလံၤကျါသ့ၣ်တဖၣ်စ့ၢ်ကီးန့ၣ် ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. တနံၤအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤ ပာ်မူဒံးပှၤလၢပဒိးန့ၢ်ဘၣ်ကဒီးမုၢ်နံၤအဃံလၤအသီတဂီၤ လၢအိၣ်ကတဲာ်ကတီၤသးလၢတနံၤအံၤ လၢပကအိၣ်မူလဲၤခီဖျိဒီးမၤလၤကပီၤဘၣ်ဒံးအီၤအဃိန့ၣ်လီၤ. အါန့ၢ်အမဲာ်ညါ ပစံးဘျုးဘၣ်က့ၤကစၢ်ယွၤ လၢ ဆှၢပှၤလၢ 2023 တၢ်အိၣ်မူအတၢ်လဲၤကျဲ တုၤလၢ လါအကတၢၢ်တလါဒီးတုၤလၢ လါအကတၢၢ်တနွံလံ. တယံာ်ဘၣ်ဒီး ပကခီဃီၤဝဲဆူ ခရံာ်နံၣ်ထီၣ်သီ လၢပကလဲၤခီကဒီးဆူ နံၣ်သီလါသီလၢ 2024 ပူၤစ့ၢ်ကီးန့ၣ်လီၤ. အဃိဒီးမုၢ်တဂီၤညါအံၤ ဒီးစးဒၣ်ဝဲ လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢက့ၤခီဟံၣ်နီၣ်က့ၤကစၢ်ယွၤအကလုၢ်ကထါအဖီခိၣ်န့ၣ် ဒ်သိးဒီးမုၢ်က ပဝဲသရၣ် ပဒီပုၢ်ဝဲၢ်သရၣ်လၢအဖးဖျါထီၣ်န့ၢ်ပှၤ လံာ်စီဆှံတဆၢအသိးန့ၣ်လီၤ. အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ်, အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. တၢ်ကတိၤတထံၣ်အံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် မူခိၣ်ကလူးအတၢ်လဲၤ တဲဖျါန့ၢ်ဝဲဒၣ် ပှၤကွၢ်သိဖိသ့ၣ်တဖၣ်န့ၣ်လီၤ. ဒီးလၢလံာ်စီဆှံအလီၢ်လံၤပူၤန့ၣ်န့ၣ် အါဒၣ်တက့ၢ် ပှၤလုၢ်အီၣ်အသးသမူလၢတၢ်သူၣ်တၢ်ဖျးသ့ၣ်တဖၣ်ဒီးတၢ်ဘူၣ်အီၣ်ဘူၣ်အီ ဒီးတၢ်ပနံာ်တၢ်ကၤတၢ်သ့ၣ်တဖၣ်မ့ၢ်နီၤ, ပမ့ၢ်တဲလၢပနၢ်ပၢၢ်သ့လၢတၢ်ဆါတၢ်ပှ့ၤသ့ၣ်တဖၣ် ဒီးပသ့ၣ်ညါဘၣ်စ့ၢ်ကီး တနီၤလၢတၢ်အိၣ်မူလုၢ်အီၣ်သးသမူလၢတၢ်ကွၢ်သိသ့ၣ်တဖၣ်, အန့ၣ်ပထံၣ်ဘၣ်က့ၤဝဲဒၣ် လၢလံာ်စီဆှံပူၤပာ်ဖျါန့ၢ်ပှၤ လၢတၢ်အိၣ်မူအပတီၢ်သ့ၣ်တဖၣ်အဖီခိၣ်, ဒီးကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်စ့ၢ်ကီးန့ၣ် ပသ့ၣ်ညါဘၣ်က့ၤဝဲဒၣ်လၢ အဝဲအိၣ်ဒီးအတၢ်လီၤလးအိၣ်ထီၣ်ဝဲဒၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟဲဆူကစၢ်ခရံာ်အအိၣ်ဒီး ဟ့ၣ်ဝဲတၢ်လုၢ်ဒိၣ်ပှ့ၤဒိၣ်တဖၣ်, ဒီးဒ်န့ၣ်အသိး ပှၤကွၢ်သိသ့ၣ်တဖၣ်စ့ၢ်ကီး န့ၢ်ဘၣ်တၢ်ခွဲးတၢ်ယာ် ဒ်သိးဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်လၢကလဲၤဘူၣ်ထီၣ်ဘါထီၣ် ကစၢ်ယ့ၣ်ၡူးခရံာ်, ဒီးပထံၣ်ဘၣ်က့ၤဝဲဒၣ်ဒ်အဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ်အသိးဒီးန့ၣ်န့ၣ်, ပှၤကွၢ်သိသ့ၣ်တဖၣ် ပှၤမ့ၢ်စံးလၢတၢ်အိၣ်မူ လၢအဘၣ်မၤပှၤအတၢ်မၤဒီး တၢ်မၤလၢအမ့ၢ်ဝဲဒၣ်အပတီၢ်မ့ၢ်ဖုၣ်ဘၣ်ဆၣ်သနာ်က့န့ၣ်န့ၣ်, တၢ်အိၣ်မူလၢအလုၢ်အပှ့ၤ အိၣ်ဝဲဒၣ်လၢအထီကတၢၢ်လၢ အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးလၢ ဘၣ်လဲၤဘူၣ်ထီၣ်ဘါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢမ့ၢ်တၢ်အုၣ်က့ၤခီၣ်က့ၤကစၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤ ပကကွၢ်က့ၤဝဲဒၣ် လၢပှၤကွၢ်သိဖိသ့ၣ်တဖၣ် အတၢ်အိၣ်မူအဖီခိၣ် တၢ်ဂ့ၢ်ဖိသၢမံၤလၢအမ့ၢ်ဝဲဒၣ် တၢတမံၤလၢအမ့ၢ်ဝဲဒၣ် ပှၤကွၢ်သိတဖၣ်အတၢ်မၤလီၤ. ပှၤကွၢ်သိတဖၣ်အတၢ်မၤလီၤ. တုၤပမ့ၢ်စံးတၢ်လၢပှၤကွၢ်သိန့ၣ်န့ၣ် မ့ၢ်ပှၤလၢအမၤန့ၢ်ပှၤအတၢ်မၤဒီးကွၢ်န့ၢ်ပှၤအသိ, ဒီးပစံးသ့လၢအဝဲသ့ၣ်မ့မ့ၢ်ပှၤဖှီၣ်ပှၤယာ် ဒီးပမ့ၢ်ကွၢ်က့ၤလၢအဝဲသ့ၣ်အတၢ်အိၣ်မူမ့ၢ်အတီၢ်ဖုၣ်ဘၣ်ဆၣ်သနာ်က့န့ၣ်န့ၣ်, လၢအဝဲသ့ၣ်အတၢ်လုၢ်အီၣ်အသးသမူလၢတၢ်ကွၢ်သိန့ၣ်, ဒီးအတၢ်မၤအံၤန့ၣ်န့ၣ် ဘၣ်မၤဝဲဒၣ်လၢတၢ်ကီတၢ်ခဲပူၤ, ဒီးအဝဲသ့ၣ်ဘၣ်မၤဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်, လၢအဝဲသ့ၣ်အတၢ်အံးထွဲကွၢ်ထွဲသိန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်သိမ့ၢ်သိလၢအဂံၢ်စၢ်အဃိဒီး, တၢ်လၢကဟဲမၤဟးမုၢ်ဟးဂီၤဝဲဒၣ်, တၢ်လၢကဟဲဖီၣ်န့ၢ်အီၣ်န့ၢ်ဝဲဒၣ်သိသ့ၣ်တဖၣ်န့ၣ်န့ၣ် အဝဲသ့ၣ်ဘၣ်ဒီသဒၢ ဒီးကဟုဘံၣ်ကယာ်ဘၢဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤတၢ်လၢပှၤကွၢ်သိအတၢ်အိၣ်မူပူၤစ့ၢ်ကီး ပကထံၣ်ဘၣ်က့ၤဝဲဒၣ် ဖဲလၢ 1 ၡမူၤအ့လး အဆၢဒိၣ် 17 အဆၢဖိ 34, 35 ပူၤန့ၣ်န့ၣ်, အဝဲန့ၣ်န့ၣ် စီၤဒၤဝံးအဝဲအတၢ်ပာ်ဖျါဝဲဒၣ် လၢအဝဲအတၢ်ကွၢ်ဝဲဒၣ်အပၢ်အသိဒၣ်လဲာ်န့ၣ်န့ၣ် ဘၣ်ဂုာ်ဟံးန့ၢ်မၤပူၤဖျဲးဝဲဒၣ်လၢ ခ့ယုၢ်တၢ်သူအကိာ်ပူၤ လၢဖဲလၢတၢ်ဟဲမၤအၢမၤနးဝဲဒၣ်အသိဖိသ့ၣ်တဖၣ်အဆၢကီၢ် ပမ့ၢ်တဲန့ၣ်န့ၣ် အဝဲဘၣ်မၤပူၤဖျဲးထူၣ်ဖျဲးဝဲဒၣ်လၢ သိဖိသ့ၣ်တဖၣ်လၢအတၢ်သံအကဆူးပူၤစ့ၢ်ကီးန့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် ပှၤကွၢ်သိတဂၤအတၢ်ဟ့ၣ်လီၤအသး လၢအတၢ်ဖံးတၢ်မၤအပူၤလၢ အဝဲနီၢ်ကစၢ်ဒၣ်ဝဲအသးသမူဒၣ်လဲာ်စ့ၢ်ကီးန့ၣ်လီၤ. လၢ 1 ၡမူၤအ့လး, 1 မိၤၡ့အဆၢဒိၣ် 31, 39 ဒီးတုၤလၢ 40 ပူၤန့ၣ်န့ၣ် အဝဲစ့ၢ်ကီးပကထံၣ်ဘၣ်က့ၤဝဲဒၣ် စီၤယၤကိာ်အဝဲအတၢ်ပာ်ဖျါန့ၢ်ဝဲဒၣ် လၢဘၣ်ဃးဒီးအဖါတံၢ်စီၤလၤဘး ဖဲလၢအဝဲကွၢ်န့ၢ်ဝဲဒၣ်သိအဆၢကတီၢ် လၢတၢ်ဂ့ၢ်န့ၣ်န့ၣ် တဲဝဲဒၣ်လၢ မုၢ်ဆါမ့ၢ်ဂ့ၤ, လၢမုၢ်နၤမ့ၢ်ဂ့ၤ, အဝဲဘၣ်ကွၢ်ဝဲဒၣ်ဒ်သိးဒီး တၢ်တဟုးသိသ့ၣ်တဖၣ်, ဒီးတၢ်ကတိၤလၢအဝဲတဲဝဲဒၣ်, ယအိၣ်လၢမုၢ်ဆါခီန့ၣ် တၢ်ကိၢ်အီၣ်ယၤ, ဒီးလၢမုၢ်နၤန့ၣ် တၢ်ဂိၢ်အီၣ်ယၤ, ဒီးယတၢ်မံဟးသဒၣ်ကွံာ်ယမဲာ်လီၤ. တၢ်ဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ စီၤယၤကိာ်အတၢ်ပာ်ဖျါဝဲဒၣ် အတၢ်ကွၢ်သိအဂ့ၢ်, မုၢ်ဆါဂ့ၤ မုၢ်နၤဂ့ၤ, အဝဲအနီၢ်ကစၢ်ဒၣ်ဝဲန့ၣ် ဘၣ်ကွၢ်ဝဲဒၣ် ဒုးဘၣ်ကိးမံကိးဂဲၤဝဲဒၣ် လၢတၢ်ကွၢ်သိအဖီခိၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ်လၢတၢ်ပာ်ဖျါဝဲဒၣ် ပှၤကွၢ်သိသ့ၣ်တဖၣ်အတၢ်အိၣ်မူ အတၢ်မၤ, အဃိန့ၣ်ဒီး လၢတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် အဝဲသ့ၣ်ဘၣ်ဒီသဒၢဟုဘံၣ်ကယာ်ဘၢက့ၤဝဲဒၣ်သိသ့ၣ်တဖၣ်အဃိသတးဒီး လၢတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ် တၢ်ကဂိၢ်ထဲလဲၣ်ဘၣ်ဆၣ် တၢ်ကကိၢ်ထဲလဲၣ်ဘၣ်ဆၣ် အတၢ်မၤလၢအဝဲသ့ၣ်မၤဝဲ ဒီးဟ့ၣ်လီၤအသးဝဲန့ၣ် မၤဝဲဒၣ်အဂ့ၤကတၢၢ် ဒီးလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤ ဖဲလၢလံာ်လူၤကၣ်အဆၢဒိၣ် 2 အဆၢဖိ 8 ပူၤစ့ၢ်ကီးနာ်က့န့ၣ်န့ၣ် ပာ်ဖျါဝဲဒၣ်လၢ မ့ၢ်ဝဲဒၣ် ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်သိလၢမုၢ်နၤလီၤ. လံာ်လူၤကၣ်ပူၤစ့ၢ်ကီးပာ်ဖျါဝဲဒၣ်ပှၤကွၢ်သိသ့ၣ်တဖၣ် ဖဲလၢအကလုာ် မူခိၣ်ကလုာ်လဲၤစံၣ်တဲၤတဲလီၤလဲၤစံးဘၣ် ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအနံၤန့ၣ် မ့ၢ်ပှၤသ့ၣ်တဖၣ်လၢခိးကွၢ်လၢ်အသိလၢမုၢ်နၤအဆၢကတီၢ်စ့ၢ်ကီးန့ၣ်လီၤ. အဃိဒီး ပှၤကွၢ်သိဘၣ်လုၢ်အီၣ်အသးသမူ မ့ၢ်တၢ်လၢအကီအခဲဝဲလီၤ. ဘၣ်ဟ့ၣ်လီၤအသးလၢာ်လၢာ်ဆ့ဆ့စ့ၢ်ကီးလၢ အတၢ်ဖံးတၢ်မၤအပူၤစ့ၢ်ကီးလီၤ. ဖဲကစၢ်ခရံာ်အိၣ်ဖျဲၣ်ထီၣ် ဒီးပှၤကွၢ်သိတဖုအံၤန့ၣ်န့ၣ် ပဆိကမိၣ်ဒီးနၢ်ပၢၢ်သ့လၢမ့ၢ်ပှၤသ့ၣ်တဖၣ်လၢအမၤတၢ်လီၤတံၢ်လီၤဆဲးလီၤ. မ့ၢ်အိၣ်လၢပှၢ်လၢ်ကျါ, မ့ၢ်အိၣ်လၢဖးဖီမုၢ်ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်အတၢ်ဖံးတၢ်မၤအကစၢ်အမဲာ်သဒၢအလီၢ်ခံန့ၣ်န့ၣ် တမၤဝံၤမၤက့ၤတၢ်မံၤဘၣ်. မ့မ့ၢ်တခီ မၤဝဲဒၣ် လီၤတံၢ်လီၤဆဲးလၢအဝဲသ့ၣ်အတၢ်ဖံးတၢ်မၤအဖီခိၣ်, ဒီးအဲၣ်မူဒါ ဒီးအတၢ်မၤ, ဒီးမၤလၢပှဲၤစ့ၢ်ကီးအတၢ်မၤလၢ အဝဲသ့ၣ်ဒိးန့ၢ်ဘၣ်ဝဲဒၣ် လၢအမူဒါအံၤအဖီခိၣ်စ့ၢ်ကီးန့ၣ်လီၤ. မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲ လၢပကမ့ၢ်ပှၤသ့ၣ်တဖၣ်လၢပကဘၣ်အဲၣ်ပမူပဒါ, ဒီးတၢ်လၢအလီၤဘၣ်ပှၤန့ၣ်န့ၣ် ပကဘၣ်မၤဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပအိၣ်ဒီး ပကဘၣ်အိၣ်စ့ၢ်ကီးဒီး တၢ်သးတီဒီးပကစၢ်, ဒီးတၢ်သးတီလၢပတၢ်ဖံးတၢ်မၤ ဒ်ပှၤကွၢ်သိတဖုအံၤစ့ၢ်ကီးန့ၣ်လီၤ. အဃိဒီး တနံၤညါအံၤလၢ တၢ်ဂ့ၢ်တၢတဘီလၢပထံၣ်ဘၣ်က့ၤဝဲဒၣ်လၢပှၤကွၢ်သိအတၢ်ဖံးတၢ်မၤအပူၤန့ၣ်န့ၣ် ဒ်တၢ်မၤလၢအလီၤဘၣ်အသိးန့ၣ် အဝဲသ့ၣ်ဟ့ၣ်လီၤအသးမၤဝဲဒၣ်အဂ့ၤကတၢၢ်, အသးတီဒီးအကစၢ်, အဃိဒီးပဝဲ လၢ မ့ၢ်ပှၤလၢစူၢ်က့ၤနာ်က့ၤတၢ်ကိးဒံးနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢအသ့ၣ်ညါလီၤက့ၤဝဲဒၣ်ပမူပဒါ လၢပကစၢ်ယွၤဟ့ၣ်ပှၤ လၢတဂၤဘၣ်တဂၤအဖီခိၣ်အံၤ, ပကမၤအဂ့ၤကတၢၢ်ဒီး ပကသးတီလၢပကစၢ်ယွၤအတၢ်ဖံးတၢ်မၤအပူၤ, ဖဲလၢမူဒါလၢလီၤဘၣ်ပှၤန့ၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ်န့ၣ် ပှၤကွၢ်သိအတၢ်ပာ်သးလီၤ. ပှၤကွၢ်သိအတၢ်ပာ်သးလီၤ. ပကထံၣ်ဘၣ်က့ၤဝဲဒၣ်ဖဲလၢလူၤကၣ်အဆၢဒိၣ် 2 အဆၢဖိ 94 အပူၤန့ၣ်န့ၣ်, အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢမူခိၣ်ကလူး ဟဲစံၣ်တဲၤတဲလီၤဝဲဒၣ်, ဟဲတဲဖျါဝဲဒၣ် ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအဂ့ၢ်လံန့ၣ်န့ၣ်, ပှၤကွၢ်သိသ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်န့ၣ်န့ၣ် ဒိးန့ၢ်ဘၣ်ဒ်သိးမုၢ်ကၢၢ်ပတဲလီၤ, ဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးသိးဒီး ပှၤမၢ်ကူးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်အတၢ်အိၣ်မူ မ့မ့ၢ်အပတီၢ်ဖုၣ် ဒီးမ့မ့ၢ်ကဲဘၣ်ပှၤအခ့အပှၤအတၢ်မၤဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် ခီဖျိလၢအဝဲသ့ၣ်ထံၣ်ဘၣ်ဝဲဒၣ် ကစၢ်ကလူးသ့ၣ်တဖၣ်အတၢ်သူၣ်ဝံၣ်သးဆၢဒီးအတၢ်ဟဲတဲန့ၢ်အီၤတၢ်သးခုကစီၣ်အဂ့ၢ် လၢပှၢ်လၢ်ကျါဘၣ်ဆၣ်သနာ်က့န့ၣ် အဝဲသ့ၣ်ဘၣ်တၢ်ဃုထၢအဝဲသ့ၣ်လၢ ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤတဘျီအံၤ လၢကမ့ၢ်ပှၤသ့ၣ်တဖၣ်လၢအလဲၤဒီးဘူၣ်ထီၣ်ဘါထီၣ်ဒီး ဟဲက့ၤ ဒီးစံၣ်တဲၤတဲလီၤဘၣ်က့ၤဝဲဒၣ် တၢ်သးခုကစီၣ်လၢပှၤဂီၢ်မုၢ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. ပဆိကမိၣ်သ့လၢအဝဲသ့ၣ်အတၢ်အိၣ်မူ လၢဟီၣ်ခိၣ် ပှၤမ့ၢ်ထံၣ်ဝဲဒၣ်လၢအပတီၢ်မ့ၢ်ဖုၣ်ဘၣ်ဆၣ်န့ၣ်န့ၣ် အဝဲသ့ၣ်လၢအတၢ်အိၣ်မူအပတီၢ် ခီဖျိလုၢ်လၢ်သကဲးပဝးအံၤန့ၣ်န့ၣ် မ့ၢ်တၢ်လၢအထီလၢယွၤအမဲာ်ညါစ့ၢ်ကီးန့ၣ်လီၤ. ဒီးကစၢ်ယွၤအကလုၢ်ကထါတတီၤစ့ၢ်ကီးစံးဘၣ်ပှၤလၢမ့ၢ်ဝဲဒၣ် မ့မ့ၢ်ပှၤကညီကွၢ်ပှၤအမဲာ်ဒီးယွၤကွၢ် ပှၤအသးလီၤ. အဃိဒီး ဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်အတၢ်အိၣ်မူ လၢအပတီၢ်အသိး လဲၤဒီးဘူၣ်ထီၣ်ဘါထီၣ်ဘၣ်ကစၢ်ခရံာ် ဒီးဘၣ်တၢ်ဒုးသ့ၣ်ညါနၢ်ပၢၢ်အီၤလၢကစၢ်ခရံာ်အတၢ်အိၣ်ဖျဲၣ်အဆၢက့ၤတဘျီအသိး တနံၤညါအံၤစ့ၢ်ကီး ပှၤကွၢ်သိသ့ၣ်တဖၣ် ပှၤမ့ၢ်ပာ်ကပၤအီၤဘၣ်ဆၣ်သနာ်က့န့ၣ် တနံၤညါအံၤ ခီဖျိလၢအဝဲသ့ၣ်အတၢ်ပာ်သးအလုၢ်အလၢ်သကဲးပဝး လၢအပတီၢ်ထီဝဲအဃိသတးဒီးန့ၣ်န့ၣ် မူခိၣ်ကလူးကစၢ်ယွၤအတၢ်ကတဲာ်ကတီၤ အိၣ်န့ၢ်ဝဲဒၣ်လၢပှၤကွၢ်သိသ့ၣ်တဖၣ်အဂီၢ်, ဒီးအဝဲသ့ၣ်ဖဲလၢနၢ်ဟူဘၣ်တၢ်သးခုကစီၣ်တဘျီအံၤန့ၣ်န့ၣ် အဝဲသ့ၣ်န့ၣ် ပာ်တီၢ်က့ၤဝဲဒၣ် တၢ်ဖံးတၢ်မၤ တဘၣ်ယိၣ်ဘၣ်ကိၢ်ဘၣ်ဂီၤဝဲဒၣ်လၢအသိသ့ၣ်တဖၣ်ကဟါမၢ်လၢၤဘၣ်. မ့မ့ၢ်တခီပဲာ်ဖးဝဲဒၣ်တၢ်လၢလၢပှဲၤပှဲၤ, ဒီးအဝဲသ့ၣ်လဲၤဝဲဒၣ်လၢတၢ်သူၣ်ခုသးခုစ့ၢ်ကီးန့ၣ်လီၤ. အဃိဒီး ပထံၣ်ဘၣ်က့ၤဝဲဒၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢအဝဲသ့ၣ်အတၢ်ပာ်သူၣ်ပာ်သးအပတီၢ်လၢအထီစ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤ ဖံလံးပံး အဆၢဒိၣ် 4 အဆၢဖိ 4 န့ၣ်န့ၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်ဆူၣ်သးဆူၣ်အံၤန့ၣ် မ်အိၣ်ဖျါလၢပှၤကညီအမဲာ်ညါတက့ၢ်. အဃိဒီး ဒ်တနံၤညါအံၤ ကစၢ်ယွၤထံၣ်နုာ်ကွၢ်ဖျါဝဲဒၣ် ပှၤကွၢ်သိသ့ၣ်တဖၣ်အတၢ်ပာ်သူၣ်ပာ်သးအသိးဒီး ဒိးန့ၢ်ဘၣ်တၢ်ခွဲးတၢ်ယာ် လီၤလီၤဆီဆီ ဘၣ်တၢ်ဃုထၢထီၣ်လၢပှၢ်လၢ်ကျါအသိးဒီးန့ၣ်န့ၣ် တနံၤညါအံၤ ပဝဲကိးဒံးနီၢ်ဂၤဒဲး ပသးအတၢ်လုၢ် ဒီးပသးအပတီၢ်အံၤန့ၣ်န့ၣ် ကတုၤဃီၤဝဲဒၣ်ဆူကစၢ်ယွၤအနီၣ်ထိၣ်အဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢအဂီၢ်ဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်န့ၣ် ပှၤကွၢ်သိအတၢ်စံၣ်တဲၤတဲလီၤတၢ်, လံာ်လူၤကၣ်အဆၢဒိၣ် 2 အဆၢဖိ 17, 20 န့ၣ် ပာ်ဖျါဝဲဒၣ် တုၤပှၤကွၢ်သိသ့ၣ်တဖၣ်န့ၣ်န့ၣ် ထံၣ်ဘၣ်ဝဲဒၣ် ဒီးအဝဲသ့ၣ်န့ၣ်န့ၣ် ဟဲက့ၤဒီးစံးဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤဒီးစံးထီၣ်ပတြၢၤယွၤ, ဒီးအဝဲသ့ၣ်သးဝံၣ်ထီၣ်ယွၤဒ်တၢ်လၢအနၢ်ဟူဘၣ်ဝဲဒၣ်ခဲလၢာ်အသိးန့ၣ်လီၤ. ပမ့ၢ်ကွၢ်က့ၤပှၤကွၢ်သိတဖၣ်အတၢ်ကစီၣ်လၢအဒိးန့ၢ်ဘၣ်ဝဲဒၣ်လၢကလူးန့ၣ်န့ၣ် တသးပ့ၤနီၣ်ဝဲဘၣ်. တၢ်လၢအထံၣ်ဘၣ်ဝဲပလၢၢ်ဘၣ်ဝဲခဲလၢာ်ခဲဆ့န့ၣ်န့ၣ် အဝဲသ့ၣ် လၢအတတဲဘၣ်န့ၣ် အိၣ်ဝဲဒၣ်တကဲဘၣ်. အဃိဒီးဟဲက့ၤ စံၣ်တဲၤတဲလီၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢသကုၤဆးဒးစ့ၢ်ကီးန့ၣ်လီၤ. လၢအတၢ်ဟဲက့ၤ ဒီးစံၣ်တဲၤတဲလီၤကစၢ်ခရံာ်အဂ့ၢ်န့ၣ်န့ၣ် ပထံၣ်ဘၣ်က့ၤအဝဲသ့ၣ်အိၣ်ဒီးတၢ်သူၣ်ခုသးခု, ဒ်အဝဲသ့ၣ်ဒိးန့ၢ်ဘၣ်တၢ်သူၣ်ခုသးခုအသိးဒီးန့ၣ် အဲၣ်ဒိးမ့ၢ်ဝဲဒၣ်လၢ ပှၤဂီၢ်မုၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကနၢ်ဟူဒီးကသူၣ်ခုသးခုဒ်သိးအဝဲသ့ၣ်စ့ၢ်ကီးန့ၣ်လီၤ. အဃိဒီး ပာ်ဖျါ ပမ့ၢ်ကွၢ်က့ၤတၢ်ဝဲအံၤန့ၣ်န့ၣ် ပာ်ဖျါထီၣ်ဒ်တၢ်သ့လၢအဝဲအိၣ်ဝဲဒီးအဝဲသ့ၣ်အသိး တၢ်လၢမၤဝဲဒၣ်သ့အဖီခိၣ်စ့ၢ်ကီးန့ၣ်လီၤ. ပထံၣ်ဘၣ်က့ၤဝဲဒၣ် ပှၤမၢကုၢ် လဲၤဒီးလုၢ်ထီၣ်ဘူၣ်ထီၣ်ဘါထီၣ် ကစၢ်ခရံာ်ဒီးလုၢ်ထီၣ်ဝဲဒၣ် မၤဘူၣ်ဝဲဒၣ် လၢအမ့ၢ်ဝဲဒၣ် ထူလီၤဘၣ်မူရၤ ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်လၢအဂီၢ်မ့မ့ၢ်တၢ်ဝဲန့ၣ် တၢ်လုၢ်ဒိၣ်ပှ့ၤဒိၣ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ပကထံၣ်ဘၣ်က့ၤဝဲဒၣ်ကစၢ်အကလုၢ်ကထါပာ်ဖျါဝဲဒၣ် ပှၤကွၢ်သိသ့ၣ်တဖၣ်လၢအဝဲသ့ၣ်အဂီၢ်ဒုန့ၣ်န့ၣ် ကလဲၤဟ့ၣ်ဝဲဒၣ်တၢ်ထူးတၢ်တီၤ လၢအလုၢ်ဒိၣ်ပှ့ၤဒိၣ် မ့ၢ်တအိၣ်ဘၣ်ဆၣ်သနာ်က့န့ၣ် တနံၤညါအံၤ အတၢ်ကစီၣ်ဒုးနၢ်ဟူဝဲဒၣ်ပှၤဂီၢ်မုၢ် ခီဖျိလၢအတၢ်စံၣ်တဲၤတဲလီၤ အတၢ်အုၣ်အသးသ့ၣ်တဖၣ်လၢအဝဲသ့ၣ် အတၢ်အိၣ်မူ လၢအလဲၤထံၣ်ဘၣ်ဝဲဒၣ်ကစၢ်ခရံာ်အတၢ်အိၣ်ဖျဲၣ်စ့ၢ်ကီး အဖီခိၣ်စ့ၢ်ကီးန့ၣ်လီၤ. အဃိဒီးကစၢ်ခရံာ်လိၣ်ဘၣ်ဝဲဒၣ်လၢ ပကမၤလၤကပီၤဆၢက့ၤအီၤ ဒ်တၢ်လၢအိၣ်ဒီးပှၤအသိးလီၤ. တၢ်လၢတအိၣ်ဒီးပှၤဒုန့ၣ်န့ၣ် ပကစၢ်ခရံာ် ဒီးပကစၢ်ယွၤ တဃ့ပှၤစ့ၢ်ကီးဘၣ်. ဒီးပကမ့ၢ်ပှၤသ့ၣ်တဖၣ် လိၣ်ဒၣ်ထဲတမံၤ လၢပဝဲသ့ၣ်တဖၣ် ပကမၤအဂ့ၤကတၢၢ် လၢတၢ်သူၣ်အိၣ်သးအိၣ် အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်လိၣ်ဘၣ်နီၢ်နီၢ် လၢပဝဲသ့ၣ်တဖၣ် ပဂီၢ်စ့ၢ်ကီးန့ၣ်လီၤ. အဃိဒီးတၢ်ကတိၤလၢခံန့ၣ်န့ၣ် မ့ၢ်ဒၣ်ဒ်အံၤလီၤ. ဒ်ပှၤကွၢ်သိသ့ၣ်တဖၣ် အိၣ်ဒီးအတၢ်ပာ်လုၢ်ပာ်ပှ့ၤက့ၤအမူအဒါ ဒီးအတၢ်မၤ အိၣ်ဒီးလုၢ်လၢ်သကဲးပဝး လၢအဂ့ၤ ဒီးအိၣ်ဒီးသးလၢ အဟ့ၣ်ဆၢက့ၤတၢ်အဂ့ၤကတၢၢ်လၢကစၢ်ယွၤအအိၣ် အသိးန့ၣ်ဒီးန့ၣ်န့ၣ် ကစၢ်ယွၤစ့ၢ်ကီးလိၣ်ဘၣ်ဝဲဒၣ်လၢ ပဝဲကိးဒံနီၢ်ဂၤဒဲး ပကမူဒီးကြၢးစၢၤမၤလၤကပီၤအီၤ ဒ်တၢ်လၢအအိၣ်ဒီးပှၤတနံၤညါအံၤလၢကစၢ်ယွၤဟ့ၣ်ပှၤတၢ်လၢ်လၢအတဒ်သိးသ့ၣ်တဖၣ်အဖီခိၣ်န့ၣ်န့ၣ် မ့ၢ်ကစၢ်ယွၤအတၢ်လိၣ်ဝဲဒၣ်အသိး ကစၢ်ယွၤတအိၣ်ဒီးနီၣ်ထိၣ်လၢ အပတီၢ်ထီဒီးအပတီၢ်ဖုၣ်စ့ၢ်ကီးဘၣ်. နီၣ်ထိၣ်မ့ၢ်ဒၣ်တၢ်တမံၤဃီ ဖဲလၢပဟ့ၣ်ဆၢက့ၤတၢ်အဂ့ၤကတၢၢ်စ့ၢ်ကီးန့ၣ်လီၤ. လံာ်မၢ်ကူးအဆၢဒိၣ် 14 အဆၢဖိ 8 စံးဝဲဒ်ကစၢ်ခရံာ်စံးဝဲဒၣ်, ပိာ်မုၣ်အံၤ ဖဲအမၤသ့ဒီးမၤလံဝဲလံအသိး ပကနၢ်ဟူဘၣ် ဖဲလၢခရံာ်အိၣ်ဖျဲၣ်လါတလါအံၤ ပနၢ်ဟူဘၣ်ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤ အတၢ်စံၣ်တဲၤတဲလီၤသ့ၣ်တဖၣ်အိၣ်ဝဲဒၣ်အါမး လၢဒီတလါအတီၢ်ပူၤအံၤအသိးန့ၣ်န့ၣ်ဒီး လၢခရံာ်အိၣ်ဖျဲၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်ဘၣ်တၢ်မၤဝဲဒၣ်အသိး ဘၣ်ဘျီခီန့ၣ်န့ၣ် ပသးတမုာ်ဘၣ် လၢပထံၣ်ဘၣ်က့ၤဝဲဒၣ် ခရံာ်အိၣ်ဖျဲၣ် အတၢ်သဂၢၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဝဲဒၣ်အကလုာ်ကလုာ်မျိုးမျိုး ပက့ၤလီၤလၢ ပထံတၢ်ဆွ့တဘျီန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်လၢပအိၣ်တၢ်ဆိးတၢ်လီၢ်မး ပဒူသဝီလီၤ ပတတဲလၢထံတၢ်ဆွ့ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲဝဲဒၣ်လၢ အဝဲသ့ၣ်အဂီၢ်န့ၣ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ် ဒီးအိၣ်ဘၣ်ဆိးဘၣ်လဲၤဘၣ်က့ၤဘၣ်တၢ်သဘျ့, အဃိသတးလၢအဝဲသ့ၣ်အတၢ်သဘျ့တလၢအဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ်လၢသူၣ်ဘီၣ်သးစၢ်သ့ၣ်တဖၣ်အတၢ်အိၣ်မူ လၢခရံာ်အိၣ်ဖျဲၣ်အံၤန့ၣ်န့ၣ် အါဒၣ်တက့ၢ်ပထံၣ်ထဲ အဝဲသ့ၣ်အိၣ်ဒၣ်အီၣ်တၢ်အမဲာ်ဟံၣ်, ဒီးတၢ်ဘူၣ်သကိးဘါသကိးအလီၢ်ပူၤဒၣ်လဲာ်န့ၣ်န့ၣ် ပမ့ၢ်တဲလၢပကထံၣ်အဝဲသ့ၣ်, ဒီးပကထံၣ်ဝဲဒၣ် မိၢ်ပၢ်ခိၣ်နၢ်သ့ၣ်တဖၣ်ဒၣ်လဲာ်န့ၣ်န့ၣ် မ့ၢ်တၢ်လၢအစှၤလီၤ. အဃိဒီး ဘၣ်ဘျီခီ ကဲထီၣ်က့ၤဝဲဒၣ် တၢ်သးတမုာ် လၢပကစၢ်သးဘိ အဝဲနီၢ်ကစၢ်ဒၣ်ဝဲဟဲလီၤအုၣ်က့ၤခီၣ်က့ၤပှၤ ဒီးမ့ၢ်လါတလါလၢဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤ, အဃိန့ၣ်ဒီး ပက့ၤဆိကမိၣ်က့ၤဝဲဒၣ် လၢအဝဲသ့ၣ်အတၢ်အိၣ်မူ လၢတၢ်ဟ့ၣ်ဆၢက့ၤက့ၤကစၢ်ခရံာ်န့ၣ်န့ၣ်, တၢ်ဟ့ၣ်ဆၢက့ၤက့ၤကစၢ်ယွၤန့ၣ်န့ၣ် မ့ၢ်တၢ်လၢအလီၤသးဘၣ်ဒိဒိၣ်မး. အဃိန့ၣ်ဒီး ပဝဲတနံၤညါအံၤ လၢပကစၢ်အကလုၢ်ကထါအတၢ်ပာ်ဖျါသ့ၣ်တဖၣ်အံၤအဖီခိၣ်အံၤန့ၣ်န့ၣ် ဒ်ပှၤကွၢ်သိအတၢ်အိၣ်မူအသကဲးပဝးအသိးဒီးန့ၣ်န့ၣ် တၢ်လၢတၢ်မၤလၢအလီၤဘၣ်ပှၤဒီး ပကမၤအဂ့ၤကတၢၢ် ဒီးပကမ့ၢ်ပှၤသ့ၣ်တဖၣ်လၢ ပာ်ဖျါက့ၤပတၢ်အိၣ်မူလုၢ်လၢ်သကဲးပဝးအဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢ အတဲဘၣ်ကစၢ်ခရံာ် အတၢ်ကစီၣ်, တၢ်အုၣ်က့ၤခီၣ်က့ၤအကစီၣ်သ့ၣ်တဖၣ် လၢပဝဲသ့ၣ်တဖၣ်တဂၤဘၣ်တဂၤ လၢပတၢ်လၢ်ဖိ လၢပတၢ်အိၣ်မူ သကဲးပဝးအဖီခိၣ်သ့ၣ်တဖၣ်န့ၣ် မုၢ်တဂီၤညါတၢ်ဟ့ၣ်ဘါအသိးဒီး ဖဲလၢလံာ်မၤကူးအဆၢဒိၣ် 14 အဆၢဖိ 8 ပာ်ဖျါဝဲဒၣ်အသိးန့ၣ်လီၤ. ပိာ်မုၣ်အံၤ ဖဲအမၤသ့ဒီးမၤလံဝဲလံအသိးဒီး ပကနၢ်ဟူဘၣ်က့ၤကစၢ်ခရံာ်အတၢ်ကတိၤ, ယဖိအံၤဖဲအမၤသ့ဒီးမၤလံဝဲလံန့ၣ်န့ၣ် ကမ့ၢ်ပဝဲကိးဒံနီၢ်ဂၤဒဲး ပတၢ်န့ၢ်သါန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးဒီး ခရံာ်အိၣ်ဖျဲၣ်အတၢ်မုာ်တၢ်ခုၣ် ဒီးအတၢ်သူၣ်ခုသးခု ဒီးအတၢ်အီၣ်ကူအီပှဲၤအံၤ ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ကျိာ်နီၢ်ကစၢ်ဒၣ်ဝဲလၢတဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤပကနၢ်ဟူဘၣ်က့ၤ တၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤ သူၣ်စၢ်သးဘီၣ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ မၤလၤကပီၤက့ၤ ကစၢ်လၢတၢ်သူၣ်ဝံၣ်သးဆၢအဃိန့ၣ်လီၤ. ခဲအံၤပကျဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါ, ဒီးပစံးဘျုးဘၣ်စ့ၢ်ကီးဒ်တဂီၤညါအံၤ ပှၤလၢမၤသကိးတၢ် လၢတၢ်ဘူၣ်တၢ်ဘါတကတီၢ်ညါအံၤ ကိးဒံနီၢ်ဂၤဒဲး, ဒိၣ်ကတၢၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, ပဒီပုၢ်ဝဲၢ်မိၢ်ပၢ်, ဖံဖုသရၣ်သမါကိးဒံနီၢ်ဂၤဒဲး, လၢပထံၣ်လီၤဘၣ်ပသးလၢကစၢ်ယွၤခီၣ်ထံးမဲာ်ညါဒ်အံၤန့ၣ်ဒီး, ပစံးဘျုးဘၣ်က့ၤသုဝဲဒိၣ်မး, ယနာ်သပှၢ်ကတၢၢ်လၢမုၢ်တဂီၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ကကဲထီၣ်က့ၤဝဲသးအတၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲး, လၢပကစိာ်မူအီၤလၢပတၢ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်က့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢယွၤအဘျုးအဖှိၣ်တၢ်ဆိၣ်ဂ့ၤလၢအလီၢ်တတြီၢ်သ့ၣ်တဖၣ်န့ၣ်, မ်ကလီၤဘၣ်က့ၤလၢ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤထူးတီၤ, မ့ၢ်ပတၢ်ဆၢဂ့ၤထုကဖၣ်လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်, ပသရၣ်ဟ့ၣ်သး, ပသရၣ်ဟ့ၣ်သးနီၢ်ကစၢ်ဒၣ်ဝဲ မုၢ်တဂီၤညါအံၤ ကဆှၢပှၤလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ်ဒီး ပသရၣ်နီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်ခဲလၢာ်လီၤ. အဃိန့ၣ်ဒီး လီၤဆီဒၣ်တၢ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးနံၣ်သးခု လၢတနံၤညါအံၤအဂီၢ် ပကသ့ၣ်နီၣ်ဘၣ်လၢတၢ်ထုကဖၣ်, ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်လၢတၢ်ဆါဟံၣ်တၢ်ဆါဒၢးလၢဟံၣ်လၢဃီ တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပကသ့ၣ်နီၣ်ဘၣ်က့ၤစ့ၢ်ကီးဒ်ပထံပကီၢ်တဘ့ၣ်ညါအံၤတၢ်အိၣ်သး တၢ်လီၢ်တတီၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ နာ်ကစီဒီလီၤ. အဃိန့ၣ်ဒီး ပကသ့ၣ်နီၣ်ဘၣ်က့ၤ တၢ်အိၣ်သးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနွံညါအံၤ မ့ၢ်ဝဲဒၣ်လါလၢာ်နွံ ဒီးမ့ၢ်ဝဲဒၣ်တၢ်ဟံးန့ၢ်ဘူၣ်သ့ၣ်နီၣ်စီဆှံအဃိန့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်ကျဲၤသးဂ့ၤဂ့ၤဘၣ်ဘၣ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်ဃုာ်ဒီး လါထီၣ်တသီခံသီသၢသီ, သၢသီတၢ်ထုကဖၣ် တၢ်ဒုၣ်တၢ်အီၣ်တၢ်ထုကဖၣ်သၢသီ တၢ်ရဲၣ်တၢ်ကျဲၤစ့ၢ်ကီးန့ၣ်ဒီး ပကဘါထုကဖၣ်အးလီၤဆိလၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ဃုာ်ဒီးယွၤအပှၤဂီၢ်မုၢ် လၢမုၢ်တဂီၤညါအံၤ ဘူၣ်သကိးဘါသကိးယွၤအဂီၢ် ပကဘါထုကဖၣ်သကိး လၢတၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. လၢဆိန့ၣ် ပကရူၢ်သကိးပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢမ့ၢ်ဝံၤဒီး ပသရၣ်ဟ့ၣ်သးနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်မ့ၢ်ဝံၤ ပကရူၢ်သကိးကစၢ်ခရံာ်တၢ်ထုကဖၣ်သးဝံၣ်ဆူနၤပသးခုကျ့ထီၣ်မဲာ်တၢ်သးဝံၣ် မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲက့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ်ဒီးခဲလၢာ်တၢ်သးတဖျၢၣ်ဃီ ပကရူၢ်သကိးပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ်မ့ၢ်တၢ်အံၤလီၤ, တၢ်ထုကဖၣ်အ ဆၢကတီၢ်. ဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ပဒိးန့ၢ်ဘၣ် မုၢ်နံၤဃံလၤအသီတနံၤလၢကစၢ်ကတဲာ်ကတီၤဟ့ၣ်ပှၤ ဃုာ်ဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအသီအသီလၢပဂီၢ်, ပတပှ့ၤဘၣ်အီၤလၢကျိၣ်လၢစ့တၢ်ထူးတၢ်တီၤဘၣ်, ပန့ၢ်ဘၣ်အီၤလၢလၢပှဲၤပှဲၤ ထဲတၢ်နာ်ဆံးဆံးဖိဒၣ်လဲာ်န့ၣ် ကစၢ် နလုၢ်လၢထီၣ်ပှဲၤထီၣ်တၢ်လၢပလိၣ်ဘၣ်သ့ၣ်တဖၣ်, အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပသးခုဒီးစံးထီၣ်ပတြၢၤကစၢ်ယွၤ လၢမုၢ်တဂီၤအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤသကိးတၢ်လၢဂီၤထၢၣ်သီတၢ်ဘူၣ်တၢ်ဘါ, ပအိၣ်ဒီးကစၢ်ဖိမုၣ်ဖိခွါ လၢမုၢ်တဂီၤအံၤမၤသကိးတၢ်, ပုၢ်သရၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ, ဒီးကစၢ်သးဘိယွၤအိၣ်ဒံးဝဲဒၣ် ဟ့ၣ်လီၤတ့ၢ်လံအသး, ဒီးမၤလၤကပီၤကစၢ်ယွၤအသိးန့ၣ် တၢ်အိၣ်မူခါဆူညါ ကစၢ်ကဆိးကါသူလၢအီၤ, ကစၢ်ကလဲၤတၢ်ဒီးအီၤ, ဆိၣ်ဂ့ၤဘၣ်မါသးဘိ, ဆိၣ်ဂ့ၤဘၣ်ဖိမုၣ်ဖိခွါ, ဒီးပှၤလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, ပဆၢဂ့ၤဆၢဝါဘါထုကဖၣ်လီၤ. တနံၤညါအံၤမ့မ့ၢ်ဒၣ်သူၣ်ဘီၣ်သးစၢ်ဘၣ်ဆၣ်သနာ်က့ဒီး မုၢ်ကအိၣ်ဝဲဒၣ်တနံၤလၢအဝဲသ့ၣ်ကကဲထီၣ်ခိၣ်နၢ်လၢအဒိၣ်အထီ အလီၤဆီ အလီၤလိၢ်လီၤလး, ဒီးမုၢ်တနံၤ ကမ့ၢ်ပှၤသ့ၣ်တဖၣ်လၢအိၣ်ဘၣ်လၢတၢ်လီၢ်ထီၣ်ထီ ကဲထီၣ်ဒိကွၢ်လိအဂ့ၤကတၢၢ်လၢ ခိၣ်ဃၢၤပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးအမဲာ်ညါ, ဒီးကမ့ၢ်ဝဲဒၣ် ပှၤအုၣ်သးအဂ့ၤကတၢၢ်လၢကစၢ်အဂီၢ် သးညီဒီးဆိၣ်ဂ့ၤကွၢ်က့ၤ သူၣ်ဘီၣ်သးစၢ်သ့ၣ်တဖၣ်အတၢ်အိၣ်မူစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပခိၣ်ပနၢ်, ပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ဒီးပအိၣ်ဒီးဒီပုၢ်ဝဲၢ်မိၢ်ပၢ်, ယွၤအပှၤဂီၢ်မုၢ် လၢဘူၣ်သကိးဘါသကိးတၢ် လၢတဂီၤဘၣ်တဂီၤ တသီဘၣ်တသီ, တၢ်အိၣ်တၢ်ဆိးအလီၢ်ကျဲတဒ်သိးဘၣ်, ပထံပကီၢ်တဒ်သိးဘၣ်, ဘၣ်ဆၣ်ယွၤပကစၢ်ဧၢ, နတၢ်ဆိၣ်ဂ့ၤနတၢ်ကတဲာ်ကတီၤလၢပဂီၢ် ဒ်သိးသိး ခီဖျိလၢပဘူၣ်ထီၣ်ဘါထီၣ်ဘၣ်နၤ, ခီဖျိလၢပသုးဘူးအသးဆူကစၢ်အိၣ်, ဒီးပကွၢ်ထီၣ်တၢ်သးကညီၤဆူကစၢ်အိၣ်, ဒီးပပာ်ဖှိၣ်ထီၣ်ဘၣ်ပသးလၢတၢ်သးတဖျၢၣ်ဃီအဃိဒီး ပစံးဘျုးကစၢ်လီၤ. ဒီးကစၢ်သးဘိယွၤဧၢ, တနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢအသီၣ်ထီၣ်လၢပနၢ်ဟူတ့ၢ်လံအီၤခဲလၢာ်စ့ၢ်ကီးန့ၣ်, သုတမ့ၢ်တၢ်သီၣ်, သုတမ့ၢ်တၢ်လၢအဝံၤဝဲဒၣ်ဖဲအံၤတဂ့ၤ, မ့မ့ၢ်တခီလၢတၢ်စိာ်မူစိာ်ဂဲၤ လၢတၢ်အိၣ်မူခါဆူညါ ဒီးတၢ်မူထွဲမၤထွဲအဂီၢ်န့ၣ် ကစၢ်ဧၢ, ပလိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ဟ့ၣ်ပှၤလၢတၢ်ဂံၢ်တၢ်ဘါ လၢနီၢ်ခိလၢသူၣ်လၢသး, ဒီးဒုးသ့ၣ်နီၣ်ထီၣ်က့ၤပှၤ လၢပကမူဒီးမၤ ဒ်ယွၤအကလုၢ်ကထါကတိၤတၢ်ဒီးပှၤ, ဒီးမၤလၤကပီၤဘၣ်ကစၢ်ယွၤလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်လီၤ. ကစၢ်ဆိၣ်ဂ့ၤဆှၢပှၤ လၢမုၢ်နံၤမုၢ်သီတၢ်အိၣ်မူတၢ်လဲၤခီဖျိအဘူးကတၢၢ်, ပကွၢ်ကဒါက့ၤ 2023 နံၣ် စးထီၣ်လၢလါ January အခီၣ်ထံးတသီ, ဒီးတုၤလီၤလၢတနံၤညါအံၤ လါ December အသီ 30 လံ. ကစၢ်ဆိၣ်ဂ့ၤဆှၢပှၤလီၤလိၢ်လီၤလးလီၤဘီလီၤမုၢ်အဃိဒီး ပစံးဘျုးကစၢ်လီၤ. မ့တမ့ၢ်လၢကစၢ်အတၢ်စိာ်ဆှၢပှၤအဃိန့ၣ် ပကအိၣ်မူလၢတစဲးကဲးဖိအဆၢကတီၢ်ဒၣ်လဲာ်န့ၣ် ပအိၣ်မူတသ့တန့ၢ်ဘၣ်န့ၣ် ပအၢၣ်လီၤတူၢ်လိာ်လၢလၢပှဲၤပှဲၤန့ၣ်လီၤ. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပၢ်ဧၢ, ပစံးဘျုးနၤ လၢနအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပအိၣ်စ့ၢ်ကီးဒီး တၢ်အခွဲးလၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးဒ်တနံၤညါအံၤ ယွၤအကလုၢ်ကထါသိၣ်လိပှၤအသိးလီၤ. ပှၤကွၢ်သိ, ပှၤမၤကူးတဖၣ် ဘူၣ်ထီၣ်ဘါထီၣ်ကစၢ်ယွၤ, အတၢ်ဟ့ၣ်ဆၢက့ၤကစၢ်ယွၤ မ့တမ့ၢ်တၢ်နီတမံၤဘၣ်ဆၣ် ဖဲတၢ်သ့အိၣ်ဒီးအဝဲသ့ၣ်န့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ယွၤ, အဝဲသ့ၣ်မၤလၤကပီၤကစၢ်ယွၤ, ဒီးမၤကစၢ်အတၢ်ဖံးတၢ်မၤအဂ့ၤကတၢၢ်အသိးန့ၣ်, တနံၤညါအံၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီး ဖဲတၢ်သ့လၢအိၣ်ဒီးပှၤ, ဒ်တၢ်လၢ်ဖိလၢကစၢ်ဟ့ၣ်န့ၢ်သါပှၤအသိးန့ၣ်, ပကမၤလၤကပီၤကစၢ်ယွၤအဂ့ၤကတၢၢ်, ဒီးပကစံးထီၣ်ပတြၢၤ ပကရၤလီၤဘၣ်ဒ်ယွၤအတၢ်မ့ၢ်တၢ်, ယွၤအတၢ်ဂ့ၤတၢ်ဝါသ့ၣ်တဖၣ် လၢတနံၤဘၣ်တနံၤတၢ်အိၣ်မူပူၤ, ကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကတီၢ်နၣ်ရံၣ်ခဲအံၤဒ် မ့ၢ်ဝဲဒၣ်တၢ်ထုကဖၣ်သကွံာ်ညါအဆၢကတီၢ်အသိးဒီး, ပသးအိၣ်ဒီးဃ့သ့ၣ်ညါကိးဒီးသးညီဆူကစၢ်အိၣ် အဆိကတၢၢ်ကစၢ်သးဘိယွၤဧၢ, ပဆၢဂ့ၤဆၢဝါဘါထုကဖၣ် လၢပဒီပုၢ်ဝဲၢ်တံၤသကိးယွၤအပှၤဂီၢ်မုၢ် ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုလၢတနံၤညါအံၤ အကျါပှၤလၢပသ့ၣ်ညါ မ့ၢ်ဒၣ်ပပုၢ် ပဒီပုၢ်ဝဲၢ် သရၣ်ဆၣ်ကျၢၤမုၢ်ထူ လၢအမ့ၢ်ဝဲဒၣ်ပုလူ ကစၢ်ဧၢ, အဝဲဒၣ်တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ ယွၤပကစၢ်ဧၢ, မ့ၢ်ကစၢ်အဖိခွါတဂၤ လၢကစၢ်ဆိၣ်ဂ့ၤဒီးဆှၢတ့ၢ်လံအီၤလီၤ. ဒီးခဲအံၤအဝဲလၢထံဂၤကီၢ်ဂၤ လၢတၢ်နီၣ်သိလ့ၣ်တၢ်ဖံးတၢ်မၤအဖီခိၣ် ယွၤပကစၢ်ဆိၣ်ဂ့ၤဆှၢတ့ၢ်လံအီၤအသိး တၢ်အိၣ်မူခါဆူညါ ကစၢ်ကဆိၣ်ဂ့ၤဆှၢအီၤ ဒီးမုၢ်နံၤသးခုဒ်သိးယကချုးန့ၢ်ဘၣ်ဒံးဝဲအဝီတဖၣ်အဝီတုၤလၢတၢ်အိၣ်မူတၢ်လၢတၢ်ပှဲၤတစု သးညီဆိၣ်ဂ့ၤကွၢ်က့ၤ မၤစၢၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢအုၣ်ဂၤနံၣ်သးခုကိးဂၤဒဲးစ့ၢ်ကီး ယွၤပကစၢ်ကဆိၣ်ဂ့ၤ ဒီးယွၤပကစၢ်ကဒုးသးခုအဝဲသ့ၣ် လၢတၢ်အိၣ်မူ စးထီၣ်လၢတနံၤအံၤ ဒီးတုၤလၢတၢ်အိၣ်မူတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ပၢ်ဧၢ, ပဆၢဂ့ၤဆၢဝါဘါထုကဖၣ် လၢပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် ဘၣ်အိၣ်လၢတၢ်လဲၤခီဖျိကွၢ်ဆၢၣ်မဲာ်အခးသ့ၣ်တဖၣ် ဒီးပှၤတနီၤနီၤလၢအိၣ်ဒီးသးတၢ်ကိၢ်တၢ်ဂီၤမဲာ်ထံမဲာ်နိ ပှၤတနီၤနီၤလၢဘၣ်တၢ်ဖီၣ်ဃာ်စၢဃာ်လၢတၢ်တတီတလိၤအပူၤ ဟံၣ်ဖိဃီဖိဒူၣ်ဖိထၢဖိတနီၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဘၣ်ဘိးဘၣ်ဘါတၢ်လီၤမိၢ်လီၤမၢ်သ့ၣ်တဖၣ်ခဲလၢာ် ယွၤပကစၢ်ဧၢ, ပလုၢ်ထီၣ်အးလီၤက့ၤလၢကစၢ်အစုပူၤလီၤ. တၢ်တသ့ဒီးပှၤကညီအိၣ်အါမး, ဘၣ်ဆၣ်တၢ်သ့တၢ်လၢာ်ဒီးကစၢ်လီၤ. ယွၤပကစၢ်ဆိၣ်ဂ့ၤဒီးမၤစၢၤမၤလၢပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ် တမံၤဒီးကိးမံၤဒဲးတခါဒီးကိးခါဒဲး ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလီၤဆီဒၣ်တၢ် ထံကီၢ်လီၤ. ထံကီၢ်ဆူးဆါလၢတၢ်ဂ့ၢ်အါမံၤအပူၤလီၤ. ယွၤပကစၢ်ဧၢ, တၢ်ဆူးတၢ်ဆါတမံၤကဘျါက့ၤဝဲအဂီၢ်န့ၣ် ပှၤကညီမၤစၢၤတသ့တန့ၢ်ဘၣ်. ပလိၣ်ဘၣ်ကစၢ်အတၢ်တိစၢၤမၤစၢၤပှၤလီၤ. ကစၢ်ဆိၣ်ဂ့ၤက့ၤထံကီၢ်အံၤ လၢအပှဲၤဒီးတၢ်ဆူးတၢ်ဆါပူၤလီၢ်ပူၤကျဲသ့ၣ်တဖၣ် ကစၢ်ကမၤဘျါက့ၤခဲလၢာ်, ကအိၣ်ထီၣ်က့ၤလၢ ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်အလၢပှဲၤ, ဒီးအဒိၣ်ကတၢၢ် တၢ်အဲၣ်ကပၢက့ၤပထံပကီၢ်အံၤ မၤစၢၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအမၤသကိးတၢ်, ဒီးပှၤလၢအဟ့ၣ်လီၤအသးကိးဒံးနီၢ်ဂၤဒဲးသ့ၣ်တဖၣ်လၢထံကီၢ်အဂီၢ်, ယွၤဧၢ, ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံး ကျိချံမျိာ်သၣ် တၢ်အၢတၢ်သီ တၢ်ဟးဂူာ်ဟးဂီၤ တၢ်တကြၢးတနာ် တၢ်ဖီၣ်ဃာ်စၢဃာ်အကလုာ်ကလုာ်မျိုးမျိုးလၢတၢ်လဲၤခီဖျိလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်လၢဟ့ၣ်လီၤအသးလၢမုၢ်သးမၤကလီအတၢ်ဖံးတၢ်မၤသ့ၣ်တဖၣ်, ယွၤပကစၢ်သးဘိ လၢတၢ်မုၢ်သးမၤကလီအတၢ်ဖံးတၢ်မၤဒၣ်လဲာ် တဘျီဘျီန့ၣ်အိၣ်ဒီးတၢ်ကွၢ်ဆၢၣ်မဲာ်, အိၣ်ဒီးတၢ်လဲၤခီဖျိ, အိၣ်ဒီးတၢ်သမံသမိးသ့ၣ်တဖၣ်အကလုာ်ကလုာ်မျိုးမျိုးလီၤ. ယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, ဒီးနကလဲၤတၢ် နကပၢၤက့ၤအဝဲသ့ၣ် လၢကျဲဆူကပိာ်လိၤခဲလၢာ်, ဒီးလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး ဖံဖုသူၣ်က့သးပှၢ်မုၢ်အဖါတံၢ် လၢအိၣ်လၢမ့ၢ်တူၢ်ပှၢ်တီၢ်အဆၢကတီၢ်သ့ၣ်တဖၣ် ကီခဲလီၤ. ဘၣ်ဆၣ်သနာ်က့ဒီးယွၤပကစၢ်ပသ့ၣ်ညါလၢကစၢ်ဟ့ၣ်ဒံးအဝဲသ့ၣ်တဖၣ်လၢတၢ်ဂံၢ်တၢ်ဘါခူသူၣ်လၢတနံၤဘၣ်တနံၤအဂီၢ်အဃိဒီး ပစံးဘျုးကစၢ်လီၤ. ဆိၣ်ဂ့ၤက့ၤ မိၢ်ပၢ်ဖံဖုကိးဂၤဒဲး, ဒီးတၢ်အိၣ်မူခါဆူညါလၢဘၣ်လဲၤခီဖျိဒံးဝဲ, ကစၢ်ကဆိၣ်ဂ့ၤကွၢ်က့ၤအဝဲသ့ၣ်, ဒီးကစၢ်ကတဲာ်ကတီၤန့ၢ်တၢ်ဂံၢ်တၢ်ဘါခူသူၣ် လဲၤခီဖျိလၢကစၢ်လၢတနံၤဘၣ်တနံၤတၢ်အိၣ်မူအဂီၢ်စ့ၢ်ကီးန့ၣ်တက့ၢ်. ဒီးပၢ်သးဘိစီဆှံယွၤပကစၢ်ဧၢ, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ တဂၤလၢအလီၢ်ကျဲသနာ်ဝဲ, ယွၤပကစၢ်ဧၢ, တနီၤအိၣ်ဒီးတၢ်ဖံးတၢ်မၤ လၢဘၣ်မၤတၢ်လၢကလံၤကျါ, ဒီးတနီၤစ့ၢ်ကီးလၢ ထံကျါနိကျါ လၢပီၣ်လဲၣ်ပီၣ်တြီၤအပူၤ, တနီၤစ့ၢ်ကီးကစၢ်သးဘိယွၤလၢတၢ်ဘၣ်ထွဲဒီးတၢ်ကရၢကရိ လၢနီၢ်ကစၢ်တၢ်ဖံးတၢ်မၤ တၢ်ကူၣ်လဲၤမၤကၤတၢ်ဆါတၢ်ပှ့ၤ, ဒီးလၢတၢ်ဖံးတၢ်မၤ လၢကစၢ်ဟ့ၣ်န့ၢ်သါအီၤ ကစၢ်ဆိၣ်ဂ့ၤအီၤသ့ၣ်တဖၣ်, ဒီးတနီၤကစၢ်သးဘိယွၤလၢတၢ်သးခုကစီၣ်တၢ်ဖံးတၢ်မၤ, တနီၤစ့ၢ်ကီးလၢဟံၣ်လၢဃီလၢတၢ်တိစၢၤမၤစၢၤ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ယွၤပကစၢ်ဧၢ, ဒီပုၢ်ဝဲၢ်မိၢ်ပၢ် လၢအိၣ်ဒီးတၢ်ဖံးတၢ်မၤကိးဒံးနီၢ်ဂၤဒဲး တဂၤလၢအလီၤဒၣ်ဝဲ ယွၤပကစၢ်ကဆိၣ်ဂ့ၤ, ဒီး ကအီၣ်ဘၣ်တၢ်လၢအမၤတၢ်လၢအစု ခီဖျိလၢယွၤအတၢ်ဆိၣ်ဂ့ၤတၢ်ကတဲာ်ကတီၤသ့ၣ်တဖၣ်, ဒီးအဒိၣ်ကတၢၢ်ကဒိးန့ၢ်ဘၣ်တၢ်သူၣ်မံသးမုာ် လၢကစၢ်အတၢ်ဆိၣ်ဂ့ၤတၢ်ကတဲာ်ကတီၤသ့ၣ်တဖၣ်အပူၤ, သးညီဆိၣ်ဂ့ၤကွၢ်က့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးကစၢ်ယွၤဒိၣ်နီၢ်မး လၢကစၢ်ဆိၣ်ဂ့ၤဆှၢပှၤ, ကစၢ်တၢ်ခရံာ်တၢ်အိၣ်ဖှိၣ်စ့ၢ်ကီး ပအိၣ်ဒီးတၢ်ဆၢကတီၢ်လၢပကမၤဝဲဒၣ်တၢ်ဒုးတၢ်အီၣ်တၢ်ထုကဖၣ်လီၤ. လါထီၣ် 1 တသီ တုၤလၢ 3 သီတသီ, 3 သီအတီၢ်ပူၤန့ၣ် အိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ် စးထီၣ်လၢဂီၤ 5 နၣ်ရံၣ် တုၤလၢဟါခီ 5 နၣ်ရံၣ်, ယွၤပကစၢ်သးဘိ ဒိးအးလီၤဆိ တၢ်ရဲၣ်တၢ်ကျဲၤ တၢ်ဒုးတၢ်အီၣ်တၢ်ထုကဖၣ်အဆၢကတီၢ်အံၤ လၢကစၢ်အစုပူၤလီၤ. ခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်လၢဘၣ်မၤသကိးတၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး လၢကနုာ်လီၤလၢတၢ်ဒုးတၢ်အီၣ်တၢ်ထုကဖၣ်တဘျီအံၤန့ၣ်, ကစၢ်သးဘိယွၤဧၢ, ပဒိးအးလီၤဆိ နီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. ဒီးကမ့ၢ်တၢ်ဒုးတၢ်အီၣ်တၢ်ထုကဖၣ်လၢအဘၣ်ကစၢ်အသး, ဒီးဟဲစိာ်န့ၢ်က့ၤပဝဲသ့ၣ်ကိးဒံနီၢ်ဂၤဒဲးလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှဲၤ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် သရၣ်သရၣ်မုၣ်ကိးဂၤဒဲး လၢကတီခိၣ်ရိၣ်မဲဒီးဆှၢပှၤ လၢတၢ်ဒုးတၢ်အီၣ်တၢ်ထုကဖၣ်ကတီၢ်အံၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပစံးဘျုးကစၢ်ဒိၣ်နီၢ်မး လၢပအိၣ်ဒီးပှၤလၢအအဲၣ်ဘၣ်ကစၢ်ယွၤ, ပှၤလၢအအဲၣ်ဘၣ်မိၢ်ခရံာ်တၢ်အိၣ်ဖှိၣ်အံၤ, ဒီးပှၤလၢအအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤလၢယုၢ်ဂီၢ်အစု, တၢ်ဟ့ၣ်တၢ်မၤဘူၣ်မၤတီၤ, တနီၤန့ၣ်လၢတၢ်အီၣ်တၢ်အီ တၢ်ကူတၢ်သိး ကသံၣ်ဖီကသီဖီ, နီၢ်ခိနီၢ်ကစၢ်, တၢ်ထုကဖၣ်ဆၢဂ့ၤဆၢဝါ, ဒီးတၢ်ဟ့ၣ်အကလုာ်ကလုာ်မျိုးမျိုးလၢပတသ့ၣ်ညါထွဲသ့ၣ်တဖၣ်စ့ၢ်ကီး, ယွၤဧၢ, မ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်ကစၢ်ဒိၣ်နီၢ်မး, အဃိဒီးကစၢ်ဧၢ, နကဆိၣ်ဂ့ၤ ဒီးနကမၤပှဲၤန့ၢ်တၢ်လၢအလၢာ်ဘူၣ်လၢာ်စ့သ့ၣ်တဖၣ်, တၢ်လၢအလိၣ်ဒီးအဝဲသ့ၣ်တဖၣ် အဆးတဖၣ်အဆး, အဆးတဖၣ်အဆးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤအဃိဒီး အိၣ်လၢပဝ့ၢ်ခိၣ်ကဝီၤအံၤအပူၤမ့ၢ်ဂ့ၤ, ဒီးအိၣ်ဒီးအိၣ်လၢတၢ်လီၢ်တတီၤဘၣ်တတီၤမ့ၢ်ဂ့ၤ, ယွၤပကစၢ်ဧၢ, ပဆၢဂ့ၤဆၢဝါဘါထုကဖၣ်လီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်သိးအံၤတမံၤစ့ၢ်ကီးန့ၣ် မ့ၢ်တၢ်လၢအကီအခဲလီၤ. ဘၣ်ဆၣ်ယွၤပကစၢ်သးဘိ ပသ့ၣ်ညါ လၢနမ့ၢ်ကစၢ်လၢအပာ်ပှၤ လၢတၢ်ကီတၢ်ခဲသ့ၣ်တဖၣ်အဖီခိၣ်လီၤ. နသးတတုၤလၢပကတူၢ်ဘၣ်ဆူတၢ်ဟးဂူာ်ဟးဂီၤနီတဘျီဘၣ်. အဃိဒီးပစံးဘျုးက့ၤနၤလီၤ. ဒ်နဆိၣ်ဂ့ၤဒီးနဆှၢတ့ၢ်လံ ပဒီပုၢ်ဝဲၢ်သ့ၣ်တဖၣ် လၢမုၢ်နံၤမုၢ်သီသ့ၣ်တဖၣ်အပူၤအသိးန့ၣ်, မုၢ်နံၤမုၢ်သီလၢအိၣ်လီၤတဲာ်လၢကဘၣ်လဲၤခီဖျိဝဲ, ယွၤပကစၢ်ကဆိၣ်ဂ့ၤဆှၢဝဲသ့ၣ်, ဒီးကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်တဖၣ်လၢလၢပှဲၤပှဲၤအသိးန့ၣ်, ခါဆူညါစ့ၢ်ကီး ယွၤဧၢ, နကဆိၣ်ဂ့ၤဘၣ် ဒီးနကတဲာ်ကတီၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှဲၤထူးတီၤ လဲၤခီဖျိနၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤ လၢကစၢ်တသးပ့ၤနီၣ်ပှၤနီတဘျီဘၣ်. ကစၢ်ကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤထူးတီၤသ့ၣ်တဖၣ် လၢကျဲလၢပနၢ်တပၢၢ်အပူၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်သးဘိ တနံၤညါအံၤ ပှၤလၢအဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီကိးဒံနီၢ်ဂၤဒဲး, တဂၤဒီးကိးဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, လၢအိၣ်ဖျါလၢ Zoom အပူၤမ့ၢ်ဂ့ၤ, လၢအိၣ်ဖျါလၢ Facebook live stream အပူၤမ့ၢ်ဂ့ၤ, လၢ YouTube live stream အပူၤမ့ၢ်ဂ့ၤ, ဒီးပှၤလၢပအိၣ်လၢသရိာ်စိမိၤအပူၤသ့ၣ်တဖၣ် ကိးဂၤဒဲး ကိးဒူၣ်ဒဲးအံၤန့ၣ်, ပအိၣ်ဒီးတဂၤလၢပတၢ်လိၣ်, တဂၤလၢတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ပနာ်လီၤ တၢ်ခဲလၢာ်သ့ၣ်တဖၣ်အံၤ ပတသ့ၣ်ညါ, ပတထံၣ်တူၢ်ကွၢ်ဖျါလိာ်ပသးဘၣ်. ဘၣ်ဆၣ်လၢကစၢ်အမဲာ်ညါ အိၣ်တဒၢတသ့တၢ်နီတမံၤဘၣ်. အဃိဒီး ယွၤပကစၢ်သးဘိဧၢ, နကဆိၣ်ဂ့ၤ ဒီးနကဒုးလၢထီၣ်ပှဲၤထီၣ်, ဒီးနကမၤပှဲၤအါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပဆိကမိၣ် အဆးတဖၣ်အဆးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. မုၢ်တနံၤအံၤ ကစၢ်ယွၤတ့, ဒီးပသူၣ်ခုသးခု သူၣ်ဖှံသးညီဒိၣ်နီၢ်မးန့ၣ်လီၤ. ပတၢ်သးခုအမ့ၢ်အတီအံၤန့ၣ် သုတမ့ၢ်တၢ်လၢအဒုးသးအုးပကစၢ်တဂ့ၤ. ပကသးခု ဒီးခီဖျိလၢပတၢ်အိၣ်မူလၢမုၢ်တနံၤအံၤအဃိန့ၣ်ဒီး ပကစၢ်လၢမ့ၢ်ကစၢ်လၢအတ့လီၤပှၤ ကသးခုဘၣ်ဝဲ, ဒီးပကကဲထီၣ်ပှၤအုၣ်သးလၢကစၢ်အဂီၢ်, ဒီးပကပာ်ဖျါထီၣ်ယွၤအလၤကပီၤလၢမုၢ်တနံၤအတၢ်အိၣ်မူ. ပၢ်ဧၢ, ပဟ့ၣ်လီၤအးလီၤပတၢ်အိၣ်မူခဲလၢာ်လၢနစုပူၤလီၤ. ဒီးတနံၤအံၤ ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပှၤလၢအိၣ်ဒီးတၢ်လဲၤတၢ်က့ၤ, ပှၤလၢအိၣ်ဒီးတၢ်တိာ်ကျဲၤ ဒီးပှၤလၢအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ် ကစၢ်ကဆိၣ်ဂ့ၤ ဒီးကစၢ်ကဒုးလၢထီၣ်ပှဲၤထီၣ် တၢ်လၢအလိၣ်ဒီးအဝဲသ့ၣ်တဖၣ် ဒီးဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်ဃ့သ့ၣ်ညါကိးရၤသးညီဆူကစၢ်အအိၣ်လီၤ. တမ့ၢ်တၢ်လၢတၢ်ပှဲၤဘၣ်. တၢ်လၢတၢ်ပှဲၤမ့ၢ်ထဲဒၣ်ကစၢ်လီၤ. တၢ်လၢပအဲၣ်ဒိးဃ့ တၢ်လၢပအဲၣ်ဒိးသကွံာ်ကညးပကစၢ် အိၣ်အါမးန့ၣ်လီၤ. ဘၣ်ဆၣ်ကစၢ်ဧၢ, ပနာ်တချုးလၢပဃ့ဒံးဒၣ်လဲာ် ကစၢ်ထံရူၢ်ကီၢ်ဖျါသ့ၣ်ညါတၢ်လၢအလိၣ်ဒီးပဝဲသ့ၣ်တဖၣ်ခဲလၢာ်လီၤ. အိၣ်တလၢကစၢ်အမဲာ်ညါတသ့တၢ်နီတမံၤဘၣ်. အဃိဒီး ဒ်တၢ်ဘၣ်ကစၢ်အသးအသိး ကစၢ်ကဆိၣ်ဂ့ၤ ဒီးကစၢ်ကမၤပှဲၤ အဆါတဖၣ်အဆါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, သးကညီၤတြူာ်ကညိကွံာ် ဒီးကွၢ်ကပၤတၢ်ကျၢၤပှဲၤတၢ်ဂံၢ်စၢ်ဘါစၢ်လၢအအိၣ်ဒီးပှၤ, တူၢ်လိာ်ဒိကနၣ်ပတၢ်ထုကဖၣ်သကွံာ်ကညး ဆိၣ်ဂ့ၤဆိၣ်ဝါ ဒီးမၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးအသိး, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ဒီးဟ့ၣ်လီၤအးလီၤက့ၤကဒီးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူပကစၢ်အအိၣ်, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤအကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးလၢပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်အံၤန့ၣ်, ခီဖျိလၢပအိၣ်လၢအပူၤ, ဒိးပၢဒိးဆှၢအးလီၤတၢ်ခဲလၢာ်ဆူနၤအဃိန့ၣ်, ယွၤအတၢ်လၢတၢ်ပှဲၤကလီၤဘၣ်လၢ တနံၤညါအံၤကစၢ်ဖိမုၣ်ဖိခွါလၢပာ်လီၤယွၤလၢအမဲာ်ညါ, ကိးဒံနီၢ်ဂၤဒဲး, ဒီးစးထီၣ်တၢ်အိၣ်မူဒီးလဲၤတၢ်မ့ၢ်ဂ့ၤ, ဒူၣ်ဖိထၢဖိလၢ ယွၤအိၣ်ဒီးအီၤဒီတနံၤညါဒီးအိၣ်က့ၤလၢဟါ, ဒီးမုၢ်နၤအဆၢကတီၢ်သ့ၣ်တဖၣ်အလိၤမ့ၢ်ဂ့ၤ, မ့ၢ်ဒ့ခွါသရၣ်စၢ်ပူလူလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤ, ဃုာ်ဒီးအတၢ်ဖံးတၢ်မၤဒီးတၢ်တိာ်တၢ်ပညိၣ်ဆူညါမ့ၢ်ဂ့ၤ, တနံၤညါအံၤ ကစၢ်အဖိမုၣ်ဖိခွါလၢဆီဒၣ်တၢ် သူၣ်စၢ်သးဘီၣ်လၢတီခိၣ်ရိၣ်မဲပှၤ, စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲး, ဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ်, ဒီးပှၤလၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ကယဲၢ်မ့ၢ်စုထံၣ်န့ၢ်တၢ်ဖံးတၢ်မၤ, တၢ်အိၣ်ဆူၣ်အိၣ်ချ့, ဒီးတၢ်ကူၣ်ထီၣ်ဖးလီၤခဲလၢာ်ခဲဆ့, တၢ်အိၣ်မူလၢအပၢဒံးထံအသိး ကလ့ၣ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသး Merry Christmas. May God bless you. Christmas to you all. Same to you. တၢ်ဘျုး တၢ်ဘျုးဒိၣ်မးလီၤ. တဘျီဃီပကွဲမုာ်ဘၣ်စ့ၢ်ကီး ဒီပုၢ်ဝဲၢ်ကိးဂၤဒဲးလၢပကနုာ်လီၤသကိးလၢ ပကၠိကရၢၢ် Christmas စ့ၢ်ကီးလီၤ. ဖိလၢကဒုးတၢ်သ့ၣ်တဖၣ်ကိးလံတပၤ, ဖိလၢကဒုးတၢ်သ့ၣ်တဖၣ်ကိးလံတပၤ, ဝဲပကၠိကရၢၢ်ခွါယဲၢ်ကိးဒံး, ကိးလၢကသးဖံ, ကမျၢၢ်သ့ၣ်တဖၣ်ပကပာ်လံတပၤ ပကလဲၤဝဲဒၣ်တဘျီဃီလၢ ကၠိကရၢၢ်ခရံာ်ဖျၢၣ်လၢအစးခါပတိာ်ပာ်လၢ 7 နၣ်ရံၣ်, အစးမ့ၢ်မၤ 7 နၣ်ရံၣ်ကဒီကထြၢသးဒီး ပှၤတဘျုးဖျၢၣ်အဃိ ပမၤလၢ 6 နၣ်ရံၣ်, 6 နၣ်ရံၣ်ဘျီဆိတလၢပတထံၣ်တၢ်နီတမံၤန့ၣ် နာ်က့တလိၣ်ဘၣ်. ကစၢ်ခရံာ်န့ၣ် မုၢ် 2 နာ်က့ကဘၣ်အိၣ်ဖျဲၣ်လီၤ, ဂီၤခီနာ်က့ကဘၣ်အိၣ်ဖျဲၣ်လီၤ. အဃိန့ၣ် ပမၤလၢ 6 နၣ်ရံၣ်ဘျီ တဒီကထြၢဒီးမတၤမၤဒီး နဒ်လဲၣ်ဒ်လဲၣ် ပတထံၣ်ဘၣ်ဟဲက့ၤစီၤအါဒံး ဒ်လဲၣ်ဒ်လဲၣ်ဂ့ၤ ပကွဲမုာ်ဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် ကိးဒံနီၢ်ဂၤဒဲး, ဒီးပတံၤသ့ၣ်တဖၣ် ပညါသ့ၣ်တဖၣ် မုၢ်ဂၢ်ဖါတံၢ်, ပှၤလၢအဲၣ်ဒိးသးခုကစီၣ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် တနံၤညါအံၤ ပသရၣ်မုၣ်စ့ဒထူ တၢ်ခုကယာ်ကၠိခိၣ် အဝဲဒၣ်ကပၢၤလီၢ်ဆ့ၣ်နီၤ ဒီးပကအိၣ်ဒီးဖိသၣ်တၢ်ဒ့စခၢနုာ်တယုၢ်, ကမျၢၢ်မ့ၢ်တစိၢ်ဒံးခံယုၢ်, ဒီးပဝဲကၠိကရၢၢ်ခွါယဲၢ်တယုၢ်, ဒီးပတံၤသၣ်ဒူၣ်ဖိထၢဖိမ့ၢ်တယုၢ်, ဒီးပှၤလၢကဆှၢတၢ်ဘါန့ၣ်မ့ၢ်ဒၣ်ပဖံ, ဖံဖံသရၣ်မ့ၢ်ဟ့ၣ်လံနၤ, တၢ်ထုကဖၣ်ဒ်မ့ၢ်ဒၣ် ပညါတဘိ, အဝဲဒၣ်ကဘါထုကဖၣ်ဝဲဒၣ်လၢပကၠိကရၢၢ်အဂီၢ် အဝဲဘၣ်ထွဲဒီးပှၤအဘူးကတၢၢ်လီၤ. အဃိန့ၣ် တၢ်ရဲၣ်တၢ်ကျဲၤလီၤအုၣ်ဂၤသ့ၣ်တဖၣ် လၢပမၤသကိးဒုး သရၣ်မုၣ်စ့ဒိၣ်ကတီခိၣ်ရိၣ်မဲန့ၣ်လီၤ. ဒီပုၢ်ဝဲၢ်လၢဘါသကိးတၢ်ဒီးပှၤသ့ၣ်တဖၣ် မၤဘူၣ်မၤတီၢ်သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး ပစံးဘျုးဝဲသ့ၣ်ကိးဒံနီၢ်ဂၤဒဲးန့ၣ်လီၤ. ကဲ, သုတၢ်ဒ့ ready လံဧါ. မၤလၢမဲာ်ညါ ပမၤလၢလီၢ်မဲာ်ညါ ပကၠိကရၢၢ်ဘၣ် ဆိမး သုမၤလၢလီၢ်ခံ သု Christmas န့ၣ် ပမၤ သု Christmas သုအိၣ်လၢလီၢ်ခံဘျီ မၤမၤအဲၣ်ဒိးမဲာ်ညါ အဲၣ်ဒိးလၢမဲာ်ညါကိးဂၤဒဲး ကိးဂၤဒဲး တဘၣ်အိၣ်လၢလီၢ်ခံနီတဂၤ သုမ့ၢ်အိၣ်လၢလီၢ်ခံ ကက့ၤ switch station လၢလီၢ်ခံတဖၣ် မၤလၢမဲာ်ညါတစဲး မၤလၢမဲာ်ညါ မၤပထမတတၢ်မံပှဲၤ ဒုတိယတၢ်မၤလိသုသးဒ်န့ၣ်မး သုမၤပသ့ၣ်လၢအခၢၣ်သးလၢပူၤ ကဘၣ်မ့ၢ်ဒ်န့ၣ် တၢ်ဆိဒုဆိစဲးနာ်က့တလိၣ်ဧါ, ဒ်လဲၣ်, ပဖံးမၤစၢ်ဧၢ နအိၣ်လၢပသံၣ်ဒီး ပဖံးလၢဖံးနၤတဘျီဃီလၢခံလီၤ, ထီၣ်စးဃီလၢလၢဖီခိၣ်, ကသးမစုတမၤမၤတၢ်ခိၣ် တတိၤဧါ, မၤဃုာ်အဖိသၣ် ကဲ, စိယတၢ်ဒ့, မ့ၢ်နံၣ်စး, ဃုနၣ်ဘျဲၣ်မ့ၢ်စံလံ, တထီၣ် ကဲ, တနီၤဒ်ကဟဲတုၤလီၤလၢတၢ်အီၣ်ဆံးလီၤဒီးတဲဝဲဒၣ် ဒ်လဲၣ်ဒ်လဲၣ် ဟဲတုၤဒ်လဲၣ်ဆံးမၤကလၤ, ကဲ, စး တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲး တဂီၤညါအံၤ ပကလဲၤဆူပဝဲကၠိကရၢၢ် ခရံာ်အိၣ်ဖျဲၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးယကဖးထီၣ်လံာ်စီဆှံတဆၢ, ဒီးပှၤလၢအကဟဲဒီးကွဲမုာ်ကစၢ်ယွၤလၢတၢ်အိၣ်ထီၣ်တၢ်ဘါတဘျီအံၤအဂီၢ်န့ၣ် မ့ၢ်ဝဲဒၣ်ပပုၢ်သရၣ်စီဆှံလိန့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 16, လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဃ့ဘါထုကဖၣ်. ယွၤပပၢ်ကစၢ်ဧၢ, ပစံးဘျုး, စံးဘျုး, စံးဘျုးက့ၤနဘျုးနဖှိၣ်ဒိၣ်မးလီၤ. ကွၢ်ကဒါက့ၤ 2023 သးသမူတၢ်လဲၤအိၣ်ပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢပဂံၢ်ထီၣ်ဒွးထီၣ်က့ၤအီၤလၢာ်တန့ၢ်ကတၢၢ်တသ့ဘၣ်တဖၣ်န့ၣ်လီၤ. ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဘၣ်ဆၣ် ကစၢ်အဲၣ်ပှၤဒိၣ်မးလီၤ. 2023 ပလဲၤခီဖျိအီၤတုၤလၢလါ 12 လါ, ဒီးတနံၤအံၤ မ့ၢ်အသီ 30 သီအနံၤ, ဒီးပန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်, ခီဖျိပခရံာ်တၢ်အိၣ်ဖှိၣ်တဖုအိၣ်ဒီးတၢ်သုးတၢ်ကျဲၤ လၢပကမၤလၤကပီၤဘၣ် ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤအဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဝံသးစူၤ ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, အိၣ်ဒီးပသိးဆိးဒီးပသိး လၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီအံၤ ကမ့ၢ်လၢ သူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, ကစၢ်ကလုၢ်ကထါတၢ်ဟ့ၣ်ဂံၢ်ဘါ ကဲထီၣ်သးအတၢ်ဂံၢ်တၢ်ဘါလၢပဝဲတဂၤဒီးကိးဂၤဒဲးအဂီၢ်, ဒ်န့ၣ်အသိး တၢ်ထုကဖၣ်သကွံာ်ကညးဃုာ်ဒီးတၢ်စံးထီၣ်ပတြၢၤ ကမ့ၢ်စ့ၢ်ကီးတၢ်လုၢ်လၢအဘၣ်ကစၢ်သးကသ့အီၤန့ၣ် မၤစၢၤက့ၤပှၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်လၢ ဘူၣ်သကိးဘါသကိးကစၢ် ဃုာ်ဒီးပဝဲဒၣ်သ့ၣ်တဖၣ်လၢမုၢ်တဂီၤအံၤ လၢတၢ်မၤလၤကပီၤက့ၤပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤ, တနီၤလၢထံလီၢ်ကီၢ်ပူၤ, တနီၤလၢထံဆၢကီၢ်ဆၢ, တနီၤလၢထံဂုၤကီၢ်ဂၤသ့ၣ်တဖၣ်, လၢ Facebook မ့ၢ်ဂ့ၤ, လၢ YouTube လၢ Zoom ခဲလၢာ် ကစၢ်ကဆိၣ်ဂ့ၤ ဒီးဒ်န့ၣ်အသိး ပပုၢ်လၢဘၣ်ကတဲာ်ကတီၤန့ၢ်ပှၤ တၢ်ရၤလီၤတၢ်ကလုၢ်ကထါစ့ၢ်ကီး ကစၢ်ကအိၣ်ဒီးအီၤ, တၢ်သူ live connection ခဲလၢာ်စ့ၢ်ကီး တၢ်ဘၣ်လီၢ်ဘၣ်စးကအိၣ်ဃုာ်ဒီးပုၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်, ကစၢ်ကအိၣ်ဒီးအီၤ ဆိၣ်ဂ့ၤစ့ၢ်ကီးန့ၣ်တက့ၢ်. အိၣ်ဒီးပှၤပၢၤပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီအံၤတက့ၢ်. လၢနဖိခွါယ့ၣ်ၡူးခရံာ်အမံၤ ပဃ့နၤပကွဲမုာ်နၤပပၢ်အိၣ်လၢအဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်သရၣ်လၢ တၢ်ဟဲအိးထီၣ်တၢ်ဘါတဘျီအံၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢကၠိကရၢၢ် ဟံၣ်ဖိဃီဖိမး. ပစံးဘျုးဘၣ်ပှၤလၢဟဲဒီးသးဝံၣ်စံးထီၣ်ပတြၢၤယွၤကိးဂၤဒဲးန့ၣ်လီၤ. ပကဖးဒိကနၣ်သကိး လံာ်စီဆှံတဆၢဒ်တဂီၤညါအံၤတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲ 1 သ့းစလနံ အဆၢဒိၣ် 5 အဆၢဖိ 18, 1 သ့းစလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပကသးဝံၣ်သကိးထါအသီ 46, ထါအသီ 46, ယွၤအဘျုး ပၢ်ကစၢ်အဘျုးအဖှိၣ် မ့ၢ်အအါမုာ်မုာ်ဒိၣ်ဒိၣ်, ကစၢ်သးဘိအဘျုးအဖှိၣ်န့ၣ် စံးဒိၣ်လဲၣ်ပတဲတသ့, စံးဒိၣ်လဲၣ်ပတဲတသ့. ဒီးပဃ့ကညးဘၣ်လၢ ပပုၢ်သရၣ်ဟ့ၣ်သါအနီၢ်ကစၢ်ဒၣ်ဝဲကဟဲတီခိၣ်ရိၣ်မဲန့ၢ်ပှၤလၢတၢ်သူၣ်သးဆၢန့ၣ်လီၤ. စံးဒိၣ်လဲၣ်ပတဲတသ့, စံးဒိၣ်လဲၣ်ပတဲတသ့, ယွၤအဘျုးအဖှိၣ်ဒိၣ်မး, စံးဒိၣ်လဲၣ်ပတဲတဘၣ်, ယွၤအဘျုးအဖှိၣ်ဒိၣ်ဝဲသၢ တဲတသ့ဆိကမိၣ်တလၢ, တဲတသ့ဆိကမိၣ်တလၢ, မ်ဒ်န့ၣ်ပဝဲဒၣ်အံၤ, ဂ့ၤပအဲၣ်အီၤတုၤပသံ, ဂ့ၤပအဲၣ်က့ၤကွံက့ၤအီၤ, တုၤပသးကတၢၢ်မးလီၤ, တုၤပသးကတၢၢ်မးလီၤ. ဂ့ၤပလုၢ်က့ၤယွၤအသး, ဂ့ၤပမၤက့ၤယွၤအတၢ်, ဂ့ၤပပိာ်ယွၤကျဲန့ၣ်ဒီး, တုၤပတုၤအမဲာ်ညါလီၤ, တုၤပတုၤအမဲာ်ညါလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနၤဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးပပုၢ်သရၣ်ဟ့ၣ်သါလၢဟဲတီခိၣ်ရိၣ်မဲန့ၢ်ပှၤန့ၣ်လီၤ. တဂီၤညါအံၤ ပှၤလၢကဟ့ၣ်ဂံၢ်ဘါပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပဖံဖံသရၣ်မုၣ်အဲလံနၤန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤလၢာ်ဆ့န့ၣ်လီၤ. ဂီၤလၢအဂ့ၤကိးဂၤဒဲး, တနီၤဂီၤကမ့ၢ်ဒၣ်နၤလၢအဂ့ၤ, တနီၤနဟါဂ့ၤ, တနီၤနနံၤလၢအဂ့ၤလီၤ. ဆိစံးဘျုးဘၣ်ကစၢ်ယွၤ လၢဒီနၤညါဒုးမူမူခိၣ် ပူၤဖျဲးဒီးတၢ်မူမီၢ်အသၢ တၢ်ဘၣ်ယိၣ်ဘၣ်ဘီ တၢ်တြီမၤတံာ်တာ်မ့ၢ်အိၣ်ကလုၢ်သ့ၣ်တဖၣ်, ဒီးဂီၤခီ ပခီၣ်ထီၣ်သၢတၢ်ဘူၣ်တၢ်ဘါပဘါဘၣ်ဂ့ၤဂ့ၤဘၣ်ဘၣ်, ဒီးခဲအံၤဆၢကတီၢ်လၢ တၢ်စံးဘျုးစံးဖှိၣ် ဒီးမၤန့ၢ် လၢကၠိကဝီၤ နံၣ်အိၣ်ဖျဲး Christmas အတၢ်ရဲၣ်လီၤကလဲာ်ဒီး ယမၤန့ၢ်ခွဲးယာ်မူဒါအဃိန့ၣ် တၢ်ဘျုးဒိၣ်မးလီၤ. စံးဘျုးဘၣ်ကစၢ်ယွၤလၢပာ်မူယၤ ဒီးဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အဃံလၤဒ်န့ၣ်အဃိန့ၣ်လီၤ. စံးဘျုးဘၣ်စ့ၢ်ကီးတၢ်အိၣ်ဖှိၣ်သရၣ်သ့ၣ်တဖၣ် ခိၣ်နၢ်ပှၤဘၣ်မူဘၣ်ဒါတၢ်အိၣ်ဖှိၣ်ဖိကိးဒံကိးနီၢ်ဒဲး, မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. တၢ်ဘျုးတၢ်ဖှိၣ် တၢ်ဘျုးဒိၣ်မးလၢကစၢ် ထုးဖှိၣ်ဝၣ်ဖှိၣ်ပဝဲပှၤ ကစၢ်ပှၤဂီၢ်မုၢ်သ့ၣ်တဖၣ် ပအိၣ်တၢ်လီၢ်တဒ်သိးသနာ်က့န့ၣ် လၢကစၢ်အတၢ်ပဘူၣ်ဘၣ်ဘါဘၣ်တၢ် ပှဲၤဒီးတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပထံၣ်လိာ်ပသး တနီၤအိၣ်လၢတၢ်ဘါယွၤကၠိပူၤ, တနီၤလၢထံလီၢ်ကီၢ်ပူၤ, တနီၤထံဂၤကီၢ်ဂၤ, တနီၤထံဆၢကီၢ်ဆၢ, ကိးဒံကိးနီၢ်ဒဲး, နလဲၤတနီၤဘၣ်ဘူၣ်ဘၣ်ဘါယွၤလၢ Zoom မ့ၢ်ဂ့ၤ YouTube မ့ၢ် Facebook ကိးဒံကိးနီၢ်ဂၤဒဲး ဆၢဂ့ၤဆၢဝါဘၣ်အါမး လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအပူၤန့ၣ်လီၤ. အဒိၣ်အါစံးဘျုးဘၣ်ပှၤလၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်လၢတၢ်ကိးကမံးဒဲးအပူၤ, တၢ်လိၣ်လၢကၠိ ပတၢ်ဘါကၠိမ့ၢ်ဂ့ၤ, လၢတၢ်လိၣ်လၢတၢ်ကိးမံးဒဲးကိးကဖးဒဲး လၢတၢ်အိၣ်ဖှိၣ်မ့ၢ်ဂ့ၤ, ဃ့ဘါထုကဖၣ်တၢ်လၢပဝဲကိးဒံကိးနီၢ်ဒဲးအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်လိၣ်ဘၣ်လၢတၢ်ဘူၣ်တၢ်ဘါတကတီၢ်ဘၣ်တတီၤ လၢတၢ်အီၣ်တၢ်အီသ့ၣ်တဖၣ် ခဲလၢာ် တၢ်အိၣ်ဖှိၣ်ဖိ ကိးဒံကိးနီၢ်ဂၤဒဲး ယွၤအဘျုးထုးဖှိၣ်တီၢ်အါကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါဒီးဃ့တၢ်ဘါထုကဖၣ်တၢ်န့ၣ်လီၤ. တၢ်သးဝံၣ်အိၣ်တဆၢ လၢ ဖိဒံဖိသၣ်သ့ၣ်တဖၣ်လၢအဲၣ်ဘၣ်, ဒီးကိးဘျီဒဲး တုၤ Christmas န့ၣ် ပှၤပသူၣ်ဝံၣ်သးဆၢ ပဆၢဂ့ၤဆၢဝါလိာ်သး I wanna wish you a Merry Christmas from the bottom of my heart. တၢ်သးဝံၣ်န့ၣ်န့ၣ် ယနီၢ်ကစၢ်ဒၣ်ယဲစ့ၢ်ကီး ယအဲၣ်ဒိးဆၢဂ့ၤဆၢဝါ လၢ ကိးဒံကိးနီၢ်လၢ Merry Christmas ဒီးတယံာ်ဘၣ်ဒီး Happy New Year ကဟဲတုၤလီၤ. လၢယသးဒီဖျၢၣ်ညါန့ၣ်လီၤ. ယအဲၣ်ဒိးဖးထီၣ်လံာ်စီဆှံတစီၤ ဖဲပှၤပၢၢ်လီၢ်ဆ့ၣ်နီၤသရၣ်မုၣ်ဖးဖမကၢ 1 သ့းစၤလနံ ဆၢဒိၣ် 5 ဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်န့ၣ်လီၤ. တုၤမ့ၢ်တၢ်ဆၢကတီၢ်ဘၣ်လၢ Christmas န့ၣ် ပသူၣ်ခုသးခုလီၤ. တဂၤဒီးတဂၤဖံး present လီၤပသး, ဒီးပသကိးဖျၢဖဲသ့ၣ်နီၣ်ဘၣ်, ဖဲပနီၢ်ဆံးအခါန့ၣ် ပသကိးသ့ၣ်တဖၣ် ပမ့ၢ်ထံၣ်လီၤပသးန့ၣ်, ဟဲ Christmas န့ၣ် နကဟ့ၣ် present ယၤမနုၤလဲၣ်. အဝဲမ့ၢ်တဲဒီးတၢ်ဂီၤ, ယဲယကဟ့ၣ်ဒိးနၤကိး, so တၢ်ဘျုးအါယံလီၤ present, thank you. အဝဲမ့ၢ် wish ဘၣ် Merry Christmas to you, ပှၤမၤ same to you, အိၣ်တၢ်ပျီၣ်ဘၣ်ပသးအါယံလီၤ. ဒီးပမ့ၢ်ပဝဲဒၣ် ပမ့ၢ်သူၣ်ခုသးခုလၢပမၤန့ၢ် present, တၢ် လက်ဆောင် တၢ်ဟ့ၣ်ဒ်န့ၣ်န့ၣ် ကစၢ်ယွၤလၢအအဲၣ်ပှၤတဂၤ, ထဲဖိခွါထဲတဂၤဃီ အဝဲကအဲၣ်ထဲလဲၣ်. အဝဲန့ၣ် အဲၣ်ပှၤအါန့ၢ်ဒံးအလီၢ်အဃိန့ၣ် ဟ့ၣ်လီၤဖိခွါထဲတဂၤအီၤ, ဒ်သိးပကတုၤလၢတၢ်အုၣ်က့ၤခီၣ်က့ၤ ပမ့ၢ်ကွၢ်လၢ ယိၤဟၣ်ဆၢဒိၣ် 36 န့ၣ်, ယွၤအဲၣ်ဟီၣ်ခိၣ်ခိၣ်ဖိ တုၤဟ့ၣ်လီၤကွံာ်ဖိခွါထဲတဂၤအီၤ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူထူယိာ်လီၤ. ပထံၣ်ဘၣ်လီၤ. ကစၢ်ယွၤဟ့ၣ်ပှၤ, ဒီးတကးဒံးဘၣ်လၢ 2023 နံၣ်, 365 သီပူၤ, ခဲမုၢ်ဆ့ၣ်စိၤပှဲၤအံၤ 365 သီ, အိၣ်တ့ၢ်ထဲတသီလီၤ. မုၢ်ဃုနံၤစ့ၢ်ကီးတၢ်ဝဲအံၤန့ၣ် လၢခံကတၢၢ်လၢ 2023 နံၣ်အဂီၢ်လီၤ. ပပှဲၤဒီးတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့, ပဟဲခီဖျိဘၣ်, တဘျီဘျီတၢ်မုာ် တဘျီတၢ်ဖျိး, တဘျီတၢ်သူၣ်ကိၢ်သးဂီၤ တဘျီတၢ်သူၣ်အုးသးအုး, ပဟဲခီဖျိဒ်လဲၣ်ဒ်လဲၣ်သနာ်က့န့ၣ် ကစၢ်အစုစီဆှံဆှၢပှၤ, ဒီးပဟဲတုၤဘၣ်လၢ နံၣ်ထီၣ် ပကခီဂာ်ဘၣ်နံၣ်ထီၣ်သီထဲလိၤထဲတသီအပူၤအဃိန့ၣ်, ယွၤအဘျုးအဖှိၣ်အလီၤလးဒိၣ်မးန့ၣ် ပဂံၢ်ထီၣ်ဒွးထီၣ်ဒီး ပစံးဘျုးဆၢက့ၤအီၤန့ၣ် တသ့ အိၣ်တသ့နီတဂၤဘၣ်. ထါစံးထီၣ်ပတြၢၤ 103 န့ၣ် အဆၢဖိ 1 ဒီး 2 တဲဒ်လဲၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပှၤကွဲးထါစံးဝဲလၢ သိၣ်လိပှၤ, ဒ်သိး ပှၤကွဲးလံာ်စီဆှံတဆၢထါစံးထီၣ်ပတြၢၤ, ပှၤကွဲးထါတဂၤအံၤ သိၣ်လိပှၤဒ်သိးပသုတသးပ့ၤနီၣ်ကစၢ်ယွၤအဘျုးအဖှိၣ်လၢဘါပှၤန့ၣ်လီၤ. အါစုအါဘျီပနၢ်ဟူဘၣ်တၢ်သးဝံၣ်အမုာ်သ့ၣ်တဖၣ်လၢ 4G တၢ်သးဝံၣ်အပူၤစ့ၢ်ကီး တဆၢန့ၣ်တဲဝဲဒ်လဲၣ်, သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. ဖဲထါပမ့ၢ်ကွၢ်ဖဲမ့ၢ်ကလံၤ သးဝံၣ်လံာ်သးဝံၣ် အသီ 51 စ့ၢ်ကီး, ဂံၢ်တၢ်ဆိၣ်ဂ့ၤ, count your blessing, name them one by one. ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်. ပထံၣ်ဘၣ်လီၤတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပှဲၤလုာ်ကွံာ်လီၤ. ပဟဲခီဖျိဘၣ် လၢတနံၤညါအံၤ ခဲမုၢ်ဆ့ၣ်ပကတုၤ, ခဲမုၢ်ဆ့ၣ်တသီမ့ၢ်ဝံၤဒီး ပကတုၤလၢ 2024 နံၣ်လီၤ. ကစၢ်ပာ်မူပာ်ဂဲၤပှၤ ဒ်ဆၢကတီၢ်တၢ်အိၣ်သးမ့ၢ်ထဲလဲၣ်ထဲလဲၣ်သနာ်က့န့ၣ် ကစၢ်အစုစီဆှံဆှၢပှၤအဃိန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤ, ဒီးပကဘၣ်ပျဲကစၢ်ယွၤလဲၤပှၤ လဲၤတၢ်ဒီးပှၤ လၢနံၣ်သီလၢပဟဲ, တမ့ၢ်ပဟးကမှံဘၣ်, မ့ၢ်ပဟး တံၤကဒါစ့ၢ်ကီးဘၣ် ပာ်ပျဲကစၢ်ယွၤလဲၤတၢ်ဒီးပှၤန့ၣ်လီၤ. နၣ်ရံၣ်နံၣ်သီအဆၢကတီၢ်သ့ၣ်တဖၣ် လဲၤပူၤကွံာ်န့ၣ် ပပှ့ၤအီၤတသ့ဘၣ်. ယအဲၣ်ဒိးပှ့ၤက့ၤဟဲ တၢ်ဆၢကတီၢ်ဖဲအသီဝဲန့ၣ်န့ၣ် ဟဲက့ၤအိၣ်က့ၤဧါ, ပစံၣ်တဲက့ၤတန့ၢ်ဘၣ်. နံၣ်သီအဆၢကတီၢ်လၢကဟဲသ့ၣ်တဖၣ်စ့ၢ်ကီး ပကဆိကမိၣ်ဟဲ ယကကဲမနုၤလဲၣ်, ယကဘၣ်မနုၤလဲၣ်, ယကဘၣ်အိၣ်ဖဲလဲၣ်, ယကဘၣ်လဲၤဖဲလဲၣ်, ယကက့ၤဆူယဟံၣ်ကန့ၢ်ဧါ, တၢ်ကမူၤကခုၣ်ဧါ, ပဆိကမိၣ်စ့ၢ်ကီးတသ့ဘၣ်. ပမ့ၢ်ကွၢ်ဆၢကတီၢ်အဂီၢ်အံၤ ခီဖျိဒီးတၢ်ဆူးတၢ်ဆါမ့ၢ်ဂ့ၤ, ထံကီၢ်အတၢ်အိၣ်အသးမ့ၢ်ဂ့ၤ, ပှၤအါဂၤဘၣ်ကွၢ်ဆၢၣ်မဲာ်တနီၤ လၢ COVID န့ၣ် ပနၢ်ပထံၣ်ဘၣ် တၢ်သံတတြူာ်သ့ၣ်တဖၣ် လၢပတဆိကမိၣ်ဘၣ် ပထံၣ်တနံၤညါအံၤ ခဲမုၢ်ဆ့ၣ်ပတအိၣ်လၢၤဘၣ်. တၢ်သံတတြူာ်သ့ၣ်တဖၣ် တၢ်လီၢ်တၢ်ကျဲ ပဘၣ်သုးလီၢ်သုးကျဲ တနံၤညါအံၤပအိၣ်ပအီၣ်မ့ၤလီၤ. အဆၢကတီၢ်လၢပကဘၣ်ဃ့ၢ်ဒ်န့ၣ်လဲၣ် အိၣ်စ့ၢ်ကီးလီၤ. တၢ်ကီတၢ်ခဲအိၣ်အကလုာ်ကလုာ်အမျိုးမျိုးန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲလံာ်သးသုးတၢ် 3:20 န့ၣ် တဲပှၤဒ်လဲၣ်, မ့ၢ်ယွၤအဘျုးအဖှိၣ်အသးတတုၤဘၣ်သတးဒီး ပတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်, တဂၤဘၣ်. အသိးပဝဲဖိလံၤသ့ၣ်တဖၣ် ပျဲၢ်ဘီၣ်သ့ၣ်တဖၣ်လၢနၣ်ရံၣ်နံၣ်သီအပူၤကွံာ်သ့ၣ်တဖၣ်န့ၣ် ကစၢ်ယွၤဆှၢပှၤ ဒီးပကလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အသိး, ခါဆူညါလၢပကဟဲစ့ၢ်ကီး ပကဘၣ်ခီဖျိဒ်လဲၣ်, ပကလဲၤဘၣ်ဂ့ၤဂ့ၤဘၣ်ဘၣ်အဂီၢ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤလီၤ. တၢ်အဃိန့ၣ် စံးဘျုးယွၤဒီးဆှၢ စံးဘျုးယွၤလၢအဆှၢတ့ၢ်ပှၤ, ဒီးဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤ မ့ၢ်ဒၣ်တၢ်နီၤဖးတၢလီၤ. လၢခံတမံၤန့ၣ်မ့ၢ်ဒၣ် ပျဲယွၤလဲၤတၢ်ဒီးနၤလၢနမဲာ်ညါ. ကစၢ်ယွၤဆှၢခီဖျိပှၤလၢပတၢ်အိၣ်မူပူၤ, ပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်လီၤပျံၤ ထဲလဲၣ်ထဲလဲၣ်သနာ်က့န့ၣ် အဝဲဒၣ်တပျဲပှၤထဲတဂၤဧိၤဘၣ်. အဝဲအိၣ်လၢပကပၤဟ့ၣ်ဆူၣ်ပဂံၢ်ပဘါ မၤစၢၤပှၤထီဘိ. ယကနီၣ်ကစၢ်ဖဲယဖိခွါခံဂၤတဂၤဘၣ်ဒိဘၣ်ထံး, အဝဲလၢ လီၤ တၢ်လုၢ်ထံဒၢး အဝဲလီၤဃံၤ ဒီးဘၣ်ဒိအခိၣ် ဒီးအဝဲသးသံဘၣ်အသး သးပ့ၤနီၣ်လီၤဘၣ်အသး. အဆၢကတီၢ်ဖဲန့ၣ် ကသံၣ်သရၣ်သ့ၣ်တဖၣ်လၢ အင်းစိန် တၢ်ဆါဟံၣ်တန့ၢ်လၢၤဘၣ်, ဘၣ်ဆၢဆူဝ့ၢ်တကူၣ်တၢ်ဆါဟံၣ်, ပသူၣ်ကိၢ်သးဂီၤတၢ်ကီတၢ်ခဲဘၣ်ယၤလီၤ. ယဖိအလွံၢ်ဂၤ, အဝဲန့ၣ်မ့ၢ်ခံဂၤတဂၤ, ဒီး ယလီၤကီဘၣ်စ့ၢ်ကီး မ့ၢ်ကစၢ်ယွၤမ့ၢ်ဟ့ၣ်က့ၤန့ၣ် ယကမၤဒ်လဲၣ်. ယသူၣ်ကိၢ်သးဂီၤ ယဘၣ်ယိၣ်ဘၣ်ဘီတၢ် ယဘါထုကဖၣ်တၢ်လီၤ. တုၤလၢတၢ်ဆါဟံၣ်န့ၣ် ပှၤဒိကွၢ် scan တဘျီန့ၣ် ပှၤထံၣ်လၢ အခိၣ်ညါပူၤန့ၣ် အသွံၣ်ခဲဘၣ်အသး, အသွံၣ်ထီၣ်ထီၣ်တုၤဒၣ်လဲာ်န့ၣ် အသွံၣ်ခဲဘၣ်အသး. ဒီးကသံၣ်သရၣ်န့ၣ်တဲ, ကသံၣ်သရၣ်သ့ၣ်တဖၣ် အနံၤဝဲန့ၣ်စ့ၢ်ကီး ဘၣ်ကွဲးပှၤခိၣ်နူာ်အိၣ်တဘျုးဂၤန့ၣ်လီၤ. လၢခံ ကသံၣ်သရၣ်ဖိတၢ်ဟဲတဲဒၣ် aunty aunty ဒီး နဖိခွါန့ၣ်မ့ၢ်ဒီး ပကကွဲးဒုး ပကကွဲးတနံၤညါအံၤဒီး မ့မ့ၢ်ပှၤအဂၤစ့ၢ်မ့ၢ်ဒီး ပကသုးအီၤခဲမုၢ်ဆ့ၣ်လီၤ. ဘၣ်မနုၤတနံၤညါအံၤ ပတၢ်မၤအါကံလီၤဒီး နဖိခွါန့ၣ်မ့ၢ်ဒီး တမ့ၢ်တၢ်အိၣ်တၢ်အီၣ်တၢ်စ့ၢ်ကီးဘၣ်, တမ့ၢ်လၢအမူၤဘီၣ်အဃိလီၤဃံၤစ့ၢ်ကီးဘၣ်, မ့ၢ်လၢတသုးကလးလၢတၢ်တဆိကမိၣ်ဘၣ်အပူၤကဲလီၤအသးအဃိန့ၣ် ပကကွဲးန့ၢ်နၤလီၤဒီး တၢ်မ့ၢ်မ့ၢ်ကမ့ၢ်ဒၣ်လၢခံကတၢၢ် တဂၤလၢပကွဲးအဂီၢ်, ယတဲတၢ်စံးဘျုးစံးဖှိၣ်ကစၢ်ယွၤဒိၣ်မးလီၤ. တနီၤနီၤန့ၣ် တုၤလၢတၢ်ဆါဟံၣ်သနာ်က့န့ၣ် မ့ၢ်လၢကသံၣ်သရၣ်လၢတချုးတၢ်ဆၢကတီၢ်တုၤပှၤအါအဃိန့ၣ် ဘၣ်ကွဲးကါပှၤအါအဃိန့ၣ် သုးအနံၣ်လၢခံတသီဆိ တၢ်ပှၤဆါန့ၣ် အသွံၣ်ထီၣ်ထီၣ်ထီၣ်လၢခံန့ၣ် အသးသမူဘၣ်ဟးထီၣ်ကွံာ်ဒ်န့ၣ် စပာ်အိၣ်အါမးလီၤ. အဃိ ယသးဘၣ်ကယိာ်ဘၣ်ဘီကိၢ်ဂီၤ, ဘၣ်မနုၤဒီးတၢ်ဆါဟံၣ်ဝဲန့ၣ်လၢကသံၣ်သရၣ်လၢပတသ့ၣ်ညါနီတဂၤစ့ၢ်ကီးဘၣ်. စ့ၢ်ဒီး ကဲလီၤတၢ်သူၣ်တမုာ်သးတမုာ်ဒီးတၢ်သူၣ်ဘၣ်ဒိသးဘၣ်ဒိလၢ ကဲလီၤသးဒ်န့ၣ်အဃိန့ၣ် ဘၣ်ယိၣ်လၢကကဲလီၤတၢ်တမံၤမံၤဒ်န့ၣ်အဆၢကတီၢ်န့ၣ် ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, ယဘါထုကဖၣ်တၢ်, ယဖးလံာ်စီဆှံ ဒီးလၢကစၢ်အဘျုးအဖှိၣ်အဃိလီၤ. အဝဲနုာ်လီၤလၢ 2 နၣ်ရံၣ်တုၤ 4 နၣ်ရံၣ် အဝဲတဂၤလီၤပှၤကွဲးအီၤကီကီခဲခဲလီၤ. လၢဟဲက့ၤတုၤ ဟဲက့ၤထီၣ်လီၤဂ့ၤဂ့ၤဘၣ်ဘၣ်, ကစၢ်အဘျုးအဖှိၣ်လီၤ. ဒ်ယဖိခွါဘၣ်ဒိအသိး လၢတၢ်ဘါယွၤကၠိပိာ်မုၣ်ကရၢမိၢ်တဂၤစ့ၢ်ကီး, အဝဲ ဝၤသးဘိစ့ၢ်ကီး လီၤဃံၤဒ်န့ၣ်လီၤ. အဝဲစ့ၢ်ကီးလီၤဃံၤဒ်န့ၣ်လီၤ. ဆှၢဝဲတၢ်ဆါဟံၣ်လၢအင်းစိန်စ့ၢ်ကီးလီၤ. ဒီးတုၤလၢကွဲၤကဘီစ့ၢ်ကီးလီၤ. ဘၣ်ဆၣ်သနာ်က့လၢခံန့ၣ် ကစၢ်တဲမရတော့ဘူး, နတၢ်ဝဲန့ၣ် ပကဘၣ်ပျၢ်စုပျၢ်ခီၣ်လီၤ. ဒီးပမ့ၢ်ထံၣ်လီၤပသးလၢတၢ်ဘါယွၤတဘျီလၢ်လၢ်န့ၣ် အဝဲတဲအမါဧၢ, နၤန့ၣ်ကစၢ်ယွၤဆိၣ်ဂ့ၤနၤဒီး ကစၢ်ယွၤဆိၣ်ဂ့ၤနၤလၢ ကစၢ်ယွၤအဘျုးအဖှိၣ်အဃိန့ၣ်ဒီး နဖိခွါဒီးယဝၤန့ၣ်ဒီး အဘၣ်တၢ်ဘၣ်ဒိဘၣ်ထံးန့ၣ် ဒ်သိးသိးလီၤဒီး ဘၣ်ဆၣ်သနာ်က့န့ၣ် နဖိခွါဒုး တုၤခဲအံၤထံး အိၣ်မူဒံး, ယဲယဝၤသးဘိဒုးကစၢ်ယွၤကိးက့ၤအီၤ, အဃိန့ၣ် အဝဲသးခုစ့ၢ်ကီးလၢယဂီၢ်မး, ယဖိခွါအံၤလၢခံ အိၣ်ဒုးအိၣ်ကသံၣ်ဖီ, တုၤခဲအံၤဒုးအိၣ်ဒုးကသံၣ်ဖီ, လၢစစးက့န့ၣ် အဝဲတသ့ၣ်နီၣ်မတၤဘၣ် တသ့ၣ်ညါစ့ၢ်ကီး, မ့ၢ်ထံၣ်အဖါတံၢ်စ့ၢ်ကီးဒၣ်, ကိးဒၣ်လၢ ပှၤအဂၤအမံၤလီၤမးဒ်န့ၣ်, ဒီးမ့မ့ၢ်ယၤဒုး အဝဲသ့ၣ်ညါဝဲအမိၢ်ဒီးသ့ၣ်ညါဝဲစ့ၢ်ကီး, ပှၤအဂၤအမံၤအဝဲတသ့ၣ်ညါ, ဘၣ်ဆၣ်သနာ်က့ခဲအံၤဒုး အဝဲဟူးဂဲၤန့ၣ် ဒီးအဝဲအလီၢ်ခံခါန့ၣ် အဃံဖဲအံၤကၤစ့ၢ်ဒီး အဝဲအစုတခီဒုးတသ့ဂ့ၤနီၤ, သနာ်က့ကစၢ်ယွၤပာ်မူအီၤတုၤခဲအံၤက့န့ၣ်, ယစံးဘျုးစံးဖှိၣ်ကစၢ်ယွၤ, ကစၢ်ယွၤလၢ ယမ့ၢ်ဂံၢ်ထီၣ်တွးထီၣ်တၢ်ဆိၣ်ဂ့ၤ ယမ့ၢ်ကွဲးနီၣ်တခါလၢဘျးစးအိၣ်န့ၣ်မး, တခါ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 န့ၣ်မး, ကလၢာ်မးတအိၣ်တဘ့ၣ်ဝံၤတဘ့ၣ် တကဘျံးဝံၤတကဘျံး ဘျးစးအိၣ်တဘ့ၣ်ဒီးမ့ၢ် ဘၣ်ကလၢာ်ကီးဧါ, ယဂံၢ်ထီၣ်တွးထီၣ်ကစၢ်တၢ်ဂ့ၢ်ဆိၣ်ဂ့ၤ ယသးခုဒိၣ်မးန့ၣ်လီၤ. ဖဲထါစံးထီၣ်ပတြၢၤ 27 အဆၢဖိ 1 စ့ၢ်ကီးပထံၣ်ဘၣ်လီၤ. ယွၤဆိၣ်ဂ့ၤပှၤ, ယသ့ၣ်ညါလၢကစၢ်ယွၤအိၣ်ဘူးမၤစၢၤဖဲပလိၣ်ဘၣ်တၢ်တမံၤမံၤအခါ, ပလိၣ်ဘၣ်တၢ်ကီတၢ်ခဲမ့ၢ်ဂ့ၤ, တၢ်ဘၣ်ယိၣ်ဘၣ်ဘီမ့ၢ်ဂ့ၤ, တၢ်မုာ်တၢ်ပျီမ့ၢ်ဂ့ၤ, တၢ်သူၣ်ခုသးခုမ့ၢ်ဂ့ၤ, ကစၢ်ယွၤအိၣ်ဒီးပှၤအဃိ တၢ်ဘျုးဒိၣ်မးလီၤ. အဃိအလီၢ်အိၣ်လၢပကဘၣ်စံးဘျုးဆၢက့ၤကစၢ်ယွၤလီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18 တဲဒ်လဲၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢကစၢ်ခရံာ်အပူၤလၢသုဂီၢ်လီၤ. အဝဲန့ၣ်န့ၣ်မ့ၢ်ဒၣ်စီၤပီလူးသိၣ်လိဝဲ ပှၤသ့းစၤလနံဖိသ့ၣ်တဖၣ် ဒ်သိးကစံးဘျုးစံးဖှိၣ်ကစၢ်ယွၤလၢတၢ်အိၣ်မူအဂဲၤအပူၤန့ၣ်လီၤ. ဖဲလူၤကၣ်အဆၢဒိၣ် 17 အဆၢဖိ 11 တုၤ 19 ပထံၣ်ဘၣ်လီၤ. ပှၤဘၣ်တၢ်ဆါအၢအဂၤ 10, လၢအဂၤ 10 အကျါန့ၣ် ထဲတဂၤလီၤ ဟဲက့ၤစံးဘျုးစံးဖှိၣ်ကစၢ်ယွၤ လၢအဆိၣ်ဂ့ၤအဝဲ ဒီးမၤဘျါက့ၤအတၢ်ဆူးတၢ်ဆါန့ၣ်လီၤ. ယဖးဘၣ်လံာ်တဘ့ၣ်အပူၤ, လံာ်တဘ့ၣ်အပူၤန့ၣ် ပှၤအဂၤ 10 န့ၣ် ထဲတဂၤလီၤ ဟဲစံးဘျုးစံးဖှိၣ်ကစၢ်ယွၤလၢ စံးထီၣ်ပတြၢၤကစၢ်ယွၤ ထဲအဝဲတဂၤလီၤမး, ဒီးပှၤအဂၤန့ၣ် မ့ၢ်လဲၤဆူလဲၣ်, မ့ၢ်လဲၤတုၤဆူလဲၣ်, လၢစာရေးဆရာတဂၤန့ၣ် အဝဲအတၢ်ဆိကမိၣ် တၢ်လၢစာရေးဆရာန့ၣ် အဝဲဆိကမိၣ်ဝဲ တၢ်လၢအမ့ၢ်သ့ၣ်တဖၣ် တၢ်လၢအကဲခဲသ့ၣ်တဖၣ် လၢအဝဲအတၢ်ဆိကမိၣ်အခိၣ်နူာ်ညါပူၤန့ၣ် အဝဲထံၣ်မှံဝဲပှၤခွံဂၤန့ၣ် ဘၣ်မနုၤအဃိတဟဲစံးဘျုးစံးဖှိၣ်ကစၢ်ယွၤလဲၣ်န့ၣ် အဝဲကွဲးလၢဝတ္ထု ကွဲးဝဲတၢ်ဂ့ၢ် အဝဲတဲဒၣ် ပှၤဘၣ်တၢ်ဆါအၢခွံဂၤန့ၣ် လၢယတၢ်ဆိကမိၣ်အပူၤန့ၣ် အဝဲကွဲးဝဲ လၢယတၢ်ဆိကမိၣ်ပူၤန့ၣ် အဝဲသ့ၣ်န့ၣ် တၢ်လၢပှၤလၢ ဘၣ်တၢ်ဆါအၢဆိုရင် ပမ့ၢ်ထံၣ်ဆိ ပပျံၤအါအံၤလီၤ. လၢစ့ညါအိၣ်စ့ၢ် မ့ၢ်ဃ့အီၣ်တၢ်လၢခွါဘိန့ၣ် ပဘၣ်ယိၣ်ထဲကကူပှၤဒ်န့ၣ်စ့ၢ်မ့ၢ် ပပာ်အီၤဒၣ်ဒ် တဘၣ်ဃးလၢပှၤ အဝဲသ့ၣ်အထံကၢ် အဝဲသ့ၣ်ဘၣ်အိၣ်သယုၢ်သညိဝံၤဒီးအပဲာ်ခံ ပှၤပဲာ်တ့ၢ်အီၤဒ်န့ၣ်စ့ၢ်မ့ၢ် အဃိဒီးအဝဲသ့ၣ် တၢ်ဆါဝဲန့ၣ်လဲၣ် ကဘျါအဂီၢ်လဲၣ် တညီစ့ၢ်ကီးဘၣ်. ဘၣ်ဆၣ်သနာ်က့အဂၤ 10 အကျါန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ် မၤဘျါက့ၤခဲလၢာ်ထဲတဂၤန့ၣ် ဟဲက့ၤစံးဘျုးစံးဖှိၣ်အဃိန့ၣ် အဂၤခွံဂၤန့ၣ် ဘၣ်မနုၤအဃိလဲၣ်န့ၣ် အဝဲကွဲးဝဲလၢလံာ်ဖိညါ ယဖးဘၣ် ဒီးယအဲၣ်ဒိးဟ့ၣ်ခီဟ့ၣ်နီၤလီၤက့ၤ ပတၢ်န့ၣ် ဒ်သိး ပကသ့ၣ်ညါစ့ၢ်ကီးလီၤမး အဝဲတၢ်ကွဲးဖိသ့ၣ်တဖၣ် ပကသ့ၣ်ညါအဂီၢ်လီၤ. ပှၤတၢတဂၤလၢ တသ့ၣ်ညါ တဟဲစံးဘျုးစံးဖှိၣ်ကစၢ်ယွၤန့ၣ် ဘၣ်မနုၤအဃိလဲၣ်န့ၣ် တၢတဂၤန့ၣ် အဝဲတသ့ၣ်ညါယွၤဧိၤ. ဘၣ်ဆၣ်သနာ်က့ပှၤတဲဝဲဒၣ် ဟဲသရၣ်အဝဲန့ၣ်န့ၣ် မၤဘျါတၢ် မၤဘျါပှၤဆူးပှၤဆါ တၢ်ဟူပဝဲ ပှၤဘၣ်တၢ်ဆါအၢသ့ၣ်တဖၣ်လၢ ပကဘျါကသ့ဆိ အဝဲဆိကမိၣ်ဝဲဒ်န့ၣ် တဘျီအဝဲဟဲဝဲ ဒ်သိးအတၢ်ဆါကဘျါအဂီၢ် သနာ်က့န့ၣ် အဝဲန့ၣ်တသ့ၣ်ညါယွၤ တသ့ၣ်ညါယွၤစ့ၢ်ဒီး အဝဲကဘၣ်ဟဲက့ၤစံးဘျုးစံးဖှိၣ်န့ၣ် တသ့ၣ်ညါဝဲအဃိ အဝဲတဟဲဘၣ်. လၢခံခံဂၤတဂၤန့ၣ်န့ၣ် အဝဲအတၢ်ဆါဘျါတဘျီဃီ အသူၣ်ခုသးခု တဘျီဃီ အဝဲသးပ့ၤနီၣ်ကွံာ် ကစၢ်လၢ ကစၢ်ယ့ၣ်ၡူးခရံာ်လၢအမၤဘျါအီၤ လၢထံၣ်အသကိးတဘျီ တဘျီဃီန့ၣ် သူၣ်ခုသးခုပျီပာ်ဖဲန့ၣ် အဝဲသးပ့ၤနီၣ်ကဘၣ်ဟဲက့ၤအဃိန့ၣ် အဝဲတဟဲစံးဘျုးစံးဖှိၣ်ကဘၣ်ကစၢ်ယွၤဘၣ်. လၢခံသၢဂၤတဂၤကဒီး အဝဲန့ၣ်မ့ၢ်ပှၤဒူၣ်တအိၣ်ကီၢ်ဒိၣ် ပှၤတအိၣ်စ့အိၣ် ပှၤကဲဒိၣ် အဝဲမၤတၢ်ဖံးတၢ်မၤသ့ၣ်တဖၣ်လၢဖးဒိၣ်လီၤ. အဝဲကဒီး ဖဲအဝဲဆူးဆါအခါန့ၣ် အဝဲတမၤဘၣ်တၢ်အတၢ်တိၢ်သ့ၣ်တဖၣ်တဟဲနုာ်ဒံးအဃိန့ၣ် ဘျါအဝဲတၢ်ဆါဘျါက့ၤတဘျီဃီ အသူၣ်ခုသးခုအပူၤန့ၣ် မၤက့ၤဝဲအတၢ်ဖံးတၢ်မၤတဘျီဃီန့ၣ် အဝဲအဂီၢ်တၢ်ဆၢကတီၢ်ကအိၣ်တအိၣ်လၢ ကဟဲစံးဘျုးစံးဖှိၣ်ကစၢ်ဘၣ်. မ့မ့ၢ်ပှၤလွံၢ်ဂၤတဂၤကဒီး ပှၤကၢၣ်ဖိလီၤ. အဝဲန့ၣ် ကဘၣ်ကတဲ ယကလဲၤစံးဘျုးစံးဖှိၣ်ကစၢ်ယ့ၣ်ၡူးခရံာ်လၢအဝဲမၤဘျါယၤ, ခဲမုၢ်ဆ့ၣ်ယကလဲၤ, တုၤခဲမုၢ်ဆ့ၣ်ဒီး ခဲတဆ့ၣ်မးယကလဲၤ, လၢခံကွၢ်လီၤ တနံၤအံၤတၢ်ကိၢ်, အိတနံၤအံၤတၢ်စူၤ, ထဲအဝဲတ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 ဲဒ်န့ၣ် အဝဲသးပ့ၤနီၣ်လၢကလဲၤစံးဘျုးကစၢ်ယွၤ, က ကစၢ်ယ့ၣ်ၡူးခရံာ်န့ၣ်လီၤ. လၢ 15 ဂၤတဂၤကဒီး အဝဲတဲဝဲဒၣ်, ယတၢ်ဆါဝဲန့ၣ်န့ၣ် အဆၢကတီၢ်ဘၣ်လၢကဘျါအဃိလီၤ. တလိၣ်ယစံးဘျုးမတၤမးဘၣ်. ယတၢ်ဟဲဝံလၢယနီၢ်ကစၢ်လီၤ. အဝဲပာ်ကဖၢအသး, အဝဲပာ်ထီၣ်ထီအသးအဃိ အဝဲတလဲၤစံးဘျုးကစၢ်ယ့ၣ်ၡူးခရံာ်ဘၣ်. ဃုဂၤတဂၤကဒီး အဝဲအတၢ်ဆါန့ၣ်ဟါမၢ် ဘၣ်ဆၣ်သနာ်က့ အဝဲဆူၣ်ဆါထံခါယံာ်စ့ၢ်အဂံၢ်စၢ်ဘါစၢ် ကဘၣ်လဲၤအဂီၢ်စ့ၢ်ကီး, အိ တၢ်လီၤဖးအံၤကံလီၤ. ပကမံလဲၤလၢကစၢ်ယ့ၣ်ၡူးခရံာ်မး အဝဲန့ၣ် ဟးဃီတရၢတတီၤလီၤတတီၤတတီၤတတီၤ, ခဲယမံလဲၤတီၤလီၤတတီၤဖဲ အဝဲမံလဲၤဆူဘၣ်ခီ ယကဘၣ်ဟးဂီၤတၢ်ကီတၢ်ခဲလၢယဂီၢ် ယဂံၢ်ယဘါတအိၣ်ဘၣ်. တၢ်အဃိန့ၣ် လၢခံမး ယမ့ၢ်ထံၣ်အီၤမး ယကတဲအီၤ thank you, ယကတဲအီၤဒ်န့ၣ်လီၤ. လၢခံနွံဂၤတဂၤကဒီး အတၢ်ဆါဘျါအံၤလံ, အတၢ်ဆါဘျါဒီး အဝဲမ့ၢ်လဲၤစံးဘျုးစံးဖှိၣ်ကစၢ်ယ့ၣ်ၡူးခရံာ်န့ၣ် ပှၤကသ့ၣ်ညါဘၣ်ပူၤ ဟဲပှၤတဂၤန့ၣ်လၢညါန့ၣ် အဝဲပှၤဘၣ်တၢ်ဆါအၢ, ပှၤမးပှၤတပာ်အီၤဘၣ်, ပှၤကသ့ၣ်ညါသုယနောက်ကြောင်းရာဇဝင်, အတၢ်ဆူၣ်တၢ်ဆါအလီၢ်လံၤ အဝဲဘၣ်ယိၣ်ဝဲအမဲာ်ဆှးဝဲအဃိန့ၣ် အဝဲတလဲၤဘၣ်. မ့မ့ၢ်ဃိးဂၤတဂၤန့ၣ် ယမ့ၢ်လဲၤ, ယတၢ်ဆါမ့ၢ်ဘျါန့ၣ် ပှၤမ့ၢ်သ့ၣ်ညါန့ၣ်မ့ၢ်, ယမ့ၢ်လဲၤန့ၣ် ခဲကပှၤတရ့ဘၣ်ဖုးယၤ, ပှၤကတဲယၤ ပှၤတဂၤအံၤလၢညါန့ၣ် ကဲလီၤအသးဒ်န့ၣ်စ့ၢ် ပှၤကကွၢ်တလီၤဘၣ်ဖုးယၤ. လၢခံကတၢၢ်ခွံဂၤတဂၤကဒီး အဝဲတသ့ၣ်ညါစံးဘျုးကစၢ်ယွၤဘၣ်, ကစၢ်ယ့ၣ်ၡူးခရံာ်ဘၣ်, တသ့ၣ်ညါစံးဘျုးလၢအဝဲအတၢ်ဟဲခီဖျိသ့ၣ်တဖၣ် ဒီးအတၢ်ဆါဘျါအဃိန့ၣ်ဘၣ်. လၢပမ့ၢ်ကွၢ် ပှၤခွံဂၤအတၢ်ဆိကမိၣ်တဂၤတမျိုးတဂၤတမျိုးလၢ စာရေးဆရာမ့ၢ် ပှၤကွဲးလံာ်တဂၤ အတၢ်ဆိကမိၣ်ပူၤဒီး အလီၢ်အိၣ်လၢပကြၢးသံကွၢ်လီၤပသး, မ့ၢ်ယပာ်လၢပသးသမူအပူၤ, မ့ၢ်ယပာ်လၢပှၤခွံအကျါန့ၣ် မ့ၢ်ဖဲလဲၣ်တဂၤတဂၤန့ၣ် ပဘၣ်ကွၢ်ဆိကမိၣ်လီၤ. ဘၣ်ဆၣ်သနာ်က့လၢခံကန့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်အဃိလီၤ. တုၤခဲအံၤပလဲၤက့ၤဘၣ်ဖံးမၤဘၣ်ဘၣ်တၢ်အဃိ ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤလၢဘၣ်ပှၤသ့ၣ်တဖၣ် ဒီးပအိၣ်မူမၤဘျုးဆၢဂ့ၤဆၢဝါ ဒီးအိၣ်မူလၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်တၢ်စံးဘျုးယွၤန့ၣ်တက့ၢ်. လၢခံတခါန့ၣ်မ့ၢ်ပျဲယွၤကလဲၤတၢ်လၢနမဲာ်ညါ. ပမ့ၢ်ကွၢ်အဘူးကတၢၢ်န့ၣ် မုၢ်မဆါတနံၤအံၤန့ၣ် ပထံၣ်ဘၣ်လီၤ. ဟီၣ်ခိၣ်ပတၢ်အိၣ်မူပူၤန့ၣ် အိၣ်ဒၣ်ထဲတၢ်လီၤပျံၤလီၤဖုးလီၤ. တၢ်ကီတၢ်ခဲလီၤ, တၢ်ဘၣ်ယိၣ်ဘၣ်ဘီလီၤ. နကလဲၤလၢန့ၣ်တခါ မ့ၢ်ပှၤကစဲးဧါ, ပမ့ၢ်လဲၤစံးဧါ လၢန့ၣ်အိၣ်ပထံၣ် ဟဲ ပထံၣ်ပှၤသ့ၣ်တဖၣ် ကစဲးပှၤမနုၤလဲၣ်. တဘျီတခီၣ် မဟါကအစယီၤသရၢဟဲ ဖဲန့ၣ်အပၢ်တဂၤ, တဂၤအဝဲန့ၣ် အမိၢ်ပၢ်တလၢအလီၢ်လၤဖိအိၣ်တၢ်အဝဲအံၤဖိအိၣ်တစဲးမး, အဝဲဒုးထုးလီၤတဂၤတုၤတကလးတနုာ်တဂၤအထၢၣ်ညါ, ပှၤသရၢမ့ၢ်ယဲၢ်နၤန့ၣ် မ့ၢ်ယဲၢ်ယၤန့ၣ် ယကဟ့ၣ်အီၤ, မ့ၢ်ဟ့ၣ်အတူၢ်စိ ကမ့ၢ်ကယဲၢ်ယၤတမ့ၢ်ဘၣ်. အိၣ်ဟဲလၢဝ့ၢ်တကူၣ်, တုၤလီၤလၢ gate တဘျီန့ၣ် ပှၤသံကွၢ်သံဒီးတခါတခါတခါ အဝဲသူၣ်ဒိၣ်သးဖျိးလီၤတဘျီ ဟဲ ယၤန့ၣ်မတၤလဲၣ် သုတသ့ၣ်ညါဧါ, မၤပာ်မၤပာ် လၢခံသုကသ့ၣ်ညါဘၣ်ယဂ့ၢ်နကျိၤ, အဖဲန့ၣ်ကျါပှၤအိၣ်တဂၤတဲ ဟ့ၣ် သုပေးသွားလိုက် ပေးသွားလိုက် မၢအလဲၤမၢလၢခဲန့ၣ် ကကဲထီၣ်တၢ်ကီတၢ်ခဲ, အဝဲန့ၣ်မတၤမတၤအဖိခွါ တဲလီၤဝဲဒ်န့ၣ်, တဘျီန့ၣ် အဝဲကဘၣ် အဝဲအသးညါ ယကဟ့ၣ်တူၢ်တကလးဒီး အဝဲတဟ့ၣ်ဘၣ်လၢၤ, အဝဲဟဲက့ၤတုၤဘၣ်ဂ့ၤ, တၢ်ဒ်န့ၣ်သ့ၣ်တဖၣ်အိၣ် တၢ်လီၤပျံၤလီၤဖုး တၢ်ကီတၢ်ခဲ မၤတံာ်တာ် တၢ်ကတံာ်ကတူာ်, ဒ်န့ၣ်သ့ၣ်တဖၣ်အါမးအကျါန့ၣ် ပကဘၣ် ပကဆူမဲာ်ညါနံၣ်လၢ 1024 နံၣ် မ့ၢ်ခဲတစ့ၢ်ကတုၤလီၤန့ၣ် ပကလဲၤဒ်လဲၣ်. ပကမၢကစၢ်ယွၤလဲၤဆူညါ လဲၤလၢညါလၢပမဲာ်ညါ ပကပိာ်ချံပလဲၤသကိးလၢအီၤန့ၣ် မ့ၢ်တၢ်ဆိၣ်ဂ့ၤတဝါတမံၤန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်လၢစီၤမိၤၡ့အစိၤစ့ၢ်ကီးပထံၣ်ဘၣ်လီၤ. စီၤမိၤၡ့န့ၣ် ကစၢ်ယွၤဃုထၢအီၤလၢကဆှၢပှၤအံၣ်စရ့လးဖိသ့ၣ်တဖၣ် ဆူကီၢ်ကနၤဧၣ်အပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲအိၣ်ဒီး အဝဲအနီၢ်ကစၢ်ဒၣ်ဝဲအိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ, ဒီးဘၣ်သဂၢၢ်စ့ၢ်ကီးတၢ်ကီတၢ်ခဲ တမံၤဘၣ်တမံၤ တမျိုးဘၣ်တမျိုး အကလုာ်ကလုာ်စ့ၢ်ကီးလီၤ. ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး ပထံၣ်ဘၣ်လီၤ လၢတၢ်လဲၤကျဲပူၤတၢ်ကီတၢ်ခဲအိၣ်, အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်အလီၢ်အိၣ်အါမးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ကိးထီၣ်ယွၤ ပျဲယွၤလဲၤတၢ်ဒီးအဝဲသ့ၣ်တဖၣ်အဃိန့ၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ် အတၢ်မၤလီၤလးသ့ၣ်တဖၣ်ဖျါလၢအဝဲသ့ၣ်အမဲာ်ညါထီဘိန့ၣ်လီၤ. ဖဲ 5 မိၤၡ့အဆၢဒိၣ် 31 အဆၢဖိ 6 တုၤ 8 န့ၣ် စီၤမိၤၡ့အသးပှၢ်တ့ၢ်လံ. ဖဲန့ၣ်ကစၢ်ယွၤဒုးနဲၣ်အီၤ လၢကဃုထၢထီၣ်စီၤယိၤၡူ လၢကဆှၢပှၤဂီၢ်မုၢ်လၢ ပှၤအံၣ်စရ့လးဖိသ့ၣ်တဖၣ် စုကီၢ်ကဟးန့ၣ်လီၤ. ဒီးစီၤမိၤၡ့ ကိးစီၤယိၤၡူလၢကဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤ, ဒီးဒုးသ့ၣ်ညါဝဲဒ်သိးအသုတပျံၤတၢ်တဂ့ၤ, မ့မ့ၢ်တခီပျဲကစၢ်ယွၤလဲၤဆိတၢ်လၢအမဲာ်ညါန့ၣ်လီၤ. စီၤယိၤၡူစ့ၢ်ကီး ဒ်စီၤမိၤၡ့တဲအသိးန့ၣ် လဲၤဝဲ ဒီးပျဲကစၢ်ယွၤလဲၤလၢအမဲာ်ညါအဃိန့ၣ် အဝဲဒိးန့ၢ်ဘၣ်တၢ်မၤနၢၤန့ၣ်လီၤ. လၢပတၢ်မူအတၢ်လဲၤကျဲအပူၤ ပမ့ၢ်ပျဲယွၤလဲၤတၢ်ဒီးပှၤ, ပမ့ၢ်ပျဲယွၤအိၣ်ဒီးပှၤ လၢပမဲာ်ညါ ဒီးန့ၣ်ဒီး ပကမၤနၢၤတၢ်ထီဘိဒုး ပကမၤနၢၤတၢ်န့ၣ် အဝဲန့ၣ်ပသမၢအလီၢ်အိၣ်ဘၣ်. ဖဲဖံလံးပံးအဆၢဒိၣ် 4 အဆၢဖိ 13 တဲဝဲဒ်လဲၣ်, ယမၤတၢ်ခဲလၢာ်သ့လၢပှၤလၢအဒုးစံးထီၣ်ယဂံၢ်ဘါလီၤ. အဝဲန့ၣ်ယပာ်အမီထိၣ်လီၤ. ဖဲအိၣ်မူအဆၢကတီၢ် မ့ၢ်တူၢ်တၢ်ကီတၢ်ခဲ မ့ၢ်လိၣ်ဘၣ်တၢ်မနုၤတခါခါ မ့ၢ်ဘၣ်ဆၢၣ်မဲာ်လၢတၢ်တမံၤမံၤန့ၣ် အဝဲတဲဝဲ ယမၤတၢ်သ့ခဲလၢာ် လၢပှၤလၢအဒုးစံးထီၣ်ယဂံၢ်ဘါ. ဖဲန့ၣ်ပဆံးခါ ပတသ့ၣ်ညါဧါ ကစၢ်ယွၤဒုးစံးထီၣ်အဂံၢ်ဘါဒ်လဲၣ် ပတသ့ၣ်ညါ. သနာ်က့န့ၣ် ဖဲပဒိၣ်ထီၣ်အခါ ပတုၤလၢမိၢ်ပၢ်လီၢ်, အခဲအံၤပတုၤလၢဖံဖုလီၢ်အခါ ပသ့ၣ်ညါလၢ ကစၢ်ယွၤအဘျုးအဖှိၣ် ကစၢ်ယွၤဒုးစံးထီၣ်ပဂံၢ်ပဘါအဃိ တုၤခဲနံၣ်အံၤ ယဆၢထၢၣ်ဘၣ်လၢသူၣ်မဲာ်ညါန့ၣ်လီၤ. ပမ့ၢ်ကွၢ်ထီၣ်ကွၢ်န့ၣ် ကစၢ်ယွၤလဲၤတၢ်လၢပမဲာ်ညါ ယွၤအစုစီဆှံဆှၢပှၤလၢလၢဆ့ဆ့အဃိန့ၣ် ယွၤသူၣ်အိၣ်သးအိၣ်ပှၤအဃိန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဘၣ်ပှၤန့ၣ်လီၤ. ထါစံးထီၣ်ပတြၢၤ 16 အဆၢဖိ 8 တဲဒ်လဲၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီးယတဃုတဝးဘၣ်. ပမ့ၢ်ပျဲယွၤလဲၤတၢ်ဒီးပှၤန့ၣ်, ပမ့ၢ်ပျဲယွၤလဲၤဆိတၢ်လၢပမဲာ်ညါန့ၣ် တၢ်ကီတၢ်ခဲ ကွၢ်ဆၢၣ်မဲာ်တၢ်မ့ၢ်နးထဲလဲၣ်ထဲလဲၣ်သနာ်က့န့ၣ် ပကမၤနၢၤခီဖျိကစၢ်ယွၤအဂံၢ်ဘါန့ၣ်လီၤ. အဃိန့ၣ် လၢခံကတၢၢ်ယအဲၣ်ဒိးတဲဒ်လဲၣ်, ဒ်တၢ်ဂ့ၢ်ခံဘီတဲပှၤအသိး, ပဘၣ်ဂံၢ်ထီၣ်တၢ်ဆိၣ်ဂ့ၤသ့ၣ်တဖၣ်, ပဘၣ်စံးဘျုးစံးဖှိၣ်ကစၢ်ယွၤ, ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤ, စံးဘျုးယွၤလၢအဆှၢပှၤလၢ နံၣ်ဒီတနံၣ်ညါတုၤခဲကနံၣ်အံၤ, ဒီးဆူမဲာ်ညါနံၣ်လၢပဟဲသ့ၣ်တဖၣ်အပူၤစ့ၢ်ကီး ကစၢ်ယွၤအစုစီဆှံကဆှၢပှၤ, ပျဲကစၢ်ယွၤလဲၤလၢပမဲာ်ညါန့ၣ် မ့ၢ်ယတၢ်ဆၢဂ့ၤဆၢဝါ ဒီးယတၢ်ဟ့ၣ် သဆၣ်ထီၣ် ပှၤဂီၢ်မုၢ်သ့ၣ်တဖၣ်အခံ, ဒီးကိးနံၤဒဲး ပကဘၣ်စံးဘျုးစံးဖှိၣ်ယွၤ လၢပကဘၣ်ပျဲယွၤလဲၤလၢပမဲာ်ညါ, နံၣ်သီလၢအလဲၤပူၤကွံာ်တၢ်မၤအသးသ့ၣ်တဖၣ်န့ၣ် ပဂုၤက့ၤလၢပလီၢ်ခံတန့ၢ်သနာ်က့န့ၣ် နံၣ်သီလၢကဟဲဆူညါန့ၣ် ပမ့ၢ်အးလီၤလၢကစၢ်ယွၤအစုပူၤန့ၣ် ပတၢ်အိၣ်မူစ့ၢ်ကီး ကဘၣ်ဆိၣ်ဂ့ၤ ကဘၣ်ဘျုးဘၣ်ဖှိၣ် ကိးဒံကိးနၤန့ၣ်လီၤ. မ်ပကလဲၤသကိးတၢ်ဒီး ပၢဆှၢဘၣ်ပသးလၢယွၤဒီး ပကပျဲယွၤလဲၤလၢပမဲာ်ညါ ကိးဆၢကိးကဒီးဒဲးတက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖံဖံသရၣ်မုၣ်လၢ ဟ့ၣ်ဂံၢ်ဘါပှၤလၢကစၢ်ယွၤကလုၢ်ကထါလၢဒိၣ်ပှ့ၤဒိၣ်န့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢပဖိမုၣ်အံၤအုန့ၣ်လီၤ. ဆောင်းလေပြင်တွေ ရှုရှိုက်လို့ အိုအတွေ့တွေ ယူမဝင်ရောက်ခဲ့ တိတ်ဆိတ်တည မောင်ရန်လေးမှာ ထူးဆန်းနေဒီဖြစ်လေ များလွန်းနေ အိုကျွန်ုပ်အပြင်များအတွက် နှိမ်ချစွာသူလေး တကယ်မွေးခဲ့ အချစ်တစ်ခုရဲ့ ပြရုပ်တွေပဲ အိမ်မက်လည်းမဟုတ်ခဲ့ဘူး ခံယူထိုက်သူမဟုတ်ပေမဲ့ သူလေးငါ့ကိုရွေးခဲ့ခဲ့တာ တကယ်ဖြစ်ပျက်တွေပဲ ဆောင်းညချစ်သက်သေ တွေ့ရှိခဲ့ရသူ တယောက်မို့ ကြင်နာစွာသူပေးချစ် တော့ ထားခဲ့ချစ်တွေဟာ နိုင်လို့ရောရပါမလား မယုံနိုင်စရာ သပေးတဲ့ချစ် ကဲရရှိခဲ့ တို့ဘဝရဲ့နှစ်သစ်ထဲ ဆောင်းမြောင်းလေးနဲ့တူတူ ဝင်ရောက်ခဲ့ပြီ ဆောင်းမြောင်းလေးနဲ့တူတူ ဝင်ရောက်ခဲ့ပြီ ပစံးဘျုးဘၣ် ပဖိမုၣ်အံၤအုလၢဟ့ၣ်ထီၣ်တၢ်သးဝံၣ်အမုာ်ဃုာ်ဒီး ပပုၢ်သရၣ်တံမ့ၢ်လၢအဒ့တၢ်န့ၣ်လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲသရၣ်ဒိၣ်အစုပူၤ လၢကဘိးဘၣ်သ့ၣ်ညါတၢ်ဒီးတဘျီဃီဃုာ်ဒီးတၢ်ထုကဖၣ်အဂ့ၢ်န့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပမၤန့ၢ်ကၠိကရၢ Christmas ဘၣ်မၤဒီး Merry Christmas to you all. ပဝဲကၠိကရၢတၢ်အိၣ်သး ယအဲၣ်ဒိးပျးဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢမုၢ်သကိးဘါသကိးတၢ်ဒီးပှၤလၢလီၢ်ယံၤ မ့ၢ်လီၢ်ဘူးဒုပသ့ၣ်ညါ ဘၣ်မနုၤအဃိ ပဘၣ်မၤန့ၢ်ပကၠိကရၢ Christmas လဲၣ်န့ၣ်, တုၤလၢ Christmas န့ၣ် ပှၤလၢ အမၤဟူးမၤဂဲၤကၠိကရၢအိၣ်ဝဲဒၣ်တဖု, အဝဲသ့ၣ်တဖၣ်န့ၣ် ကၠီလီၤတၢ်သးဝံၣ်တဘိလီၤ. လီၤဟးသးဝံၣ်ဆၢဂ့ၤဆၢဝါတၢ် ဒီးတမ့ၢ်ဘၣ်, သုကၠီလီၤတၢ်သးဝံၣ်တဘိဒီး သုဟးသးဝံၣ်ဆၢဂ့ၤဆၢဝါ သုမ့ၢ်အဲၣ်ဒိးသးဝံၣ်ဆၢဂ့ၤဆၢဝါန့ၣ် မၤကနး ဒီးပကတဲမ့ၢ်သုအသးဝံၣ်လၢအကပိာ်ကပၤ ကၠီတၢ်သးဝံၣ်ဝံၤလၢဃိးနၣ်ရံၣ်, အဘျီသးကသးဝံၣ်လၢပှၤဟံၣ်တဲဘၣ်မၤဒ်ဘၣ်လၢကမ့ၢ်စ့ၢ်တသီ ပကကွၢ်စၢ်အတၢ်အိၣ်သးက့ၤ ပကကွဲမုာ်စၢ်ကွၢ်, ပဖိတဂီၤလၢဟးသးဝံၣ်ဆၢရန့ၢ်လၢမၤဟူးမၤဂဲၤကၠိကရၢဒီတကရၢသ့ၣ်တဖၣ် က့ၤပှၤလၢအသးဝံၣ်ဆၢရန့ၢ်သ့ၣ်တဖၣ် ကသးဝံၣ်ကိးနံၤပှၤတၢ်တယုၢ်, ဘၣ်မနုၤလဲၣ်ဆို ပှၤတဖုန့ၣ် ကနးလီၤ, ကၠိကရၢဒီတဝ့န့ၣ် အဝဲသ့ၣ်ကၠီလီၤတၢ်သးဝံၣ်တဘိဒီး သးကသးဝံၣ်လီၤတၢ်သးဝံၣ်တဘိဒီတယၤကွဲးတဂၤအဆံးတပျ့ၤဘၣ်. နာ်က့ခဲအံၤဒ်ပကွၢ်ပျီဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ စိာ်တၢ်သးခုကစီၣ်အဃိ ပကနၢ်ဟူဘၣ်တၢ်သးဝံၣ်ဆၢဂ့ၤဆၢဝါလၢကၠိကရၢသ့ၣ်တဖၣ်အတၢ်အိၣ်သး, ယအဲၣ်ဒိးပျးဝဲလၢအိၣ်ဒီးကၠိကရၢအတၢ်အိၣ်သးလၢပဒီပုၢ်ဝဲၢ်သ့ၣ်တဖၣ်, ဘၣ်မနုၤလဲၣ်ဆို တနံၤညါအံၤ ပှၤလၢ မၤဘူၣ်မၤတီၢ်တၢ်သ့ၣ်တဖၣ် တနီၤအိၣ်သကိးဝဲဒၣ်လၢတၢ်ဘူၣ်တၢ်ဘါလီၤအဃိန့ၣ် အဆိကတၢၢ် ပကကွၢ်စၢ်အဖိသၣ်သ့ၣ်တဖၣ်တၢ်အိၣ်သးလၢအဆိလၢဟးသးဝံၣ်တၢ်တဖု ကဲထီၣ် ပကၠိကရၢ ပှၤသးဝံၣ်ဆၢဂ့ၤဆၢဝါတၢ်တဖုန့ၣ် အက့မၤသံပာ်မၤသး သုတသ့ၣ်ညါတၢ်လိၤလိၤ မၤ သးဝံၣ်အါယၤပါယၤဒ်သိးသုသးဝံၣ်, အဝဲသ့ၣ်ဟးသးဝံၣ်ဝဲအရေးတကြီးဘၣ်, လၢခံတၢ်ဟးပာ်ဃုာ်ဒီးအဘိၣ်ပာ်ခဲလၢာ်ခဲဆ့, အဃိန့ၣ်ပယီၤတမံၤ အသ့ၣ်ဟးသးတၢ်ဝံၤဘျီ အတၢ်မၤဘူၣ်န့ၣ်, အတၢ်မၤဘူၣ်န့ၣ်ဘျီ တဲပကမၤ Christmas အဃိယတဲသုတၢ်ဒ်အဆင်တပြေဘၣ်, အဃိသတးန့ၣ် မၤတၢ်လၢသုတၢ်အဆင်ပြေတခါခါ, လၢခံမ့ၢ်အမၤတၢ်မနုၤ တဲဒၣ်မၤကဒ်တံတံလါဒိၣ်တီကရိၣ်မဲအီၤ, ကးအီၣ်ဝဲဒၣ် barbecue ဒီးကၠိကရၢၢ်ဒ်ယဲအံၤ ပစံးဘျုးကစၢ်ယွၤလၢဆှၢလီၤန့ၢ်ပှၤကၠိကရၢၢ်ပဒီပုၢ်ဝဲၢ်သ့ၣ်တဖၣ်, ကးအီၣ် barbecue ဒ်ပှၤလၢအသးခုတဖုသးခုန့ၣ် ပှၤအိၣ်ဒီးခံဖှဲးဒီး ဖိသၣ်တနီၤနၤဧၢ, ဖိသၣ်တနီၤဒီးအမိၢ်ပၢ်န့ၣ် ဘၣ်အိၣ်လံတဖၣ်, ဘၣ်မနုၤနကနၢဒီတဝ့ၤန့ၣ် ဘၣ်ဆၣ်ဒ်လဲၣ်ယထံၣ်ဘၣ်တဂၤတဂၤနၢ်ပၢၢ်လိာ်သးဒီး ပှၤလၢအီၣ်တဖၣ်မ့ၢ်အီၣ်, ပှၤလၢအနၢတၢ်နၢအဃိတန့ၢ်ဘၣ်မ့ၢ်ဘၣ်အိၣ်လၢတၢ်မဲာ်ညါတုၤလၢပှၤကးတၢ်ဝံၤဒီး ပယီၤကမီၤတမံၤ, အဃိန့ၣ်ပထံၣ်ဘၣ်ကီဝဲသ့ၣ်, အဃိန့ၣ် ထံၣ်ဘၣ်ဝဲဒၣ် လၢပအိၣ်လၢကၠိကရၢၢ်ပဒီပုၢ်ဝဲၢ်သ့ၣ်တဖၣ်အံၤန့ၣ်, မ့ၢ်ပှၤသ့ၣ်တဖၣ်လၢ ပှၤသ့ၣ်တဖၣ် အိၣ်လၢတၢ်အဲၣ်တၢ်ကွံ တၢ်သူၣ်ခုသးခု ဒီးမ့ၢ်ပှၤသ့ၣ်တဖၣ် ဃူဖိးညါ သ့ၣ်နီၣ်တဘျီ လၢမၤကပဖိမုၣ်တဂၤအိၣ်ဖျဲၣ်န့ၣ်, အဝဲအိၣ်ဖျဲၣ်လၢ 2 နၣ်ရံၣ်တခီ, ဒီးအဝဲအိၣ်ဖျဲၣ်ဒ်တဂၤလီၤန့ၣ် နာ်က့အပၢၢ်လီၤဒီတကရၢၢ်န့ၣ်, တနီၤဒိၣ်ထီၣ်ထံလီၤ တနီၤတနီၤလဲၤဃ့ၢ်ကိးသရၣ်မုၣ် တနီၤတမၤယိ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  အီ ယစံးစၢ်တၢ်တခါအံၤ ပှၤအိၣ်ဖျဲၣ်ဒီတဝ့ၤလီၤမ့ၢ်န့ၣ် တၢ်တခါအံၤ, အဃိန့ၣ် မ့ၢ်တခီတၢ်လၢပထံၣ်ဘၣ်တၢ်ဃူတၢ်ဖိး, ဒီးဖဲပမိၢ်ကၠံ ပံဘဲ အဝဲဒၣ် အိၣ်တမုာ်ခါန့ၣ် အဲၣ်အိၣ်တမုာ်ဘၣ် သးပ့ၤနီၣ်အသး, ပှၤဃ့ၢ်ပသ့ဒီတဝ့ၤ အဃိန့ၣ် ပထံၣ်ဘၣ်လၢ မ့ၢ်တၢ်တခါလၢပထံၣ်ဘၣ်ဒၣ် ပှၤမၤသကိးတၢ်လၢတၢ်ဃူတၢ်ဖိးအဃိန့ၣ် ပဘၣ်မၤစၢဃဲၤကစၢ်ခရံာ်အတၢ်အိၣ်ဖျဲၣ်လၢကၠိကရၢၢ်န့ၣ်န့ၣ်လီၤ. ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤနၤဧၢ, ယကွၢ်ပှၤသ့ၣ်တဖၣ်အံၤ ဟဲအိၣ်န့ၣ် ပှၤသ့ၣ်တဖၣ်အံၤအီၣ်ဘၣ်ကသူကိးမုၢ်နံၤဒဲးန့ၣ်လီၤ. ကစၢ်ယွၤဆိၣ်ဂ့ၤဆိၣ်ဝါအီၤအဃိန့ၣ် ပဝဲကၠိကရၢၢ်သ့ၣ်တဖၣ်မ့ၢ်တၢ်လီၤဆီ ဒီးမ့ၢ်ပှၤအခုနၤဧၢ အတချုးချုးဒီးလဲၤခွဲးညါလီၤ. မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤ ထီၣ်ကၠိတနီၤထီၣ် ဒီးတနီၤန့ၣ် မ့ၢ်ပှၤသ့ၣ်တဖၣ်လၢ မၤစၢၤတၢ်လၢတၢ်အိၣ်ဖှိၣ်ပူၤတနီၤဒိတၢ်ဂီၤ ပထံၣ်ဘၣ်ဝဲဒၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဃူတၢ်ဖိးအဃိန့ၣ် ပဒီပုၢ်ဝဲၢ်သ့ၣ်တဖၣ်အကျါ ပဒီပုၢ်ဝဲၢ်တနီၤ ဒီးလၢပဒီပုၢ်ဝဲၢ်လၢတနံၤအံၤဖိ ကၠိကရၢၢ်သ့ၣ်တဖၣ် မၤဝဲဒၣ် Christmas န့ၣ် ပအိၣ်ဒီးပဝဲၢ်မုၣ်တဂၤ အဝဲဒၣ်ဘါသကိးတၢ်ဒီးပှၤခဲအံၤစ့ၢ်ကီးလီၤ. အဝဲဒၣ်မၤဘူၣ်မၤတီၢ်ဝဲဒၣ် ဒီးတကးဒံးဘၣ် ခဲကၢၢ်ပှၤလၢဟဲဘူၣ်သကိးဘါယွၤကိးဂၤဒဲး ပဝဲကၠိကရၢၢ် ခီဖျိလၢပမးတဂၤအတၢ်ဟ့ၣ်မၤဘူၣ်မၤတီၢ်အဃိန့ၣ် ပဝဲသ့ၣ်တဖၣ် ပအိၣ်စ့ၢ်ကီးဒီးပှၤလၢဟဲဘါယွၤကိးဂၤဒဲး ကဘၣ်ဘှံးဝဲဒၣ်မဲဖိသ့ၣ်တဖၣ် ဒီးကမၤန့ၢ်သကိးတၢ်ဟ့ၣ်မ့ၢ်ဘျီဒ်လၢတၢ်ဟီ, နီၢ်လၢတၢ်ဟီ, မၤက့ၤတဘျီဒ် ပတၢ်ပှၤပဆိကမိၣ်ကီး 500 အိၣ်သ့ 600 ဘျဲၣ်တၢ်အိၣ်ဖှိၣ်မၤ Christmas မ့ၢ်အံၤတဘျီဒ်လၢတၢ်ဟီ, ဒီးမ့ၢ်တလၢဒီး ဟဲတဲဆိယၤ, ကလၢမီၢ်အံၤတဘျီဒ်နီၢ် အဃိပအိၣ်ဒီးတၢ်ဟ့ၣ်ဖိသ့ၣ်တဖၣ်တကးဒံးဘၣ် ပထံၣ်ဝဲဒၣ် ပကၠိကရၢၢ်ပှၤဟဲအိၣ်န့ၣ် အိၣ်ဒၣ်ထဲသဝီပူၤန့ၣ် ပှၤလၢအဖီတၢ်စဲးနီၣ်သ့ၣ်တဖၣ်လီၤ. ခီဖျိဒဲးဒ်န့ၣ် ပတဲဝဲဒၣ် ပပှၤဖီတၢ်သ့ၣ်တဖၣ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပတဲအီၤ ခီဖျိဒဲးဒ်သုဆှၢန့ၢ်တၢ်လၢကၠိကရၢၢ်လီၤ. အတခါဒ်န့ၣ် ကၠိကရၢၢ်ပှၤသ့ၣ်တဖၣ် အဝဲသ့ၣ်ဖီတၢ်မနုၤကဒ်ထံၣ်ဖီတၢ်ကပီၤဖဲန့ၣ် ဖီထီၣ်ညၣ်ဖဲန့ၣ် ကဖီတၢ်အမျိုးမျိုးလီၤ. အခါကက့ၤဆှၢက့ၤဝဲဒၣ်လၢတၢ်ဖီမ့ၢ်လီၤ ဒီးကတဲာ်ကတီၤန့ၢ်ပှၤတၢ်အဃိန့ၣ် ပသးခုလၢပဝဲသ့ၣ်တဖၣ် ကစၢ်ကတဲာ်ကတီၤန့ၢ်ဘၣ်ပအိၣ်လၢကၠိကရၢၢ်ပူၤ ဒီးတကးဒံးဘၣ် တမ့ၢ်ထဲကၠိကရၢၢ်ပူၤဘၣ် ပဝဲလၢအိၣ်လၢတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖု အတၢ်ပၢတၢ်ဆှၢလၢ ဟဲဒီး အိၣ်ဒီးပဝဲသ့ၣ်တဖၣ် လၢကစၢ်ယွၤဆှၢန့ၢ်ပှၤကိးဂၤဒဲးတဂီၤညါအံၤ သးခုဒိၣ်မးလၢပထံၣ်ဘၣ်အဝဲသ့ၣ်တဖၣ်စ့ၢ်ကီးလီၤ. အဃိန့ၣ် လၢတၢ်ဘိးဘၣ်သ့ၣ်ညါန့ၣ် မ့ၢ်တၢ်တခါလၢအဲၣ်ဒိးပာ်ဖျါထီၣ်က့ၤ ပဝဲကၠိကရၢၢ် ဒီးပှၤတနီၤနီၤတဲဝဲဒၣ် တၢ်ဆၢကတီၢ်မုၢ်ဂ့ၤတၢ်မိၣ်ဟဲသးလၢဆီထံသီလီၤ. ဟဲတဘျီ သုကထံၣ်ဘၣ် တၢ်အိၣ်သးသ့ၣ်တဖၣ်အံၤဒ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် ကစၢ်ယွၤပာ်ဖှိၣ်ပှၤ ပတၢ်အိၣ်တၢ်ဆိးလီၢ်ဖိ မ့မ့ၢ်လၢတၢ်အသနၢၣ်ဖိဘၣ်ဆၣ် ပထံၣ်ဘၣ်လၢ ပဖိပလံၤသ့ၣ်တဖၣ် လၢကစၢ်ယွၤဆှၢလီၤန့ၢ်ပှၤန့ၣ် မ့ၢ်ပှၤသ့ၣ်တဖၣ် လၢပလဲၤသကိးတၢ်ဒ်အံၤန့ၣ်လီၤ. န့ၣ်မ့ၢ်တၢ်လၢသးအိၣ်ပာ်ဖျါက့ၤတဆံးတက့ၢ်န့ၣ်လီၤ. မ့မ့ၢ်တၢ်ထုကဖၣ်န့ၣ် ပအိၣ်ဒီးပဖု လၢအခီၣ်ကးပဘါထုကဖၣ်လၢအဂီၢ်ကိးမုၢ်လီၤ ဖုစီၤရံး အဝဲဒၣ် အခီၣ်ကးအသးအိၣ် 90 ဘျဲၣ်လံ ခဲအံၤဒ်ဟဲထီၣ်တကဲဘၣ်အံၤနီၢ် မုၢ်ကမ့ၢ်သ့ၣ်ညါဖဲတွဲထီၣ်တၢ်နီၢ် အဝဲဒၣ်ဒ်ဟဲတကဲဘၣ် ဒီးအလံၤခွါဖိလၢအမ့ၢ်ဒါလီၤတံၢ် တဂီၤညါအံၤစ့ၢ်ကီးပတထံၣ်အီၤဘၣ်. အဝဲဒၣ်အမဲဆါ အမဲဆါဝံၤဒီးအခ့အခၣ်ဆါ ဒီးဟးတသ့ဘၣ်အဃိသတးန့ၣ် သ့ၣ်နီၣ်ဘါထုကဖၣ်လၢအဂီၢ်တကးဒံးဘၣ်န့ၣ် သ့ၣ်နီၣ်ဘါထုကဖၣ်ဖိခွါ အဲၣ်ထူတီၢ်ဟဲဘါယွၤ အဲၣ်ထူတီၢ်ဟဲဧါ, တဟဲဘၣ်, အဝဲဒၣ်စ့ၢ်ကီးဘၣ်တြီဝဲဒၣ်အသွံၣ် တလါတဘျီတလါဘျီ အိၣ်ဒံးဒၣ် 17 န့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢ ဒီပုၢ်ဝဲၢ်သ့ၣ်တဖၣ်အဂီၢ်ဒီး ပှၤလၢကဘါထုကဖၣ်ဒ်ဆိကမိၣ်သ့ၣ်ညါဝဲဒၣ်ပကၠိကရၢၢ်တၢ်အိၣ်သးလီၤ. ဘၣ်မနုၤအိၣ်ဘူးဒီးပကၠိကရၢၢ်လီၤန့ၣ် အဃိန့ၣ် မ့ၢ်ပတၢ်ဃ့သကွံာ်ညါတခါစ့ၢ်ကီးလီၤ. ဒီပုၢ်ဝဲၢ်ပမၤ Christmas က့ပယီၤ ဘၣ်ဆၣ်မနၤက့ ယဆဲးကွၢ် phone လၢပတၢ်အိၣ်သးလၢလၢၢ်ဒိၣ်တပၤ တဲဝဲဒၣ် ပအိၣ်လၢလၢၢ်ဒိၣ်မး ပနၢ်ဟူတၢ်ကျိသီၣ်တၢ်ထီဘိလၢနၢ်သးကွ့တပၤလီၤ. အဃိယဆိကမိၣ် ပဒီပုၢ်ဝဲၢ်လၢအိၣ်ဝဲဒၣ်လၢတၢ်ကပိာ်ကပၤဖဲန့ၣ်ဒုး တမ့ၢ်တၢ်လၢအညီလၢ်လၢ်ဘၣ် ဒီးဘၣ်တၢ်လဲၤခးအီၤလၢကဘီယူၤသၢဘ့ၣ် ဒီးယဆိကမိၣ်ဒုး ပဘၣ်ဘါထုကဖၣ် ဒီးကစၢ်ယွၤကဘၣ်မၤစၢၤဒၣ်ဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအပျီ လၢကီၢ်ဆီထံးထံကျိမုၢ်ထီၣ်တပၤ, ဒီးပပှၤကလုာ် ဒီးပထံဖိကီၢ်ဖိသ့ၣ်တဖၣ် ဒီးပှၤလၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်အဂီၢ်စ့ၢ်ကီး ပသ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ်အဂီၢ်, ဒီးတနံၤအံၤပသးခု ပဒီပုၢ်ဝဲၢ်လၢအဲၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကၠိကရၢၢ်အံၤ ဒီးတနံၤညါအံၤပထံၣ်ဘၣ်ဝဲဒၣ် တၢ်မၤသကိးတၢ် လၢပသ့ၣ်နီၣ်ဘါထုကဖၣ်သကိးစ့ၢ်ကီးလၢတၢ်ဂ့ၢ်တခါအံၤအဂီၢ်န့ၣ် မ့ၢ်တၢ်ထုကဖၣ်အဂ့ၢ် ဒီးမ့ၢ်တၢ်ပာ်ဖျါထီၣ်ပကၠိကရၢၢ်တၢ်အိၣ်သးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲသရၣ်ဒိၣ်မးလၢ အပာ်ဖျါထီၣ်န့ၢ်ပှၤကၠိကရၢၢ်တၢ်အိၣ်သး ဒီးတၢ်ထုကဖၣ်အဂ့ၢ်န့ၣ်လီၤ. တဂီၤညါအံၤ ပှၤလၢကဆှၢပှၤဒီးဘါထုကဖၣ်လၢပဝဲသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်ပညါတဘိန့ၣ်လီၤ. ဃ့ဘါထုကဖၣ်သကိးလၢသးတဖျၢၣ်ဃီ. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. နအဲၣ်ပှၤ, နပာ်မူပာ်ဂဲၤပှၤ, နဟ့ၣ်ပှၤတၢ်ဆၢကတီၢ်, ပခီဖျိဘၣ် 2023 ဒီတနံၤညါ, တၢ်လဲၤသးမ့ၢ်အိၣ်ဒ်လဲၣ်ဒ်လဲၣ်, တၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ဒီး, ပဝဲသ့ၣ်လၢပအိၣ်လၢဖဲအံၤသ့ၣ်တဖၣ်, နဖိနလံၤသ့ၣ်တဖၣ်, ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သူၣ်ခုသးခု, ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီး ပစံးဘျုးနၤဒိၣ်မးလီၤ. ဒီးတလါညါအံၤ ဒ်အမ့ၢ်ခရံာ်အိၣ်ဖျဲၣ်ဆၢက့ၤအလါအသိးန့ၣ်, ပအိၣ်ဒီးတၢ်သူၣ်ခုသးခု, ပအိၣ်ဒီးတၢ်စံးဘျုးစံးဖှိၣ်နၤလၢ နဟ့ၣ်လီၤပှၤနဖိခွါလုၢ်ဒိၣ်ပှ့ၤဒိၣ်လၢ ကအုၣ်က့ၤခီၣ်က့ၤပဝဲသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ်ကိးဒံကိးဂၤဒဲးအဃိလီၤ. ခီဖျိလၢကစၢ်ခရံာ်သးဘိအဃိသတးဒီး ပနုာ်လီၤဘၣ်ဆူနခီၣ်ထံးမဲာ်ညါ, ပကိးဘၣ်နၤလၢပၢ်, ဒီးကယဲၢ်လၢတၢ်လၢပသးလီသ့ၣ်တဖၣ်ပဃ့ဘၣ်နၤ, ဒီးကယဲၢ်တၢ်လၢပဒိးန့ၢ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ပစံးဘျုးဘၣ်နၤအဃိသတးဒီး တၢ်ဘျုးဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤ အစိၤစိၤအဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, ပှၤအါဒံအါဂၤအဲၣ်ဒိးဟဲတုၤလၢဆၢကတီၢ်ခဲအံၤလီၤ. ဒီးမုၢ်လၢ်ကွၢ်စိလၢကနုာ်လီၤဆူ 2024 လီၤ. ဘၣ်ဆၣ်သနာ်က့ဒီးပှၤအါဒံအါဂၤ တတုၤဃီၤဝဲဘၣ်. ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် နအဲၣ်ပှၤ, နပာ်မူပှၤ, နပာ်လုၢ်ပာ်ပှ့ၤပှၤ, ဒီးနဟ့ၣ်ပှၤတၢ်မုၢ်လၢ် တၢ်သးခုလၢနပူၤအဃိသတးဒီး ပစံးဘျုးနၤလီၤ. လၢတဖျးမဲာ်အတီၢ်ပူၤ တၢ်ကမၤအသးဒီးပှၤဒ်လဲၣ်န့ၣ် ပမ့ၢ်တသ့ၣ်ညါဘၣ်ဆၣ်သနာ်က့ နထံၣ်သ့ၣ်ညါတၢ်လၢပဂီၢ်ခဲလၢာ်, ဒီးနကတဲာ်ကတီၤတၢ်ဆိၣ်ဂ့ၤလၢပဝဲသ့ၣ်လၢပအိၣ်ဖဲအံၤသ့ၣ်တဖၣ်ခဲလၢာ်, လၢနဖိနလံၤလၢအိၣ်လၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်ခဲလၢာ်လီၤ. တၢ်အိၣ်သးသ့ၣ်တဖၣ်န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး နအိၣ်ဒီးနတၢ်ကတဲာ်ကတီၤအဃိသတးဒီး ဒ်ပမ့ၢ်နဖိနလံၤအသိး ပအၢၣ်လီၤတၢ်ဘၣ်နသးလီၤ. ဆၢကတီၢ်ခဲအံၤ ပအိၣ်ဒီးတၢ်ရဲၣ်တၢ်ကျဲၤလၢပစံးဘျုးနၤ, ဒီးမၤအိၣ်ခရံာ်အိၣ်ဖျဲၣ်ဆၢက့ၤ အတၢ်သးခုလၢကၠိကရၢၢ်တဖျၢၣ်အံၤအပူၤန့ၣ်လီၤ. ပစံးဘျုးနၤဒိၣ်မး လၢနဆှၢလီၤန့ၢ်ပှၤ ပုၢ်ဖိဝဲၢ်ဖိသ့ၣ်တဖၣ်, မိၢ်ပၢ်သ့ၣ်တဖၣ်, ဖိလံၤသ့ၣ်တဖၣ် လၢကဟဲအိၣ်သကိးပှၤလၢတၢ်လီၢ်ဖဲအံၤလီၤ. ပၢ်သးဘိယွၤဧၢ, တမ့ၢ်တၢ်ဘၣ်ဆၢဘၣ်တီၤဘၣ်န့ၣ် ပသ့ၣ်ညါလီၤ. နအဲၣ်ပှၤအဃိသတးဒီး နအဲၣ်အဝဲသ့ၣ်အဃိသတးဒီး နဆှၢလီၤအဝဲသ့ၣ်ဆူပအိၣ်, ဒီးပရ့ဘၣ်လီၤပသး, ဒီးပထံၣ်ဘၣ်လီၤပသး ဒ်သိးဟံၣ်ဖိဃီဖိတံၢ်နီၢ်သ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ပစံးဘျုးနၤလၢ ပုၢ်ဖိဝဲၢ်ဖိလၢဟဲအိၣ် ဖဲအံၤသ့ၣ်တဖၣ်စ့ၢ်ကီး အဝဲသ့ၣ်ကသးခုလၢအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤ, ဒီးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, န့ၢ်ဘၣ်တၢ်အီၣ်တၢ်အီလၢနီၢ်ခိအသိး, လၢနီၢ်သးအတၢ်အီၣ်စ့ၢ်ကီး န့ၢ်ဘၣ်ဝဲကီၢ်ဆၢကတီၢ်ဒဲးအဃိ, ပစံးဘျုးနၤဒိၣ်မးန့ၣ်လီၤ. အါစုအါဘျီဒု ကအိၣ်ဒီးတၢ်ဆိကမိၣ်ဆိကမး, ကအိၣ်ဒီးတၢ်သညူးသညိလီၤ. ဘၣ်ဆၣ်သနာ်က့ဒီးပၢ်ဧၢ, ဒ်အမ့ၢ်နဖိနလံၤသ့ၣ်တဖၣ်, ဒီးဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်အသိး, ပနာ်လၢကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စံးဘျုးနၤ လၢတၢ်ဆိၣ်ဂ့ၤလၢဒိးန့ၢ်ဘၣ်ဝဲသ့ၣ်တဖၣ်အဂီၢ်လီၤ. ပထံၣ်ဘၣ်လၢ အဝဲသ့ၣ်အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံတၢ်မၤသကိးတၢ်ထီဘိအဃိ ပစံးဘျုးနၤလီၤ. ဒီးတကးဒံးဘၣ် ဖိဒံဖိသၣ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်ဖံးလိမၤဒိးသ့ၣ်တဖၣ်, ဒီးတနီၤနီၤဒုထီၣ်ကၠိလီၤ, တနီၤနီၤဒုမၤလိတၢ်လၢတၢ်အဂၤသ့ၣ်တဖၣ်လီၤ. ဒီးတကးဒံးဘၣ်ထီဘိထီဘိ အဝဲသ့ၣ်ဒိးန့ၢ်ဘၣ်တၢ်သိၣ်လိတၢ်မၤလိ ခီဖျိလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒွဲတၢ်အူမ့ၢ်ဂ့ၤ, ဒီးအဝဲသ့ၣ်သ့ထီၣ်ဘၣ်ထီၣ်ဝဲအဃိသတးဒီး ပစံးဘျုးနၤ, ဒီးပစံးဘျုးသရၣ်သမါလၢသဲးလိနဲၣ်ယုၤအဝဲသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပမုၢ်လၢ်လၢအဝဲသ့ၣ်တဖၣ် ဆၢကတီၢ်ခဲအံၤ မၤသကိးတၢ်ဒီးတၢ်အိၣ်ဖှိၣ်ဝဲအံၤ, ဟ့ၣ်ဆၢက့ၤအတၢ်လၢ်လၢတၢ်ဒ့တၢ်အူတၢ်သူၣ်ဝံၣ်သးဆၢသ့ၣ်တဖၣ်, ဟံးန့ၢ်တၢ်ရဲၣ်လီၤကျဲၤလီၤလၢတၢ်မၤသကိးလၢတၢ်ဘူၣ်တၢ်ဘါတဆၢကတီၢ်တဆၢကတီၢ်သ့ၣ်တဖၣ်အဃိဒီး, ဆၢကတီၢ်ကအိၣ်ဝဲတနံၤ လၢနကဆှၢက့ၤအဝဲသ့ၣ် လၢအတၢ်အိၣ်ဖှိၣ်ဒၣ်ဝဲ, အဒူသဝီဒၣ်ဝဲ, ဒီးကကဲထီၣ်ပှၤအုၣ်သးဖးဒိၣ်, ဒီးပှၤမၤတၢ်သးခုကစီၣ်သ့ၣ်တဖၣ် လၢကစၢ်အဘီအမုၢ်အဂီၢ်, လၢအဝဲသ့ၣ်အကစၢ်အဒူသဝီဒၣ်ဝဲမ့ၢ်ဂ့ၤ, လၢတၢ်ကပိာ်ကပၤမ့ၢ်ဂ့ၤ, ကကဲထီၣ်တၢ်ကပီၤသ့ၣ်တဖၣ်ကသ့အဂီၢ်န့ၣ်, ပဆၢဂ့ၤဆၢဝါအဝဲသ့ၣ်ဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ပသးခုဒိၣ်မးလၢ အဝဲသ့ၣ်အိၣ်ဘၣ်ဒီး ကစၢ်ယွၤအကလုၢ်ကထါကိးဆၢကတီၢ်ဒဲး, ဒီးမ့ၢ်ဖိသၣ်သ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မဲာ်မုာ်နါဆၢအဃိသတးဒီးတၢ်ဘျုးဒိၣ်မးန့ၣ်လီၤ. လၢအကျါန့ၣ် ဖိသၣ်ဖိအိၣ်ဝဲဒၣ်တဂၤ, ဖိခွါဖိဒါလီၤတံၢ်, ပထံၣ်ဘၣ်အီၤ အဝဲဟဲအခါဒုဆ့ၣ်နီၤတသ့ဘၣ်, ဘၣ်ဆၣ်ဒီးမိၢ်အိၣ်ဒီးတၢ်နာ်ဂၢၢ်ကျၢၤဟဲဆှၢအီၤလၢနအိၣ် ကိးဂီၤဒဲးလၢ Dawn Prayer န့ၣ်လီၤ. ဒီးခဲအံၤပထံၣ်ဘၣ်လၢ ဆ့ၣ်နီၤဝဲသ့လံ, ဒီးပမ့ၢ်နံၤပျၢ်အီၤစ့ၢ်ကီး အဝဲနံၤပျၢ်ပှၤသ့လံ, အဃိပစံးဘျုးနၤလီၤ. အတၢ်ဟဲမ့မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အတၢ်က့ၤန့ၣ် ပမုၢ်လၢ်လၢကက့ၤဝဲဒၣ်လၢအခီၣ်ဖိ, ကအိၣ်ဒီးတၢ်သးခု, ကစံးထီၣ်ဝဲလၢတၢ်သးခု, ဒီးကစံးဘျုးနၤကသ့အဂီၢ်န့ၣ် မ့ၢ်ပတၢ်ဆၢမုၢ်လၢ်, ဒီးပဃ့တၢ်လၢအဂီၢ်ထီဘိတဘိယူၢ်ဃီန့ၣ်လီၤ. ဒီးပအိၣ်စ့ၢ်ကီးအဝဲအဖုစ့ၢ်ကီးလီၤ. ပၢ်စီဆှံယွၤဧၢ, ပထံၣ်ဘၣ်လၢညါခီဒုဟဲဘါယွၤကိးဂီၤဒဲးလီၤ. ဘၣ်ဆၣ်သနာ်က့ခီဖျိလၢ ဘၣ်ဒိဘၣ်ထံးဒီးအခီၣ်ကၢ်အဃိ ဟးတကဲက့ၤတကဲလၢၤဘၣ်. ဘၣ်ဆၣ်သနာ်က့လၢအသးညါပူၤန့ၣ် ပနာ်လၢအဝဲကအိၣ်ဒီးအသးတၢ်ဃ့သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢသန့ၤသးလၢနၤလီၤ. အဃိသတးဒီးပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤတၢ်ဆိၣ်ဂ့ၤ အခီၣ်န့ၣ်လၢပှၤကညီအတၢ်ထံၣ်ဒုသးပှၢ်အဃိသတးဒီးဟးက့ၤတမ့ၢ်လၢကညီဘၣ်. ဘၣ်ဆၣ်န့ၣ် သးပှၢ်ဂ့ၤသးစၢ်ဂ့ၤ တၢ်ကိးလၢနဂီၢ်တအိၣ်တၢ်နီတမံၤဘၣ်. အဃိသတးဒီးပအးလီၤပဖုတဂၤအံၤလၢနစုပူၤလီၤ. ဟ့ၣ်အီၤသးအတၢ်ဂံၢ်တၢ်ဘါလၢပှၤကညီဟ့ၣ်အီၤတသ့ဘၣ်. ကအိၣ်ဒီးတၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလၢနပူၤ, ကအိၣ်ဒီးတၢ်စံးဘျုးနၤ, ဒီးကဒိးန့ၢ်တၢ်ဆိၣ်ဂ့ၤလၢနလူလီၤန့ၢ်အီၤသ့ၣ်တဖၣ်လၢလၢပှဲၤပှဲၤကသ့အဂီၢ်န့ၣ် ပဃ့တၢ်လၢပဖုတဂၤအံၤအဂီၢ်န့ၣ်လီၤ. ဒီးတကးဒံးဘၣ် ပအိၣ်ဒီးပဖိခွါတဂၤ, ပဖိခွါအဲၣ်ထူတီၤ, အဝဲအိၣ်ဒၣ် 17 နံၣ်ဒံးလီၤ. မ့ၢ်ပှၤသးစၢ်အဆၢကတီၢ်လီၤ. ဒီးပၢ်စီဆှံယွၤဧၢ, အဝဲဘၣ်သီဝဲဒၣ်တၢ်သွံၣ်တလါတဘျီ တလါတဘျီဒီး ပသ့ၣ်ညါဘၣ်လီၤ တၢ်ဆူးတၢ်ဆါလၢဒိးန့ၢ်ဘၣ်ဝဲအံၤ အါစုအါဘျီဒီးကအိၣ်ဒီးတၢ်သူၣ်ဆံးသးဆံး တၢ်သူၣ်လီၤဘှါသးလီၤဘှါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. အဃိသတးဒီး နတ့အီၤလီၤ. အသွံၣ်အထံအထူၣ်အပျၢ်အဃံကွဲခဲလၢာ်ခဲဆ့ နထံၣ်ဒီးနသ့ၣ်ညါလီၤ. အဃိသတးဒီး ပဃ့တ့ၢ်နၤ ဒီးပဃ့ကဒီးနၤလီၤ. ဝံသးစူၤသးကညီၤမၤဘျါက့ၤအီၤ, ဟ့ၣ်က့ၤအီၤ သွံၣ်အဝါလၢအအါသ့ၣ်တဖၣ်န့ၣ် မၤကျဲၤကျီက့ၤအီၤဒီးသွံၣ်အဂီၢ်, ဒီးသွံၣ်အဂီၢ်သ့ၣ်တဖၣ်န့ၣ် ကပှဲၤလီၤပှဲၤစးဝဲ, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, တကးဒံးဘၣ်ဆိၣ်ဂ့ၤပှၤလၢဟ့ၣ်အီၤသွံၣ်သ့ၣ်တဖၣ်စ့ၢ်ကီး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကဘၣ်ဆိၣ်ဂ့ၤလၢနၤကိးဒံကိးဂၤဒဲး ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. နမၤတၢ်တသ့တအိၣ်နီတမံၤဘၣ်ပၢ်ယွၤဧၢ, အဃိသတးဒီး ပအးလီၤပဖိခွါတဂၤအံၤလၢနစုပူၤလီၤ. ပသ့ၣ်နီၣ်ထီၣ်စ့ၢ်ကီးဒီပဲလီၤ. ထီဘိပထံၣ်ဘၣ်လီၤပသးလၢတၢ်ဘါယွၤလီၤ. ဒီဖရဲအဆၢကတီၢ် အဝဲဟဲဆိကတၢၢ်လီၤ. ဒီးပမ့ၢ်ဟဲဒီးပထံၣ်ဘၣ်အီၤပှဲၤဒီးတၢ်နံၤကမှံ တၢ်သးခုအဃိသတးဒီးတၢ်ဘျုးဒိၣ်မးလၢနဟ့ၣ်အီၤတၢ်စူၢ်တၢ်နာ်အဂၢၢ်အကျၢၤလီၤ. ခဲအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါစ့ၢ်ကီး, ဘၣ်ဆၣ်သနာ်က့ဒီးတမ့ၢ်ပှၤတဂၤလၢအတၢ်နာ်လီၤစှၤအိၣ်ဒီးတၢ်သးဒ့ဒီဘၣ်. အဃိသတးဒီးပၢ်ဧၢ, ဝံသးစူၤသးကညီၤဒီးမၤဘျါက့ၤအီၤ, ဟ့ၣ်က့ၤအီၤတၢ်သူၣ်ခုသးခု တၢ်စံးဘျုးစံးဖှိၣ်နၤဒိၣ်ဒိၣ်မုၢ်မုၢ်ကအိၣ်ဝဲ လၢအနီၢ်ကစၢ်ဒၣ်ဝဲ, ဒီးဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်ခဲလၢာ်ခဲဆ့ကသ့အဂီၢ်စ့ၢ်ကီးန့ၣ်, မ့ၢ်ပတၢ်ဆှၢထီၣ်ဖိမုၣ်တဂၤအံၤလၢနစုပူၤ, ဒီးပဃ့တၢ်လၢအဂီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ် ဆၢကတီၢ်ခဲအံၤ ပအိၣ်ဒီးတၢ်သးခု, ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပမၤ Christmas တၢ်သးခု, ခရံာ်အိၣ်ဖျဲၣ်အတၢ်သးခုလၢဆၢကတီၢ်ခဲအံၤလၢတၢ်အိၣ်ဖှိၣ်ပူၤဖဲအံၤလၢကၠိကရၢၢ်ပူၤလီၤ. ဘၣ်ဆၣ်သနာ်က့ဒီးတဘျီဃီဃုာ်ဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်လၢ ပပုၢ်ပဝဲၢ်လၢထံကျိမုၢ်ထီၣ်သ့ၣ်တဖၣ်အိၣ်ဝဲဒၣ်အါမးလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးတၢ်သုးလီၢ်သုးကျဲ, တနီၤနီၤန့ၣ်ဘၣ်အိၣ်လၢက့ပူၤပှၢ်ပူၤ, တနီၤနီၤဒုးအိၣ်လၢစံာ်ပျုၤပူၤပျီပူၤဒီးဘၣ်အိၣ်ခူသူၣ်ခူလံာ်, ဘၣ်ဒိကနၣ်ကဘီယူၤအသီၣ်, ဘၣ်ဒိကနၣ်ကျိအသီၣ်, ဘၣ်ဃုတၢ်အိၣ်တဒၢအလီၢ်အိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, တၢ်အိၣ်သးန့ၣ် ပနၢ်တပၢၢ်ဘၣ်. ပဆၢမုၢ်လၢ်လၢတၢ်မုာ်တၢ်ခုၣ်ကအိၣ်လီၤ. ပဆၢမုၢ်လၢ်လၢတၢ်တီတၢ်လိၤကအိၣ်လီၤ. ဘၣ်ဆၣ်သနာ်က့ဒီး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤကီဒိၣ်မးလီၤ. အါစုအါဘျီပအိၣ်ဒီးတၢ်သူၣ်ပိၢ်သးဝးလၢ ပဘၣ်ကိၢ်ဘၣ်ဂီၤသ့ၣ်တဖၣ်, ပဘၣ်ယိၣ်ဘၣ်ဘှီသ့ၣ်တဖၣ်လီၤ. နာ်က့ဒီးပမၤမနုၤမးတသ့ဘၣ်, ထဲတၢ်သန့ၤပသးအလီၢ်န့ၣ်မ့ၢ်ဒၣ်ကစၢ်သးဘိလီၤ. အဃိသတးဒီး ပဃ့ကညးနၤလီၤ. ကစၢ်သးဘိဧၢ, ဝံသးစူၤ ဒီတဒၢဘၣ်ပပုၢ်ပဝဲၢ်လၢ ဘၣ်ဃ့ၢ်မှံဟးဖျိးဒီးတတုၤလၢခူပူၤဝ့ၢ်ပူၤသ့ၣ်တဖၣ်ဘၣ်, ဘၣ်အိၣ်လၢလၢၢ်ပူၤလ့ပူၤ, ဘၣ်အိၣ်လၢက့ပူၤပှၢ်ပူၤ, ဘၣ်အိၣ်လၢစံာ်ပူၤပျီပူၤ, ဘၣ်အိၣ်ကဒု, ဒီးဘၣ်အိၣ်လၢတၢ်ပလီၢ်ပဒီသးထီဘိ, မံဘၣ်ဆၣ်ဘၣ်မံလၢတၢ်ပလီၢ်ပဒီ, အီၣ်ဘၣ်ဆၣ်ဘၣ်ပလီၢ်ပဒီသးထီဘိသ့ၣ်တဖၣ်အဂီၢ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤန့ၣ်တက့ၢ်. တၢ်ခုၣ်တၢ်ဂၢၢ်အဆၢကတီၢ်လီၤ. အဝဲသ့ၣ်ကအိၣ်လၢ က့ပူၤပှၢ်ပူၤန့ၣ် သူၣ်က့သးပှၢ်သ့ၣ်တဖၣ် ဖိဒံဖိသၣ်တဖၣ်အဂီၢ်န့ၣ် ကကီဒိၣ်မး, ဒီးတၢ်အီၣ်တၢ်အီသ့ၣ်တဖၣ်ကၤဝဲစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, သးကညီၤ လူလီၤဘၣ်နတၢ်ဆိၣ်ဂ့ၤ, လုၢ်အီၣ်လုၢ်အီအဝဲသ့ၣ်, မၤဘံၣ်မၤဘၢအဝဲသ့ၣ်လၢတၢ်အၢတၢ်သီဒီး မၤလၢမၤကၠီဘၣ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢ နဖိနလံၤအိၣ်လၢက့ပူၤပှၢ်ပူၤသ့ၣ်တဖၣ်ဒၣ်လဲာ်န့ၣ် လၢခရံာ်အိၣ်ဖျဲၣ်အဆၢကတီၢ်န့ၣ် အဝဲသ့ၣ်ပာ်ဖှိၣ်လီၤအသး ဒီးအိၣ်ဒီးတၢ်စံးဘျုးနၤ, အိၣ်ဒီးတၢ်ဘူၣ်ထီၣ်ဘါထီၣ်နၤလီၤ. အဃိသတးဒီးပသးခုဒိၣ်မးလၢ အဝဲသ့ၣ်န့ၣ် လၢတၢ်ကီတၢ်ဂီၤအပူၤဒၣ်လဲာ်, တၢ်ကီတၢ်ခဲအပူၤဒၣ်လဲာ်န့ၣ် မ့ၢ်နဖိတံၢ်နီၢ်သ့ၣ်တဖၣ်လၢ စံးဘျုးနၤကဲဒံးအဃိတၢ်ဘျုးဒိၣ်မးလီၤ. ကဟုကယာ်အဝဲသ့ၣ်, မၤဘံၣ်မၤဘၢအဝဲသ့ၣ်, ဒီးဒုးပူၤဖျဲးအဝဲသ့ၣ်လၢတၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပမၤစၢၤအဝဲသ့ၣ်တသ့ဘၣ်. အဝဲသ့ၣ်အနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဒီးတၢ်ဃ့ကညးကစၢ်သးဘိလီၤ. ဒီးပဝဲသ့ၣ်တဖၣ်လၢပအိၣ်လၢ တၢ်မုာ်တၢ်ခုၣ်အလီၢ်စ့ၢ်ကီး, ပဃ့ကညးတၢ်လၢအဝဲသ့ၣ်တဖၣ်အဂီၢ် လၢသးဒီဖျၢၣ်လီၤ. ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤတၢ်ဆိၣ်ဂ့ၤ, မၤပူၤမၤဖျဲးဘၣ်က့ၤအဝဲသ့ၣ်န့ၣ်တက့ၢ်. ပၢ်သးဘိယွၤဧၢ, ထံကီၢ်တၢ်အိၣ်သးန့ၣ် ထံကီၢ်ဒီဘ့ၣ်ကလုာ်ဒူၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီး နအိၣ်ဒီးနတၢ်သုးတၢ်ကျဲၤလၢထံကီၢ်တဘ့ၣ်အံၤအဖီခိၣ်န့ၣ် ပနာ်ဒီးပသ့ၣ်ညါလီၤ, ပအၢၣ်လီၤတၢ်ဘၣ်နသးလီၤ. တုၤလၢဆၢကတီၢ်နၣ်ရံၣ်ခဲအံၤ နပာ်မူပှၤအဃိ ပစံးဘျုးနၤလီၤ. ဒီးတကးဒံးဘၣ် နလုၢ်အီၣ်လုၢ်အီပှၤတနံၤဂီၢ်တနံၤဂီၢ် လၢလၢပှဲၤပှဲၤအဃိသတးဒီး ပစံးဘျုးနၤလီၤ. ဒီးခါဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ပနာ်လၢ နကကတဲာ်ကတီၤတၢ်ဆိၣ်ဂ့ၤအသီသ့ၣ်တဖၣ်လၢပဂီၢ်, ဒ်နအိၣ်ဒီးပှၤကိးဆၢကတီၢ်ဒဲးအသိးန့ၣ် ပတၢ်သါထီၣ်သါလီၤ ပတၢ်လဲၤတၢ်က့ၤ တၢ်ကူၣ်ထီၣ်ဖးလီၤခဲလၢာ်ခဲဆ့အပူၤ နကအိၣ်ဒီးပှၤ နဆှၢပှၤန့ၣ် ပနာ်ဒီးပသ့ၣ်ညါအဃိ ပစံးဘျုးနၤဒိၣ်မးန့ၣ်လီၤ. လီၤဆီဒၣ်တၢ် ပအဲၣ်ဒိးဃ့တၢ်လၢပပှၤကလုာ်အဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢပပှၤကလုာ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ ကီၢ်ဆီထံးမ့ၢ်ဂ့ၤ, ကီၢ်ဖးပူၤမ့ၢ်ဂ့ၤ, ကီၢ်မုၢ်တြီၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ခီဖျိလၢထံကီၢ်တၢ်အိၣ်သးအဃိလီၤ. ဘၣ်ဆၣ်ဒီးအဝဲသ့ၣ်န့ၣ် လၢအိၣ်အလီၢ်ဒၣ်လဲာ်န့ၣ် အိၣ်ဒီးတၢ်စံးဘျုးစံးဖှိၣ်နၤ, မၤဝဲခရံာ်အိၣ်ဖျဲၣ်တၢ်ဆၢက့ၤအတၢ်သူၣ်ဖှံသးညီ, ဒီးအိၣ်ဒီးတၢ်စံးဘျုးစံးဖှိၣ်နၤ တၢ်ဘူၣ်ထီၣ်ဘါထီၣ်နၤအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ကိးကီၢ်ဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီတကးဒံးဘၣ်, ပဒီပုၢ်ဝဲၢ်သိဒူသ့ၣ်တဖၣ်စ့ၢ်ကီး အဝဲသ့ၣ်စ့ၢ်ကီးအိၣ်ဒီးတၢ်စံးဘျုးစံးဖှိၣ်နၤလီၤ. ဘၣ်ဆၣ်သနာ်က့ဒီးပသ့ၣ်ညါဘၣ်လၢအဝဲသ့ၣ်တနီၤ တမ့ၢ်ပှၤသ့ၣ်တဖၣ်လၢစူၢ်နာ်နာ်နၤဘၣ်အဃိသတးဒီး အိၣ်ဒီးကျဲလၢအတဘၣ်နသးဘၣ်န့ၣ်လီၤ. တၢ်ဃူတၢ်ဖိးတအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပဃ့ကညးနၤလီၤ. ပပှၤကလုာ်သ့ၣ်တဖၣ် ကအိၣ်ဒီးတၢ်ဃူတၢ်ဖိးသးတဖျၢၣ်ဃီ, ကအိၣ်ဒီးတၢ်ပာ်ဒိၣ်နၤ တၢ်စံးဘျုးနၤ, ကအးလီၤတၢ်ခဲလၢာ်လၢနစုပူၤ, ဒီးကမ့ၢ် နကဆၢထၢၣ်လၢအဝဲသ့ၣ်အမဲာ်ညါ, ဒီးဒုးတၢ်ဒုးလၢအတီ, ဒီးမၤနၢၤတၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်နတၢ်မၤစၢၤလီၤ. သိၣ်က့ၤဘှီက့ၤအဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးသးလၢ သန့ၤသးလၢနၤ, ဒီးကပာ်တ့ၢ်တၢ်လၢ တဂ့ၤတဝါသ့ၣ်တဖၣ် တၢ်လၢတဘၣ်နသးသ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ်, ပပှၤကလုာ်လၢမ့ၢ်ပှၤစူၢ်နာ်တၢ်နၤ ပှၤစူၢ်နာ်နာ်နၤသ့ၣ်တဖၣ်န့ၣ် ကကဲထီၣ်ဒူဂ့ၤတ့ၢ်ဘၣ်လၢ ပပှၤကလုာ်လၢတသ့ၣ်ညါဒံးနၤသ့ၣ်တဖၣ်အဂီၢ်, ဒီးကထုးန့ၢ်က့ၤအဝဲသ့ၣ်ဆူနအိၣ်, ကမ့ၢ်က့ၤနဖိနလံၤတံၢ်နီၢ်သ့ၣ်တဖၣ်ကိးဒံကိးဂၤဒဲးကသ့အဂီၢ်န့ၣ် မၤစၢၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဝဲလၢပအိၣ်ခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီး ပအိၣ်ဒီးခိၣ်နၢ်သရၣ်သမါလၢအဂ့ၤ, နီၢ်သးမိၢ်ပၢ်သ့ၣ်တဖၣ်လၢအဂ့ၤအဃိ ပစံးဘျုးနၤလီၤ. ပၢ်စီဆှံယွၤဧၢ, ပထံၣ်ဘၣ်လၢခရံာ်အိၣ်ဖှိၣ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်ဃူတၢ်ဖိး, ဒီးခီဖျိလၢပှၤကွၢ်သိတီခိၣ်ရိၣ်မဲအဃိသတးဒီး မ့ၢ်သိသ့ၣ်တဖၣ်လၢပှၤကွၢ်သိအခံလိၤလိၤ, အိၣ်ဒီးတၢ်ပာ်ဒိၣ်နၤ, အိၣ်ဒီးတၢ်သန့ၤသးလၢနၤ, ဒီးအိၣ်ဒီးတၢ်ဒိကနၣ်နကလုၢ်ကထါအဃိသတးဒီး နပာ်ထီၣ်ထီအဝဲသ့ၣ်, ဒီးမ့ၢ်တၢ်အိၣ်ဖှိၣ်တဖုလၢ ပှၤသ့ၣ်ညါအီၤလၢဟီၣ်ခိၣ်ဒီဘ့ၣ်န့ၣ်လီၤ. ခါဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ကမ့ၢ်တၢ်အါထီၣ်ဂၢၢ်ထီၣ်, ဆိၣ်ဂ့ၤပှၤကွၢ်သိ, ဆိၣ်ဂ့ၤပှၤဘၣ်မူဘၣ်ဒါလၢတၢ်အိၣ်ဖှိၣ်ပူၤသ့ၣ်တဖၣ်, မၤတံၤမၤသကိးသ့ၣ်တဖၣ်ခဲလၢာ်ခဲဆ့, ဒ်အိၣ်ဒီးသးတဖျၢၣ်ဃီအသိး ဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ကမ့ၢ်တၢ်တမံၤဃီ, မ့ၢ်ပတၢ်ဃ့ကညးနၤန့ၣ်လီၤ. ပနာ်ဒီးပသ့ၣ်ညါလၢ ပှၤတၢ်အိၣ်ဖှိၣ်ဖိသ့ၣ်တဖၣ် ကိးဒံကိးဂၤဒဲး မ့ၢ်ပှၤသ့ၣ်တဖၣ်လၢ အဲၣ်နၤသန့ၤသးလၢနၤ ဒီးမၤသကိးတၢ်ဃူဃူဖိးဖိးတကးဒံးဘၣ်, ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး မိၢ်သ့ၣ်တဖၣ် ပၢ်သ့ၣ်တဖၣ် ဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ လီၣ်ဖျါထီၣ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ် ကိးဒံကိးဂၤဒဲးအဃိ ပစံးဘျုးနၤဒိၣ်မးလီၤ. ဆိၣ်ဂ့ၤဘၣ်သူၣ်က့သးပှၢ်လၢတၢ်အိၣ်ဖှိၣ်အပူၤ, ဒီးဖိဒံဖိသၣ်သ့ၣ်တဖၣ်စ့ၢ်ကီး ခါဆူညါပှၤခိၣ်နၢ်သ့ၣ်တဖၣ်န့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤသန့ၤသးလၢနၤ, ဒီးမၤလၤကပီၤနၤလၢအတၢ်အိၣ်မူပူၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးပှၤလၢဟ့ၣ်လီၤဆူတၢ်မၤစၢၤသ့ၣ်တဖၣ် မၤဘူၣ်မၤတီၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်အတၢ်လိၣ်တၢ်လဲၣ် တၢ်ပီးတၢ်လီလၢတၢ်ရၤလီၤတၢ်သးခုကစီၣ်မ့ၢ်ဂ့ၤ, တၢ်ဒ့တၢ်အူတနၤသ့ၣ်တဖၣ်မ့ၢ်ဂ့ၤ အဃိသတးဒီးပစံးဘျုးနၤလီၤ. တနီၤနီၤစ့ၢ်ကီးဟ့ၣ်လီၤတၢ်မၤဘူၣ်မၤတီၢ်လၢ တၢ်ဆံဆဲၣ်ပူတပူ တၢ်သးဆိသ့ၣ်တဖၣ်, ဒီးတနွံတနွံအတၢ်ဟ့ၣ်သ့ၣ်တဖၣ် ဟုတစှီၤအတၢ်ဟ့ၣ်သ့ၣ်တဖၣ်ဒီး ပစံးဘျုးနၤလၢတၢ်ခဲလၢာ်အဃိလီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, အဝဲခီဖျိလၢအဝဲသ့ၣ်ဟ့ၣ်တၢ်အဃိသတးဒီး အတၢ်မ့ၢ်စှၤလီၤဒီး ဂ့ၤဂုာ်ဆီၣ်တံၢ်ဒီး မၤလၢပှဲၤက့ၤဘၣ်အဝဲသ့ၣ် အတၢ်လိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢတၢ်ဆၢကတီၢ်အဃိလီၤ. ဒီးပဖိပလံၤလၢအိၣ်လၢကၠိကရၢၢ်ပူၤ, နဖိနလံၤလၢအိၣ်လၢကၠိကရၢၢ်ပူၤသ့ၣ်တဖၣ်, မိၢ်ပၢ်ဖိလံၤ ပုၢ်ဝဲၢ်သ့ၣ်တဖၣ် ကိးဒံကိးဂၤဒဲး လၢသးသမူအတၢ်အိၣ်အတၢ်လဲၤန့ၣ် ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်စံးဘျုးနၤ, အိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးခဲမုၢ်ဆ့ၣ်န့ၣ် ဒ်အမ့ၢ်နမုၢ်နံၤစီဆှံအသိးဒီး ပကဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သးခု, ဒီးပကစံးဘျုးနၤလၢ 2023 နံၣ်အကတၢၢ်တသီ တကးဒံးဘၣ် ပကအိၣ်ဒီးတၢ်အီၣ်ဘူၣ်, ဒီးပကနုာ်လီၤဘၣ်လၢ 2024 ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်စံးဘျုးနၤ, တကးဒံးဘၣ် ပကနုာ်လီၤဘၣ်စ့ၢ်ကီးလၢ တၢ်ဒုၣ်တၢ်အီၣ် တၢ်ထုကဖၣ် တၢ်ပာ်စီဆှံသး ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဆိနၤ ဒီးအးလီၤတၢ်ခဲလၢာ်လၢနစုပူၤလီၤ. ပတၢ်ဃ့သ့ၣ်တဖၣ်န့ၣ် အိၣ်အါမးဘၣ်ဆၣ်တလၢပှဲၤဘၣ်. ပၢ်စီဆှံယွၤဧၢ, ပျၢ်ကွံာ်ပတၢ်လီၤတူာ်လီၤကာ် မၤလၢပှဲၤပှၤပတၢ်ဃ့ ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံန့ၣ် ပဃ့ကညးနၤ စံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးကလၤစၢ်ဧၢ, ဒီးကလၤစၢ်ဧၢ, ကလၤပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပညါသရၣ်မုၣ်လၢဘါထုကဖၣ်လၢပဂီၢ်လၢလၢပှဲၤပှဲၤန့ၣ်လီၤ. ခဲအံၤပကလဲၤလၢတၢ်ကတိၤစံးဘျုး, ဒီးတဘျီညါအံၤ ပှၤလၢကကတိၤစံးဘျုးတၢ်န့ၣ် မ့ၢ်ဝဲဒၣ်ပပုၢ်သရၣ်မုၣ်အ့စနံၤန့ၣ်လီၤ. အပူၤကွံာ်နံၣ်တဖၣ်န့ၣ် လၢပထံလီၢ်ကီၢ်ပူၤတၢ်အိၣ်သးအဃိသတးန့ၣ် ပတ celebrate ဘၣ် Christmas ထဲသိးအံၤဘၣ်. ဒီးပှၤဟးသးဝံၣ်တၢ် ဆၢဂ့ၤဆၢဝါတၢ် serenade စ့ၢ်ကီးန့ၣ် ပတထံၣ်ဘၣ်ထဲသိးတနံၣ်အံၤဘၣ်. အဃိပစံးဘျုးဘၣ်ကစၢ်ယွၤလၢအကဃၣ်ဂၢဃၣ်ပှၤလၢ အတၢ်ဆိၣ်ဂ့ၤကဒုဖီလာ်, ဒီးပဝဲသ့ၣ်တဖၣ်စ့ၢ်ကီး လၢပအိၣ်ဘၣ်ဒ်သိး family တဒူၣ်အသိးန့ၣ် ပသရၣ်ဒိၣ်တဲဝဲဒၣ် တၢ်ကမၤဝဲဒၣ် family Christmas ဒီးမ့ၢ်တၢ်သးခုလၢပဂီၢ် ဒီးပစံးဘျုးဘၣ်ယွၤလၢပမၤသကိးဘၣ်တၢ်ဒ်သိးအံၤစ့ၢ်ကီးန့ၣ်လီၤ. ပသရၣ်ဒိၣ် ပစံးဘျုးဘၣ်အီၤဒိၣ်မး, အဝဲမ့ၢ်ပှၤလၢအအိးထီၣ်အသးလဲၤလဲၤ ဒီးထီဘိန့ၣ် အဝဲဆိကမိၣ်သုးကျဲၤတၢ် အိၣ်ဒီးတၢ်ထံၣ်သ့ၣ်တဖၣ်, ဒီးလၢညါလံၤလံၤန့ၣ် အဝဲပာ်ပုၢ်ပာ်ဝဲၢ်ပှၤကိးဂၤဒဲး, အဝဲ ရ့ဝဲပှၤကိးဂၤဒဲးဒ်ဟံၣ်ဖိဃီဖိအသိး, အဃိသတးန့ၣ် ပသးကလၢၤဒီးပနာ်လၢပှၤကိးဂၤဒဲးလၢအဟဲအိၣ်ဒီးပှၤ လၢအဟဲရ့လိာ်ဘၣ်ထွဲဒီးပှၤသ့ၣ်တဖၣ်န့ၣ် အသးကကလၢၤ, တကးဒံးဘၣ်အမူဖိအမိၢ်စ့ၢ်ကီးန့ၣ် အဝဲကွၢ်ဝဲဒၣ်တၢ်လိၣ်လၢ ဖိ မိၢ် ဒီးပှၤကိးဂၤဒဲးအဂီၢ်န့ၣ် အဝဲအတၢ်ထံၣ်ဂ့ၤမး, အဝဲမၤန့ၢ်ဝဲခဲလၢာ်, အဝဲအိၣ်ဒီးတၢ်သးအိၣ်, မၤတၢ်ဂ့ၤဂ့ၤဘၣ်ဘၣ်, အဝဲတကလးတၢ်နီတဘျီ, တနၢ်ဟူကလးတၢ်နီတဘျီဘၣ်. အဖိဆံးဒၣ်လဲာ်န့ၣ် အဝဲမၤဝဲဂ့ၤဂ့ၤ, ဒီးအဖံ ဃုာ်ဒီး steel သ့ၣ်တဖၣ် ဃုာ်ဒီးအဖုသ့ၣ်တဖၣ်န့ၣ် အဝဲသ့ၣ်မၤယူၤဝဲဒၣ်ပှၤကိးဂၤဒဲးအိၣ်လၢကၠိကရၢၢ်ပူၤ မ့ၢ်တၢ်သးခုလၢပဂီၢ်, ဒီးမ့ၢ်ဟံၣ်ခိၣ်ဟံၣ်နၢ်သ့ၣ်တဖၣ်လၢအမူဒါလၢပှဲၤဒိၣ်မးန့ၣ်လီၤ. ဒီးဟံၣ်ကိးဖျၢၣ်ဒဲးန့ၣ် အိၣ်ဒီးပှၤဖီအီၣ်တ့အီၣ်တၢ်, ပအီၣ်သကိးအီသကိး ထီဘိ, ဒီးလၢပဝဲကိးဂၤဒဲးအဂီၢ်တခီန့ၣ် ပတဖီအီၣ်တၢ် လၢပကစၢ်ဒၣ်ဝဲဘၣ်, ပအိၣ်ဒီးပှၤလၢဖီအီၣ်တ့အီၣ်ပှၤ နံၤပှၤတၢ်ကိးနံၤဒဲး လုၢ်သီဖီဒ့, ပညါဒီးအဖိလံၤသ့ၣ်တဖၣ် အဝဲသ့ၣ်န့ၣ် တူၢ်ဆါခီၣ်ဆါအသးခီၣ်လၢာ်ဂံၢ်ဘါ, ပမ့ၢ်လဲၤလုၢ်သီဖီဒ့န့ၣ် လၢဘၣ်ဖီအီၣ်တၢ်အဃိန့ၣ် ပတနၢ်ဟူလၢအ့န့ ကူကစွါနီတဘျီဘၣ်. ထီ မးန့ၣ်လီၤ. ပစံးဘျုးဘၣ်ပပုၢ်သရၣ်မုၣ်အ့စၣ်ဒံးလၢ ကတိၤစံးဘျုးတၢ်လၢပဝဲသ့ၣ်တဖၣ်ခၢၣ်စးတဘျီညါအံၤလၢလၢပှဲၤပှဲၤန့ၣ်လီၤ. ခဲအံၤမ့ၢ်လၢအိၣ်စ့ၢ်ကီးဒီးတၢ်အီၣ်တၢ်အီ လၢအအိၣ်ကတဲာ်ကတီၤသးအဂီၢ်န့ၣ် ပဃ့ကညးဘၣ်လၢပဖိမုၣ်သရၣ်မုၣ်ဆူမြရှဲၣ် အဝဲကဟဲဘါထုကဖၣ်စံးဘျုးက့ၤတၢ်လၢတၢ်အီၣ်တဘျီအံၤအဂီၢ်န့ၣ်လီၤ. စံးဘျုးက့ၤယၤလၢတၢ်အီၣ်, တၢ်အဲၣ်ပၢ်သးဘိစီဆှံမူခိၣ်ပၢ်ဧၢ, လၢတၢ်ခဲလၢာ်အဖီခိၣ်န့ၣ် စံးဘျုးစံးဖှိၣ်ဘၣ်ကစၢ်ယွၤအဘျုးဖှိၣ်ဒိၣ်မး, မ့ၢ်ဒ်လဲၣ်ကစၢ်အိၣ်ဒီးပှၤ ကစၢ်ဆိၣ်ဂ့ၤဘၣ်ပှၤတနံၤဘၣ်တနံၤ တသီဘၣ်တသီအဃိ တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ပဝဲသ့ၣ်တဖၣ် ပအိၣ်ဒီးတၢ်ဘူၣ်သကိးဘါသကိးတၢ်ဝံၤစ့ၢ်ကီး အိၣ်ကတဲာ်ကတီၤစ့ၢ်ကီး တၢ်သးဒီးတၢ်အီၣ်ဒီးသ့ၣ်တဖၣ်န့ၣ်လီၤ. တၢ်အီၣ်တၢ်အီလၢပဟံးန့ၢ်အီၤသ့ၣ်တဖၣ် ကဲထီၣ်နီၢ်ခိတၢ်ဂံၢ်တၢ်ဘါ, ဒီးပကသ့စံးဘျုးစံးဖှိၣ်ဘၣ်ဒံးကစၢ်ယွၤလၢပတၢ်အိၣ်မူပူၤ သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအဆီၣ်ထွဲမၤစၢၤပှၤလၢတၢ်အီၣ်သ့ၣ်တဖၣ် တနီၤနီၤလၢ ကဘၣ်ကတဲာ်ကတီၤန့ၢ်ပှၤတၢ်အီၣ်တၢ်အီဒီး ကဘၣ်ခီၣ်လဲၣ်သးဂံၢ်ဘါသ့ၣ်တဖၣ်မ့ၢ်ဂ့ၤ, တနီၤနီၤလၢဆီၣ်ထွဲမၤစၢၤပှၤလၢကူၣ်ဖိစ့ဖိသ့ၣ်တဖၣ် ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤသ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တၢ်အဲၣ်ပၢ်သးဘိစီဆှံမူခိၣ်ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်သ့ၣ်တဖၣ် လၢတအီၣ်ဘၣ်အီဘၣ်သ့ၣ်တဖၣ်, ဒ်သိးပအီၣ်ဘၣ်အီဘၣ်အသိးန့ၣ် အဝဲသ့ၣ်တဖၣ်ကအီၣ်ဘၣ်အီဘၣ်ဝဲ ဂ့ၤဂ့ၤဘၣ်ဘၣ်သ့အီၤမၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လၢခရံာ်မံၤဒီးပကိးသကိးနဘျုးလီၤတၢ်ပၢ်သးဘိစီဆှံမူခိၣ်ပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖိမုၣ်သရၣ်မုၣ်လၢဘါထုကဖၣ်လၢတၢ်အီၣ်တဘျီန့ၣ်လီၤ. လၢခံကတၢၢ်န့ၣ် မ့ၢ်ဒၣ်ပှၤပၢလၢ်စနါတၢ်ကတိၤန့ၣ်လီၤ. တၢ်စံးဘျုးဒ်လၢပှဲၤလံ ဘၣ်ဆၣ်ယအဲၣ်ဒိးစံးဘျုးတၢ်ဒ်အမ့ၢ် ယဟဲအိၣ်ကဒုတဂၤအသိးန့ၣ်လီၤ. တဂီၤညါအံၤန့ၣ် ပစံးဘျုးကစၢ်ယွၤဒိၣ်မးလၢ အအိၣ်ဒီးပှၤလၢပတၢ်ဘူၣ်တၢ်ဘါ, ပစံးဘျုးဘၣ်ယွၤပှၤမၤသကိးတၢ်ကိးဒ်နီၢ်ဂၤဒဲး, ဒ်န့ၣ်အသိးယွၤအပှၤဂီၢ်မုၢ်လၢဟဲဘူၣ်ထီၣ်ဘါထီၣ်မ့ၢ်ဂ့ၤ, ကတဲာ်ကတီၤတၢ်လၢတၢ်အီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပစံးဘျုးအီၤကိးဒ်နီၢ်ဂၤဒဲးန့ၣ်လီၤ. ဒီးတၢ်အဒိၣ်အအါန့ၣ် ပသးအိၣ်စံးဘျုးဘၣ်ဝဲဒၣ်ပမိၢ်ဆီတံသါခရံာ်တၢ်အိၣ်ဖှိၣ် လၢပတၢ်ဟဲအိၣ်ကဒုတဘျီအံၤ စးထီၣ်လၢပဝဲၢ်သးတၢ်ဒိၣ် ဒီးပဒီပုၢ်ဝဲၢ်သရၣ်မုၣ် ဒီးပှၤလၢတၢ်အိၣ်ဖှိၣ်လံာ်ဖျိးဘၣ်ကိးဒ်နီၢ်ဂၤဒဲးမ့ၢ်နီၤ, ခီဖျိလၢသုတၢ်ကဟုကယာ်ပှၤ သုပာ်ဖျါထီၣ်တၢ်အဲၣ်အဃိသတးန့ၣ် ပစံးဘျုးသုဒိၣ်မး, အဒိၣ်အါပစံးဘျုးဘၣ် ယွၤအပှၤဂီၢ်မုၢ်လၢ လုၢ်အီၣ်ဆီၣ်ထွဲပဝဲသ့ၣ်တဖၣ် မ့ၢ်နီၤ, လၢကီၢ်ပူၤကီၢ်ချၢကိးဒ်နီၢ်ဂၤဒဲး ပစံးဘျုးဘၣ်သုဒိၣ်မးန့ၣ်လီၤ. လၢခံကတၢၢ်န့ၣ် ပသးအိၣ်ဆၢဂ့ၤဆၢဝါဘၣ်သု မ်ခရံာ်အိၣ်ဖျဲၣ်ခဲစိာ်န့ၢ်သု တၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး တယံာ်ဘၣ်ဒီးပကခီဃီၤဆူနံၣ်သီလါသီအပူၤန့ၣ် သုကပှဲၤဒီး ကစၢ်ယွၤကဆိၣ်ဂ့ၤသု, တကးဒံးဘၣ် သုကမၤန့ၢ်အီၣ်ကဲအီၣ်ကူအီပှဲၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, သူၣ်ခုသးခု သူၣ်မံသးမုာ်ဘၣ်ဒ်လၢနံၣ်အသီလါသီအပူၤန့ၣ် မ့ၢ်ကစၢ်ဆၢဂ့ၤန့ၣ်လီၤ. ဒီးခဲအံၤန့ၣ် လၢတၢ်မၤကတၢၢ်က့ၤ တၢ်ဘါတဘျီအံၤအဂီၢ်န့ၣ် ပကသးဝံၣ်သကိးထါအသီ 63, ထါအသီ 63, ပှၤကွၢ်သိဒီးကလူးတဖၣ်, ပှၤကွၢ်သိဒီးကလူးတဖၣ် အိၣ်ဝဲဒၣ်သၢဆၢ, ပဝဲကိးဒ်နီၢ်ဂၤဒဲး ပကဆၢတဲာ်သးဝံၣ်မ့ၢ်ဝံၤဒီး ပဝဲသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအံၤ, မ်ကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါ လၢကစၢ်ဆှၢလီၤန့ၢ်ပှၤ, ဒီးပမၤသကိးဘၣ်တၢ်ဒီးအဝဲသ့ၣ်တဖၣ်လၢအိၣ်လၢခရံာ်အတၢ်အိၣ်ဖှိၣ်တဖုအံၤ, အဖီလာ်ကိးဒံနီၢ်ဂၤဒဲး လၢကၠိကရၢၢ်မ့ၢ်ဂ့ၤ, လၢဟံၣ်ဒူၣ်ဃီထၢသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲးအလိၤ, ဒီးတၢ်စုထံၣ်န့ၢ်တၢ်ဖံးတၢ်မၤ, တၢ်အိၣ်ဆူၣ်အိၣ်ချ့, ဃုာ်ဒီးပဖိလၢဘၣ်ဆူးဘၣ်ဆါ, ကိးဒံနီၢ်ဂၤဒဲးအလိၤ, ထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ဒီးတနံၤညါအံၤ ပကၠိကရၢၢ် မၤနံၤအိၣ် ကစၢ်ခရံာ်အနံၤအိၣ်ဖျဲၣ်ဆၢက့ၤပအိၣ်ဒီးပဒီပုၢ်ဝဲၢ်, ဒီးစီၤတၢ်မၤဒိရၤခ့, ဒီးဒူၣ်ဖိထၢဖိ လၢတၢ်ဆီၣ်ထွဲမၤစၢၤလၢတၢ်မၤဘူၣ်မၤတီၢ်, ဒီးပဒီပုၢ်ဝဲၢ်တဂၤဘၣ်တဂၤလၢသူၣ်အိၣ်သးအိၣ်ပှဲၤ ကစၢ်ဖိမုၣ်ဖိခွါသ့ၣ်တဖၣ်ဒီး လၢတၢ်ထုကဖၣ်လၢတၢ်မၤစၢၤလၢတၢ်ဟ့ၣ်ခီဟ့ၣ်နီၤ, ဒီးတနံၤညါအံၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢဟဲဒီးဘူၣ်သကိးဘါသကိးတၢ်ဒီးတနံၤညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ဒီးပှၤလၢကတဲာ်ကတီၤသုးကျဲၤတၢ်ခဲလၢာ်ခဲဆ့လၢအိၣ်ဖျါလၢမဲာ်ညါမ့ၢ်ဂ့ၤ, လၢလီၢ်ခံမ့ၢ်ဂ့ၤ ကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်သ့ၣ်တဖၣ် လၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ ပကၠိကရၢၢ်ကလံၤပှၤလၢ Merry Christmas. Merry Christmas to you all. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးကိးဂၤဒဲးလီၤ. ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ